ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, အခဲအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါဒုး အိၣ်ဝဲဒၣ်ဒီးတၢ်တဲလၢအသီတပိာ်နၤ လၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်တဲတပိာ်ဒုးဘၣ်ဆၢဝဲဒၣ်ဒီးမိၤဆိက့နီၤ, အဃိသတးန့ၣ်ဒီး ထီဂ့ၤမးတၢ်တဲတပိာ်န့ၣ်, ခီဖျိလၢတၢ်တဲတပိာ်အံၤအထီအဃိသတးန့ၣ်နီၤ, ယဆိကမိၣ်ဒီး ယကတဲဝဲဒၣ်တၢ်တဲတပိာ်အံၤတဘျီ, မ့ၢ်လီၤဒီး ယကတဲဒီးလၢတၢ်တဲလၢအစဲးတအိၣ်ဘၣ်တဘျီ, တဘျီတဘျီ တဘျီတဘျီကဲကဲန့ၣ်မ့ၢ်နီၤ, တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ကဲကဲန့ၣ်, အဃိသတးန့ၣ်ဒီး ဆၢမုၢ်လၢ်လၢပှၤဒိကနၣ်တၢ်ဖိမုၢ်ဂၢ်ဖါတံၢ်သ့ၣ်မနုၤဒီး ကနၣ်ဝဲကမုာ်ကဘၣ်သူၣ်ဘၣ်သးက့နီၤ, တမံၤဂ့ၤတမံၤဂ့ၤဒီး တၢ်တဲလၢကဟဲတဲစၢၤသုဝဲဒၣ်တဟါညါအံၤတပိာ်အံၤနီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ အပၢ်ကဲမိၤဆိ အဖိကဲပှၤထိ, အပၢ်ကဲမိၤဆိနီၤ အဖိကဲပှၤထိ, တၢ်တဲမုာ်နၢ်အကူာ်တၢန့ၣ်လီၤ. ကဲနီၤ, တၢ်တဲမုာ်နၢ်လၢအမံၤဝဲဒၣ်လၢအပၢ်ကဲမိၤဆိ အဖိကဲပှၤထိတပိာ်အံၤနီၤ, ကဲဝဲဒၣ်ကၠီတကိးခွါတဂၤဟ့ၣ်ယၤက့လီၤနီၤ, မ့ၢ်အဝဲလဲၤကနၣ်ဝဲဒၣ်ဖဲလဲၣ်ဖဲလဲၣ်ဒီး ယတစံးအီၤက့ဘၣ်, အဝဲကနၣ်ဝဲဒၣ်ဘျီဒီး အဝဲဆှၢန့ၢ်ယၤက့လီၤ, ယၤနာ်က့ဒီး ယတဲအီၤ တလိၣ်ဘၣ် ဘၣ်နီတမံၤဘၣ်, တသ့ဝဲသ့ဒီး ဟ့ၣ်အီၣ်နၤကိၣ်ပှ့ၤက့ဧါ, အဃိသတးန့ၣ်ဒီး အဝဲတူၢ်လိာ်ယၤဘျီဒုန့ၣ်ဒီး အဝဲဆှၢန့ၢ်ယၤဒ်လီၤ. ကဲနီၤ, ပတမၤယၢၤမၤနီၢ်သးလၢၤဘၣ်နီၤ, တၢ်တဲတပိာ်လၢ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢအပၢ်ကဲမိၤဆိ အဖိကဲပှၤထိအံၤန့ၣ် ကမၤကဒီးအသးဒ်လဲၣ်န့ၣ် ကဲ ပတမၤယၢၤမၤနီၢ်သးလၢၤဘၣ်, ပကလဲၤလၢတၢ်တဲမုာ်နၢ်န့ၣ်လီၤ. ကဲနၤ, ဆၢကတီၢ်ဖဲဘၣ်န့ၣ်နၤ, တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တခိးဘံၣ်ကွံ, တခိးဘံၣ်ကွံ, တၢ်မၤဒီးတခိးဘံၣ်ကွံန့ၣ် မ့ၢ်ဘၣ်ဒီဒီးတဝီဂၤဂၤ တဖျၢၣ်ဖျၢၣ်ယၤဒုး တယၤတဘၣ်ဘၣ်နီၤ, မ့ၢ်ဘၣ်ဒီဒီးတဝီလၢသုသ့ၣ်ညါတ့ၢ်လံ တခိးဘံၣ်ကွံဒုး ဘၣ်သ့ၣ်သ့ၣ် တမ့ၢ်ယတဲတဝီတဖျၢၣ်န့ၣ်အမံၤဘၣ်နီၤ, အဃိသတးန့ၣ်ဒီး ဆၢမုၢ်လၢ်လၢသုကနၢ်ပၢၢ်ယၤက့ ဖဲဘၣ်န့ၣ်ခါန့ၣ်နီၤ, တခိးဘံၣ်ကွံတဝီတဖျၢၣ်န့ၣ်နီၤ, ကဲဝဲဒၣ်ဟံၣ်ခိၣ်ဒုးတအိၣ်ဝဲဒၣ်အါအါက့ဘၣ်. တဲဒၣ်ပိၢ်စၢ်န့ၣ် ခဲလၢာ်ခဲဆ့မး ဟံၣ်ခိၣ်န့ၣ် ကအိၣ်ဝဲဒၣ်ဖဲအဖျၢၣ် 50 ကဲကဲန့ၣ်လီၤ. မ့ၢ်လီၤဒီး ဖဲန့ၣ်ခါနာ်က့ဒီး အိၣ်ဝဲဒၣ်ဒီးတဝီသးပှၢ်က့လီၤ. တဝီသးပှၢ်နာ်က့ဒီး ပၢတၢ်ပြးတၢ်ဒီး ပၢဝဲဒၣ်တဝီတဖျၢၣ်န့ၣ်, အဃိသတးန့ၣ်ဒီး တၢ်ဒ်သိးပှၤတဝီဖိဃုထၢထီၣ်လၢ အဝဲဘၣ်ကဲတဝီသးပှၢ်ဒီး အဝဲဘၣ်ကဲဝဲဒၣ်န့ၣ်, ဒ်သိးတဘျီတခီၣ် တၢ်ကမူးတၢ်ကမၣ်မ့ၢ်အိၣ်မ့ၢ်ဘၣ်စ့ တၢ်ဂ့ၢ်တၢ်ကျိၤ ပှၤအ့ၣ်လိာ်သး ပှၤအီၣ်ဃုာ်လိာ်သး တၢ်မ့ၢ်အိၣ်စ့ၢ်ကီးန့ၣ်နီၤ, ပှၤဟဲဝဲဒၣ်ဖဲတဝီသးပှၢ်တဂၤန့ၣ်အအိၣ်န့ၣ်လီၤ. ဒ်သိးအဝဲသ့ၣ်တဝီန့ၣ်နီၤ, ဖုသီခါဖၠၣ်တအိၣ်ဘၣ်. ဖုသီခါဖၠၣ်သ့ၣ်မနုၤတအိၣ်ဘၣ်, အဝဲသ့ၣ်မ့ၢ်လိၣ်ဘၣ်ဝဲဒၣ်ဖုသီခါတဘျီဘျီန့ၣ် ဘၣ်လဲၤဖံးဝဲဒၣ်လၢတဝီဃၣ်ဃၢၤလၢတယံၤတဘူးလၢအဝဲသ့ၣ်တဝီဘၣ်န့ၣ်လီၤ. ဒ်သိးဆၢကတီၢ်ဖဲဘၣ်န့ၣ်ခါန့ၣ် ဒ်သိးအဝဲသ့ၣ်တဝီန့ၣ် အါတက့ၢ်န့ၣ် ပှၤစူၢ်တၢ်နာ်တၢ်ဒီး အိၣ်ဝဲဒၣ်ပှၤစူၢ်ပှၤနာ်ဝဲဒၣ်လၢနးမးနီၤ. နးမ့ၢ်ဘျီဒီးအိၣ်ဝဲဒၣ်ဒီးနၢ်ကဒီးတဂၤ, နၢ်ကဒီးတဂၤန့ၣ်အီၤဒီးကဲဝဲဒၣ်အဖုပှၢ်မး, ခိၣ်သးခံဆူၣ်ဝါဟၢကျါ အီၣ်ဘၣ်လၢတဘျုး မ့ၢ်အိၣ်ညါသူဃာ်သူဃာ်ကယၢ်ပာ် မ့ၢ်ဘျီဒ်န့ၣ်ဒီး ပကတဲမးဒ်သိးတၢ်တဲတပိာ်အံၤဒီး တမ့ၢ်လၢပတဲဆါတၢ်ဘူၣ်တၢ်ဘါဘၣ်နီၤ, ပကတဲဒ်သိးဝဲဒၣ်ပှၤတဲပျဲယၤအသိးန့ၣ်လီၤ. ဖဲတဝီတဖျၢၣ်န့ၣ်ပူၤန့ၣ်နၤ, အိၣ်ဝဲဒၣ်ဒီးမိၤဆိတဂၤက့လီၤ. မိၤဆိတဂၤန့ၣ် အသးနံၣ်န့ၣ် ကအိၣ်ဝဲဒၣ်ဖဲဒ်သိး 45, 50 လံ. မ့မ့ၢ်လၢအမါန့ၣ် ကဘၣ်ဝဲဒၣ် 45 နီၤ. မိၤဆိတဂၤန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ မိၤဆိဖါတံၢ်စီထံ, မိၤဆိဖါတံၢ်စီထံ. မ့မ့ၢ်လၢအမါန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ မုၢ်ဂၤနီၢ်အဲၣ်မူ, မုၢ်ဂၤနီၢ်အဲၣ်မူန့ၣ်လီၤ. ဒ်သိးမိၤဆိဖါတံၢ်စီထံဒီးမုၢ်ဂၤနီၢ်အဲၣ်မူန့ၣ် အဝဲသ့ၣ်ထီၣ်ပှၢ်န့ၣ် စးထီၣ်လၢအနံၣ် 20 ခါန့ၣ် ထီၣ်ပှၢ်န့ၣ် အဖိန့ၣ်တအိၣ်နီတဂၤဂၤဘၣ်န့ၣ်, မ့ၢ်လီၤဒီးတုၤဒီးလၢအဝဲအိၣ်ဝဲဒၣ်အနံၣ် 40 ဘျဲၣ်ဘျဲၣ် ကထီၣ်ဘးလၢ 50 ဘျီဒီး အဟုးနာ်က့တုၤက့ၤကဲန့ၣ် ပကတဲမးသိးပှၤဟုးတုၤလီၤဒုဒီး ဒ်သိးလၢအိၣ်ဖျဲၣ်လီၤဖိတန့ၢ်လၢၤဘၣ်န့ၣ်မး. အဃိသတးန့ၣ်ဒီးပှၤတၢ်တဟါန့ၣ်နီၤ မိၤဆိဖါတံၢ်စီထံဒီမါဝၤခံဂၤန့ၣ် လဲၤဖံးလဲၤမၤ လဲၤဃုခးတၢ်တဂၤဟးက့ၤတုၤ ဝဲတဂၤဒီးလဲၤဖံးလဲၤမၤဟးက့ၤတုၤ လဲၤသူၣ်စၢၤပှၤဘု လဲၤဖျးစၢၤပှၤဘု တဲဒၣ်ပိၢ်စၢ်န့ၣ်နီၤ တဝီဖဲတကိးဘံၣ်ကွံတဖျၢၣ်န့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ပကတဲမးဒ်သိးသဲ အဝဲသ့ၣ်မ့ၢ်သူၣ်ဘုန့ၣ်နီၤ လဲၤသူၣ်စၢၤလိာ်သးဒီဖှဲး တၢ်တဂၤန့ၣ်မ့ၢ်ဝံၤဘျီဒီးလဲၤလီၤလၢသီတဂၤ လဲၤသူၣ်စၢၤလိာ်သးဒီဖှဲး သူၣ်ဒိးသူၣ်ကၣ် သူၣ်ဒိးသူၣ်ကၣ်ကဲန့ၣ်မး ဒ်သိးပှၤလၢအဝဲဒၣ် အစ့ၤလီၢ်ကျီၢ်လီၢ်မ့ၢ်တအိၣ်ဘၣ်ဟီဒ်န့ၣ်ဒီး လဲၤသူၣ်စၢၤပှၤညီဘျီဒီး ပှၤငါအီၤလၢဘုသးဖိ မ့မ့ၢ်တနံၤဒီးခံတလီၤသၢတလီၤ မ့မ့ၢ်လွံၢ်တလီၤဒီးယဲၢ်တလီၤယဲၢ်န့ၣ်, အဃိသတးန့ၣ်ဒီး အမါ မုၢ်အနီၢ်အဲၣ်မူန့ၣ်နီၤ လဲၤသူၣ်ဘုဝံၤဟဲက့ၤတုၤအီၣ်မ့ၤဒီမါဝၤခံဂၤန့ၣ်ဘျီဒီး တချုးလၢအဝဲသ့ၣ်က့ၤဝဲလီၤလၢလီၢ်မံခိၣ်ဘၣ်န့ၣ်နီၤ, မၤသးဒ်သိးတၢ်သီၣ်ကရူၢ်ကရူၢ်န့ၣ်, ထါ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  ကရူၢ်, ထါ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  ကရူၢ်. ဖဲန့ၣ်ခါဒီး မိၤဆိဖါတံၢ်စီၤထံန့ၣ်တဲဝဲဒၣ်, တၢ်မုၢ်ပှၢ် စီၤမူ, အဲၣ်မူ, ဘၣ်လီၤ, ဒီးတၢ်သီၣ်တခါအံၤရၤလဲၣ်နၤ မ့ၢ်အလိၤဒီးဖဲလဲၣ်. ဒ်သိးတၢ်သီၣ်တခါန့ၣ်နီၤ တမ့ၢ်တၢ်လီၤဆီလီၤလးနီတမံၤမံၤဘၣ်, တမ့ၢ်ဝဲဒၣ်လီဖျးတၢ်ဘၣ်နီၤ, မ့ၢ်ဝဲဒၣ်လၢ ဒ်သိးဝဲဒၣ်ပှၤလၢအအိၣ်ဒီးတၢ်အဖီၣ်ထီၣ်စုကဝဲၤသ့ၣ်တဖၣ်န့ၣ် အဒုးလိာ်သးအခးလိာ်သးမး. ဖဲန့ၣ်ခါန့ၣ်ဒီး မိၤဆိဖါတံၢ်စီၤထံန့ၣ်နီၤ ကနၣ်ဝဲဒၣ်ဘျီဒီး တၢ်မုၢ်ပှၢ်, အသီၣ်ဘၣ်ယၤလိၤဂၤဃီလၢ ဘီသိၣ်ခိၣ်ကစၢၢ်တကပၤန့ၣ်ဟီ, အသီၣ်ဘၣ်ယၤလိၤလၢကစၢၢ်ဝၣ်ခီတကပၤန့ၣ် မ့ၢ်ကနၣ်လၢအသီၣ်အံၤဒုးတလိၤတဘိးလၢပတဝီတပၤဘၣ်နၤ, သီၣ်မၤသၢကရူၢ်ကရူၢ်န့ၣ် ကျိဖိသီၣ်ပၠးထါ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 ဘျီဒီး မ်ထးသၣ်လီၤတဲာ်သီၣ်ပၠးကရူၢ်ကရူၢ်န့ၣ်, ဖဲန့ၣ်ခါန့ၣ်ဒီး ဘၣ်ဒီးတၢ်ဒုးကဲထီၣ်ဒီးလၢပတဝီတတီၤန့ၣ်ဧါသု, တၢ်ဒုးကဲထီၣ်လိာ်သးလၢအဝဲဒၣ်ဘီသိၣ်ခိၣ်ကစၢၢ်ဝၣ်ခီတဝီတဖျၢၣ်န့ၣ်ဧါသု, ဒီးအကမ့ၢ်ဧါသု, တၢ်မုၢ်ဟီဒုဒီး ကၢ်ဂ့ၤလၢတလိၤလၢပတဝီဘၣ်ယါ တလိၤဘၣ်နာ်ဂ့ၢ်တဲတသ့ဘၣ်, ခုခုဟဲလိၤပလၢပအိၣ်ယၤ မ့ၢ်စံၣ်တဘၣ်လၢၤ. ဖဲန့ၣ်ခါန့ၣ် ဒီမါဝၤခံဂၤန့ၣ် တဲသကိးတၢ်ယၢ်ခီတၢ်ယၢ်ခီဘျီဒီး အမါမုၢ်အနီၢ်အဲၣ်မူန့ၣ်တဲဝဲဒၣ် ကဲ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  တၢ်ဖိပှၢ်ဧၢ ဟဲက့ၤမံအီၤ ဟဲက့ၤမံအီၤ, နဟးကနၣ်တၢ်သ့ၣ်တဖၣ်န့ၣ် ခုနမံတန့ၢ်လၢၤဘၣ်ဒီး, ဖဲဘၣ်န့ၣ်ခါန့ၣ်ဒီး အဝဲသ့ၣ်က့ၤဝဲလီၤဝဲဒၣ်လၢလီၢ်မံခိၣ်န့ၣ်လီၤ. ဝဲလီၤဝဲလီၤလၢလီၢ်မံခိၣ်ဘျီဒီး မ့မ့ၢ်လၢအဝဲဒၣ်မိၤဆိဖါတံၢ်စီၤထံန့ၣ်နီၤ အဝဲန့ၣ်ကဲပှၤတဂၤလၢခးတၢ်ဖျဲးမး, ဒ်သိးအဝဲမ့ၢ်လဲၤထီၣ်လၢပှၢ်ပူၤန့ၣ်နီၤ, မ့ၢ်လဲၤဖီၣ်န့ၢ်ဝဲဒၣ် လဲၤတုၤလၢပှၢ်ပှၢ်ပူၤလီၤဒီး လဲၤထီၣ်ဝဲဒၣ်လၢပှၢ်ပူၤ ဒ်သိးသ့ၣ်လၢအဒိၣ်လၢကတၢၢ်တခိၣ်ဘျီန့ၣ်နီၤ, အဝဲလဲၤဖူလဲၤဝဲဒၣ်အကပၤ, လဲၤဖူလဲၤဝဲဒၣ်အကပၤဘျီဒီး အဝဲမ့ၢ်တဲဝဲဒၣ်လၢ တၢ်တနံၤညါဒုး ကလိၣ်ဘၣ်တၢ်ဖိတၢ်လံၤလၢအဒိၣ်လီၤ. တဘျီဃီန့ၣ်နီၤ အဝဲဟးဃုခးတဘျီန့ၣ် န့ၢ်တၢ်ဖိတၢ်လံၤလၢအဒိၣ်လီၤ. အမ့ၢ်တဲလၢ န့ၢ်တၢ်ဖိတၢ်လံၤလၢအဆံးနီၤ တၢ်ဟ့ၣ်ဒုးအီၤလၢအဆံးလီၤ. အဃိသတးန့ၣ်ဒီး မိၤဆိတဂၤန့ၣ်အီၤဒုးကဲဝဲဒၣ်မိၤဆိကဲကဲန့ၣ်တဂၤ, အဝဲမ့ၢ်လဲၤဃုခးတၢ်န့ၣ် တန့ၢ်ဘၣ်တအိၣ်နီတဘျီဘျီဘၣ်, ဒ်သိးအဝဲမ့ၢ်ဖူလဲၤသ့ၣ်ကပၤမ့ၢ်ဃ့ဝဲဒၣ်အသိးန့ၣ် တၢ်ဟ့ၣ်ဒုးအီၤခဲလၢာ်လီၤ. အဃိသတးန့ၣ်ဒီး တၢ်တဟါန့ၣ်ဒီး အဝဲသ့ၣ်မံဒီးနၢ်ဟူပၠးကျိသီၣ်ကရူၢ်ကရူၢ်ကရူၢ်ဒီး လိၤဝဲဒၣ်လၢကစၢၢ်ဘီသိၣ်ခိၣ်တကပၤန့ၣ်, တၢ်အဃိသတးန့ၣ်ဒီး တဘူးလၢၤတဝါဘၣ်လီၤဒီး မံဘၣ်ဝဲဒၣ်မုာ်မုာ်ခုၣ်ခုၣ်ဘျီန့ၣ်ဒီး ဖါတံၢ်စီၤထံန့ၣ်မံဝဲဒၣ်န့ၣ်လီၤ. ပှၤနၤ တုၤလၢမုၢ်ဝါထီၣ်ဘျီဒီး ဖါတံၢ်စီၤထံန့ၣ်နၤ လဲၤထီၣ်လၢပှၢ်ပူၤလံ ဘၣ်န့ၣ်ဒုး, လဲၤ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 တုၤဝဲဒၣ်လၢပှၢ်ပူၤဘျီဒုန့ၣ်ဒီး ပှၤ အဝဲလဲၤကွၢ်ဝဲဒၣ်လၢသ့ၣ်လၢအဒိၣ်ဒိၣ်တခိၣ်ဘျီန့ၣ်, လဲၤဖူလဲၤဝဲဒၣ်အကပၤဘျီဒီး အဝဲတဲထီၣ်ဝဲဒၣ်ကဲနၤ, တၢ်တနံၤညါဒုး မ့ၢ်န့ၢ်တၢ်ဖိတၢ်လံၤလၢာ်န့ၣ်လီၤ, မ့ၢ်တန့ၢ်ဘၣ်သ့ၣ်တဘၣ်နီတမံၤဘၣ်မး, ယပာ်ဒ်သိးလၢ ယဟဲထီၣ်ဟးပၠီၣ်ဒီးလၢပှၢ်ပူၤလီၤ. တၢ်အဃိသတးန့ၣ်ဒီး တမံၤတမံၤဂ့ၤဒီး မ့ၢ်န့ၢ်ဒီးဆံးလီၤ, မ့ၢ်တန့ၢ်ဘၣ်လဲၣ်တဆံးလီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဆဲးထီၣ်အပဲပျိဘျီဒီး ဟးလူၤဃုဝဲဒၣ်တၢ်ဖိတၢ်လံၤန့ၣ်, အဝဲလဲၤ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 တုၤလၢတၢ်လီၢ်တတီၤဘျီန့ၣ်နၤ အဝဲဆိကမိၣ်ထီၣ်ဝဲဒၣ် ယၤတဂၤအံၤနၤ ကလီၤစၢၤလီၤသွဲၣ်လၢမိၤဆိဒုးဘၣ်ဒီးတအိၣ်လၢၤဘၣ်. တဃၣ်ညါအံၤ အဝဲကွၢ်ထီၣ်တၢ်လၢမူခိၣ်ဘျီန့ၣ်နီၤ အဝဲတဲဝဲဒၣ် ပၢ်ဧၢ, မိၤဆိဖါတံၢ်စီၤထံန့ၣ်, ပၢ်ဧၢနၤ ဒ်သိးလၢသုစိၤလၢညါခါဒုး ဟဲလီၤစၢၤဝဲဒၣ်တစၢၤတသွဲၣ်တသွဲၣ်, ဟဲလီၤစၢၤဝဲဒၣ်တဆီတဆီန့ၣ်နီၤ မိၤဆိဒုးအိၣ်ဒံးတုၤလၢကစိၤလီၤနီၤ. တၢ်မုၢ်ခီဒုးလီၤလၢကစိၤဒုးနီၤ ယအဲၣ်ဒိးဒီးမါတဂၤအံၤ ယဖိအီၤဒီးတအိၣ်နီတဂၤဂၤဘၣ်. ဘၣ်ဒီးမိၤဆိအတၢ်လီၤစၢၤလီၤသွဲၣ်ဒုး ဟဲလီၤတုၤဖဲကစိၤအံၤဒုးကလီၤမၢ်လီၤနီၤ. အဝဲဆိကမိၣ်ထီၣ်ဝဲဒၣ်ယဲန့ၣ်ဘျီဒုးဒီး အမဲာ်ထံလီၤက့လီၤနၤ. အမဲာ်ထံလီၤဒုးတမ့ၢ်တၢ်နီတမံၤဘၣ်မး, ဒ်သိးဖါတံၢ်စီၤထံန့ၣ် အတဟီၣ်ကကြီဘၣ်. အဟီၣ်ဝဲဒၣ်ခံဘျီလီၤ. တၢတၢတဘျီန့ၣ်နီၤ လၢအမိၢ်သံသဒၣ်အီၤခါ အဝဲဟီၣ်ခံဘျီတဘျီအံၤဒီး ဖဲအဝဲဆိကမိၣ်လီၤဒ်သိးလၢအဒံၣ်အဖိအီၤဒီးတအိၣ်ဘၣ်ဘျီန့ၣ်နီၤ တၢ်ကူၣ်ဘၣ်ကူၣ်သ့လၢဘၣ်ဆဲဝဲဒၣ်ဒီးမိၤဆိအတၢ်လီၤစၢၤလီၤသွဲၣ်အံၤန့ၣ်နီၤ အဝဲကဘၣ်ဟ့ၣ်မတဂၤလဲၣ် တဲအဝဲတဘၣ်ဘၣ်. တၢ်ဃိသတးန့ၣ်ဒီး အဝဲအသးဆံးလီၤအသးဘျီ အဝဲဟီၣ်န့ၣ်လီၤ. ပှၢ်ဖဲအဝဲဆ့ၣ်နီၤအိၣ်ဖဲသ့ၣ်ခီၣ်ထံး မဲာ်ထံလီၤထိးဂ့ၤ မဲာ်ထံမဲာ်နိဘျီဒီး နၢ်ဟူဒၣ်လၢတၢ်စံၣ်သီၣ်တခါနၤ. နၢ်ဟူဝဲဒၣ်တၢ်စံၣ်သီၣ် ဖြီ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 ဒီး အတၢ်လဲၤလီၤလၢ အဝဲဒၣ်ထံကျိဖိလၢထံကျိထံကွၢ် ဟဲလီၤလၢထံခံတဘိန့ၣ်အကပၤန့ၣ် ဘျီဒုဒီး ဘၣ်ဒီးတၢ်သီၣ်လိၤန့ၣ်တခါဒီး ကဘၣ်မ့ၢ်တၤဟိ မ့တမ့ၢ်ဘၣ်ကြဲၢ်သ့ၣ်မနၤ ဟဲလီၤအီထံယၤသု. ဖဲန့ၣ်ခါဒီး အဝဲလဲၤပကၠီဝဲဒၣ်လံ. လဲၤပကၠီ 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 လဲၤပကၠီဘျီဒီး ပှၤ ကွၢ်ဝဲဒၣ်လၢထံကျိဖိဟဲလီၤလၢထံကျိထံခံန့ၣ်နီၤ ကြဲၢ်တဒုနၤဧၢ ပပပအနၢၤအိၣ်ညါဖးထီလံကွ့ၢ်နၤ ဘၣ်ဒုဘၣ်ဒ့လၢအဖးပၠးဒီး တ တၢ်ဃိသးန့ၣ် ကစၢ်ကြဲၢ်တဒုတပြံသးမုၢ်နၤ ဆိကမိၣ်သးကခးထံၣ်နီၤ. ဖဲန့ၣ်ခါန့ၣ်ဒီး အဝဲပညိၣ်ဝဲဒၣ်ကြဲၢ်တဒုန့ၣ် ပညိၣ်ဝဲဒၣ်ဒီးပဲပျိၢ်ဖးထီတဘိ ခိၣ်လိၤလိၤအိၣ်ဒီးအမၢ်ဆ့ၣ်ဖိတတိၢ်န့ၣ်နီၤ မ့ၢ်လီၤဒီး အုၣ်ဒီးဝဲဒၣ်အဘျါအ့ၣ်ထီထီၣ်ဝဲဒၣ်ဝံၤဘျီဒီး ဝံထီၣ်အပဲပျိၢ်ဘျီဒီး ပညိၣ်ဝဲဒၣ်ကြဲၢ်တဒုန့ၣ် ပညိၣ်ဝဲဒၣ်တီတီဒီးဖဲအစုလၢအမဲာ်ညါခံခီန့ၣ် အကံၢ်လၤပူၤတတီၤန့ၣ် တၢ်ဒ်သိးတၢ်ဖိတၢ်လံၤကြဲၢ်သဲး တၢ်ဟိသဲး တၢ်ကဝဲၤသဲး တၢ်ဃီၤသဲး တၢ်သ့ၣ်တဖၣ်န့ၣ် အသးန့ၣ်အါတက့ၢ်အိၣ်လိၤလိၤဖဲ အစုလၢအမဲာ်ညါခံခီန့ၣ်အကဆိးလီၤယၤ တၢ်ဃိသးန့ၣ်ဒီး အဝဲပညိၣ်ဝဲဒၣ်ရဲၣ်ရဲၣ် ပညိၣ်ပညိၣ်ပညိၣ်ဘျီန့ၣ်နီၤ အဝဲဂီၤလီၤအစုနၢတဘိန့ၣ် တီတီအပဲပျိၢ်မဲာ်ခွဲးဒီး လၢကခွဲးလီၤဝဲဒၣ်ဒီး မၤသးဒ်သိး တၢ်ဟဲကိးအမံၤတခါနၤဧၢ ယဝၤ ယဝၤ ယဝၤဖါတံၢ်စီထံ ဖါတံၢ်စီထံ ဖဲန့ၣ်ခါဒီး အဝဲနီၣ်လီၤသးရူၤကျၢၤဘျီဒီး အဝဲအိၣ်လၢလီၢ်မံခိၣ်ဒီး အမါကိးဘျီဒီး အမါတဲအီၤ ဒီးနမံဒီနံၤမုၢ်ဟဲထီၣ်လါဟဲထီၣ်လံ နတဂၢၤထီၣ်နီတဘျီ. ဖဲန့ၣ်ခါန့ၣ်ဒီး ပှၢ်ဝဲအံၤန့ၣ်မါနၤဧၢ ပှၢ်နၤတဂၤအံၤ နဟဲမၤစိာ်ယၤဘၣ်လဲၣ် နမ့ၢ်တမၤစိာ်ယၤဘၣ်န့ၣ်အံၤ ကြဲၢ်တဒုန့ၣ် ယခးသံလံ. နလဲၤထံၣ်ကြဲၢ်ကြၢ်လီၤဖဲလဲၣ် နအိၣ်ဒၣ်အံၤလၢဒၢးပူၤလီၤဒီး ဖဲန့ၣ်ခါန့ၣ်မးဒီး အမါမုၢ်ဂၤအဲၣ်မူန့ၣ်တဲဝဲဒၣ်အီၤ နဂ့ၢ်နီၤ ပှၢ်တဃဲၤနၤ နကဲမိၤဆိဒီး လၢတၢ်မံမီၢ်ပူၤသ့ၣ်ဟးဃုခးတၢ်ခဲလၢာ်ကစီၤလၢ ကဲဃဲၤဒီးလီၢ်ခၢၣ် ယမံမီၢ်ဒၣ်ဧဲ အိၣ်ပှၤပှၤပှၤ ဆိကမိၣ်သးလၢနီၢ်ကီၢ်ဒ်ဒီး လၢန့ၣ်အိၣ်တ့ၢ် ယကခွဲးလီၤက့ၤ ပဲပျိၢ်မဲာ်ခွဲးလီၤဒ်ဒီး ကြဲၢ်တဒုန့ၣ်ကဘျးလီၤဒီး အဃိသတးန့ၣ်ဒီး ယမံမီၢ်ဒၣ်ဧဲနၤ ဒီးဘၣ်လီၤမ့ၢ်ကဲနကိးဂၢၤထၢၣ်ယၤ ဒီးယကိးဂၢၤထၢၣ်နၤဝဲ နကွၢ်စၢ်နမံ မုၢ်ဟဲထီၣ်လါဟဲပျုၤလံဒီး ကဲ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  တၢ်တနံၤညါန့ၣ် ယကလဲၤကိးစၢၤဝဲဒၣ်ပှၤဘုလၢန့ၣ် လၢနဲဒၣ်မး နမံမ့ၢ်ဂၢၤထၢၣ်နကမၤမနုၤလီၤ. ဒီးယဲဒၣ်ယကဲမိၤဆိယၤ ဒီးမုၢ်မ့ၢ်ဟဲထီၣ်ဒီး ယကဘၣ်လဲၤထီၣ်ဝဲဒၣ်လၢပှၢ်ပူၤန့ၣ် လဲၤတဂ့ၤလဲၤတဂ့ၤ တၢ်တနံၤညါ ဒီးလဲၤတဂ့ၤဘၣ်လဲၣ် ယမါ ဒီးမဟါဒီးတၢ်သီၣ်ကြုၢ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 ်ဒီး တၢ်န့ၣ်ပှၤဒုးလိာ်သးဧဲ ခုၣ်ဂ့ၤနမ့ၢ်လဲၤဒီးခု နကဘၣ်ဒီးတၢ်တမံၤမံၤဒီးပှၤကမၤသံနၤလီၤ. အ့ဟ့ မိၤဆိဒ်သိးယၤအံၤနီၤ ပှၤတဂၤမးမၤသံယၤတန့ၢ်ဘၣ်နဟူဧါ နတဲဃီလီၤနဟူဧါ မဟါက တဟါကန့ၣ် မဟါတနွံခံနွံန့ၣ်လၢပတဝီပူၤ ဖိသၣ်ခံဂၤလဲၤထီၣ်ကျီသ့ၣ်မုၢ်ဃိဝါန့ၣ် တၢ်ခးသံအီၤလၢပှၢ်န့ၣ် တနီၣ်ဘၣ်ယၤ ပှၤသ့ၣ်တဖၣ်န့ၣ် တကဲမိၤဆိဝဲ မ့မ့ၢ်လၢယၤဒုးမိၤဆိဝဲ ပှၤခးယၤန့ၢ်နီတဂၤဝဲလဲၣ်. ယမ့ၢ်တဲနၤန့ၣ် နတဲယၤယဲလီၤနီၤ ယဲဒၣ်ယတဲနၤဝံၤလံ ယတအဲၣ်ဒိးအိၣ်မုၣ်ကမဲဘၣ်. မ့ၢ်နဆၢမုၢ်လၢ်လၢယဘၣ်အိၣ်မုၣ်ကမဲဟီဧါ. ဒီးကဲကဲန့ၣ်မ့ၢ်ဝဲလဲၣ် ပှၤမုၢ်ပှၢ် ကဲကဲကဲ နတၢ်အိၣ်တၢ်လဲၤန့ၣ်လဲၤဟီ နတၢ်လိၣ်တၢ်လဲၤအိၣ်န့ၣ်လဲၤဟီ လၢယဂီၢ်န့ၣ် တဘၣ်ကိၢ်တၢ်နီတမံၤဘၣ်. ပှၢ်နၤ ဖဲန့ၣ်ခါဒီးအမါမုၢ်ဂၤအဲၣ်မူန့ၣ်နီၤ ဝံၤထီၣ်ဒီးကုဘိတဒု လၢကုဘိတဒုန့ၣ်ပူၤဟီဒုန့ၣ်နီၤ ပၢလီၤဝဲဒၣ်ဒီးမ့ၤဘိၣ်ထံဘိၣ် ဒ်သိးအဝဲလဲၤကိးစၢၤပှၤဘုမး ဒ်သိးပတဲတ့ၢ်မုၢ်ဂုၢ်အသိးန့ၣ်နီၤ ပှၤမ့ၢ်ကိးဘုလီၤဒီးပှၤဒီတဝီန့ၣ် လဲၤကိးစၢၤလိာ်သးတဆီတဆီ တၢ်မုၢ်ခီဒုမ့မ့ၢ်မုၢ်ဂၤအဲၣ်မူဒီးမိၤဆိဖါတံၢ် စီထံန့ၣ်နီၤ အဝဲသ့ၣ်စ့ၤလီၢ်တအိၣ်ဘၣ် အါတက့ၢ်လဲၤကိးစၢၤပှၤလီၤဒီးပှၤဟ့ၣ်ဒုးအီၣ်လၢဘုအိၣ်မနၤအိၣ်တတလီၤခံတလီၤ မ့မ့ၢ်တနၤဒီးတနၤကဲကဲန့ၣ် ဖဲန့ၣ်ခါဒီးအဝဲဝံၤထီၣ်အကု မ့ၢ်လီၤဒီးအခိၣ်သၣ်ခံလိၤဒီး တီထီၣ်ဝဲဒၣ်ဒီးခိၣ်ဖၢၣ်တဘ့ၣ် ဒီးခိၣ်မၢၣ်ဆါတဘ့ၣ်လီၤဒီး ထွဲထီၣ်ခီၣ်လွဲၤဝဲဒၣ်န့ၣ် ဘျီဒီး မ့မ့ၢ်လၢဖါတံၢ်စီထံအီၤဒုဒီး အိၣ်ဝဲဒၣ်တဂၤန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံဘျီဒီး ဝံၤထီၣ်ဒီးအပဲပျိၢ်တခိၣ်ဘျီဒုဒီး အဝဲလွဲၤက့ၤလီၤနၤဧၢယၤန့ၣ် အဝဲလွဲၤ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 တုၤလၢ ပှၢ်မုၢ်သီထိဖးဒိၣ်ပူၤဘျီန့ၣ်နၤ အဝဲထံၣ်ဝဲဒၣ်လၢသ့ၣ်ဖးဒိၣ်တခိၣ် သ့ၣ်ဖးဒိၣ်တခိၣ်န့ၣ်ဒု ဒ်သိးဝဲဒၣ်အမံမီၢ်ဝဲဒၣ်မနၤအသိးဒ်လီၤနၤ အဃိသတးန့ၣ်ဒီး အဝဲဖူလဲၤဝဲဒၣ်သ့ၣ်တခိၣ်န့ၣ်ဘျီဒီး တဲဝဲဒၣ် တၢ်တနံၤညါဒု ယၤဒု တမ့ၢ်ဟဲဃုခးတၢ်ဖိတၢ်လံၤနီတမံၤဘၣ်မး တၢ်မုၢ်ခီဒီးလဲၤလဲၤလဲၤဒီး မ့ၢ်ဘၣ်တိဒီးကခးန့ၣ် မ့ၢ်တဘၣ်တိဘၣ်ဒီးတခးဝဲဘၣ်န့ၣ်နီၤ ဒ်သိးအဝဲမံမီၢ်ဝဲမနၤအသိးန့ၣ် အဝဲတဲဝဲဒၣ်န့ၣ်လီၤနီၤ အဃိသတးန့ၣ်ဒီး ဖဲန့ၣ်ခါန့ၣ်လီၤ အဝဲဆ့ၣ်နီၤဆိကမိၣ်ဝဲဒၣ်အတၢ်မံမီၢ်ရဲၣ်ရဲၣ်ရဲၣ်ဘျီဒီး လီၢ်ခၢၣ်ယၤအံၤဒ်သိးယမံမီၢ်မနၤလီၤမုၢ်နီၤ ဒ်သိးလၢယဖုကၠိ ယဖုကၠိဘျီန့ၣ်နီၤ ဟဲလီၤဝဲဒၣ်လၢယပၢ်ကၠိ ယပၢ်ကၠိဘျီဒီးဟဲလီၤကဒါလၢယကၠိ အဝဲန့ၣ်မိၤဆိအတၢ်လီၤစၢၤလီၤသွဲၣ်န့ၣ် အိၣ်ဝဲဒၣ်တဂၤတဂၤဒံး လၢယဲဒၣ်တဂၤအံၤနၤ ယဒံၣ်ယဖိအီၤဒီးတအိၣ်နီတဂၤ မ့ၢ်ယကပာ်တီၢ်ဝဲဒၣ်တၢ်လီၤစၢၤလီၤသွဲၣ်လၢမိၤဆိန့ၣ် ယကဘၣ်မၤကကၢ်လဲၣ်နၤ တၢ်အံၤအဝဲဆိကမိၣ်ဒၣ်ရဲၣ်ရဲၣ်ဘျီဒီး မၤတဘၣ်ဝဲယါနီၤ အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒု ကဘၣ်ဝဲဒၣ်လၢတၢ်ဟဲဝံလီၤသ့ၣ်နီၤ တၢ်ဟဲဝံမ့ၢ်ဂ့ၤဒီးမၤဘၣ် တၢ်မ့ၢ်ကွၢ်လီၤဒီးမါတဂၤဒီး သးပှၢ်ထီၣ်ဖးဒိၣ်လံဒီး ဖိတန့ၢ်လၢၤပၠးလဲၣ် ဖဲအဝဲဆိကမိၣ်ဒၣ်ယၣ်ခီယၣ်ခီခါန့ၣ်နၤ တၢ်ဟးသီၣ်တမံၤဒီးလံနၤ တၢ်ဟးသီၣ်တမံၤန့ၣ် အဝဲကနၣ်ဝဲဒၣ်လီၤ တၢ်ဒ်မိၤဆိဖါတံၢ်စီထံန့ၣ်နီၤ ကနၣ်တၢ်သ့မး တၢ်ဖိတၢ်လံၤဟးသီၣ်တမံၤဂ့ၤတမံၤန့ၣ်နီၤ မ့ၢ်နၢ်ဟူဝဲဒၣ်အဟးသီၣ်န့ၣ် တယာ်ဘၣ်လီၤ မ့ၢ်တၢ်ဖိတၢ်လံၤမနုၤဒ်လဲၣ် တၢ်ဖိတၢ်လံၤမနုၤဒ်လဲၣ် ဖဲန့ၣ်ခါန့ၣ် အဝဲကနၣ်ဝဲတထံၣ်ဃီန့ၣ်နီၤ အတၢ်ဟးန့ၣ်လီၤဃာ်လၢအခီၣ်လွံၢ်ခီ တၢ်တဒုဒုကဘၣ်မ့ၢ်တၢ်ခီၣ်လွံၢ်ခီလီၤနၤ ဖဲန့ၣ်ခါန့ၣ် အဝဲဆဲးထီၣ်ပဲပျိ ကးထီၣ်မံဘျိမံဘျါသ့ၣ်မနၤ ကကနးနးဘျီဒုန့ၣ်ဒီး လဲၤပကၠီဝဲဒၣ်န့ၣ်လီၤနီၤ. လဲၤပကၠီ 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 လဲၤပကၠီဘျီဒီး လဲၤတုၤဝဲဒၣ်လၢထံကျိဖိတဘိ အိၣ်ဒီးထံကျိထံကွၢ်ဟဲလီၤယွၤန့ၣ်နီၤ လၢကစၢၢ်ခံကလိကျိတပၤန့ၣ် ထံၣ်ဝဲဒၣ်လၢကြဲၢ်တဒုနၤဧၢ, ပှၤအတၢ်အီထံရဲၣ်ရဲၣ်ရဲၣ်နၤ. ဖဲဘၣ်န့ၣ်ခါန့ၣ်ဒီး အဝဲပညိၣ်ဝဲဒၣ်န့ၣ် ဒ်သိးအတၢ်မံမီၢ်အသိးန့ၣ်နီၤ အဝဲပညိၣ်ဝဲတခီခီ အဝဲနီၣ်ဘၣ်ဒီးအတၢ်မံမီၢ်တခီခီ တၢ်မၤသးဒီးယၤတခါအံၤ ဒ်သိးယမံမီၢ်မနၤဃုာ်ဒီးလံ, ဒီးယကဲဝဲဒၣ်မိၤဆိအနံၣ်အလါပှဲၤပှဲၤအံၤဒီး တၢ်ယဲၢ်ယဲၢ်တတိဘၣ်နီတဘျီဘျီဒီး ပှၤတၢ်တဘျီဒုလီၤဆီလီၤလးဒိၣ်မးနၤ. ဝဲဆိကမိၣ်ဝဲဒၣ်ဝံၤလီၤဒီး အဝဲဂီၤလီၤဝဲဒၣ်အစုနၢတဘိန့ၣ် တီတီဝဲဒၣ်ပဲပျိအမဲာ်ခွဲးန့ၣ်နီၤ. လၢအကခွဲးလီၤဝဲတထံၣ်ဃီဒီး ပှၤကြဲၢ်တဒုန့ၣ် အတၢ်ယီၤထီၣ်ကီးလၢမူခိၣ်ဘျီဒီး မၤသးဒ်သိးအဝဲထံၣ်တၢ်တမုာ်ဘျီဒီး အဝဲစံၣ်ဆူဘၣ်န့ၣ် မ့ၢ်လၢဖါတံၢ်စီထံအီၤဒီး ကြဲၢ်တဒုလၢ်လဲၣ်. မ့ၢ်အကွၢ်ဃီၤဝဲဒၣ်လၢတၢ်တကပၤန့ၣ်ဒီး တထံၣ်တၢ်နီတမံၤဒီး အဝဲစံၣ်ဒီးဘၣ်လဲၣ်နၤ. အဝဲကွၢ်ဝဲဒၣ်လၢကြဲၢ်တဒုန့ၣ် ကွၢ်ဃီၤဝဲဒၣ်တကပၤန့ၣ်ဒီး အဝဲတထံၣ်တၢ်နီတမံၤက့ဘၣ်. လိၣ်ဝဲလဲၣ် နဲဒၣ်နကဲကြဲၢ် ယဲဒၣ်ယကဲမိၤဆိဒီး မူဒါအိၣ်လၢယကဘၣ်လူၤဃိၣ်နၤယါ ယကလူၤဃိၣ်နၤယါနီၤ. ဖဲန့ၣ်ခါန့ၣ် အဝဲလူၤဝဲဒၣ်လံနီၤ လူၤဝဲနာ်က့ တလဲၤလူၤပျးဝဲဒၣ်ကြဲၢ်တဒုန့ၣ်ခံဘၣ်. ကြဲၢ်တဒုန့ၣ်အီၤဒုးစံၣ်လိၤလိၤအမဲာ်ညါလီၤ. ဘၣ်ဆၣ်န့ၣ်နီၤ မ့မ့ၢ်လၢအီၤဒီး အဝဲစံၣ်တရံးဝဲဒၣ်လၢစုစ့ၣ်တကပၤဘျီဒီး ကွၢ်ကၠိဝဲဒၣ်ဒီးကြဲၢ်တဒုန့ၣ် အတၢ်လဲၤသီၣ်ဃီၤဃာ်ဃီၤဃာ်န့ၣ်နီၤ အတၢ်လဲၤထီၣ်ဝဲဒၣ်လိၤလၢ ကစၢၢ်ဘီသိၣ် ဘီသိၣ်ကစၢၢ် ကစၢၢ်တလူၢ်န့ၣ်လီၤနီၤ. အူ ဒီးကြဲၢ်တဒုအတၢ်က့ၤထီၣ်စံၣ်လိၤလၢ ကစၢၢ်ခိၣ်ဘီသိၣ်တတီၤန့ၣ်ဟီလဲၣ်နၤ ဘီသိၣ်ခိၣ်ကစၢၢ်တဖျၢၣ်န့ၣ်ဟီလဲၣ်. ဖဲန့ၣ်ခါဒီးအဝဲလဲၤလူၤက့လီၤ. လဲၤလူၤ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 လဲၤတုၤလၢကစၢၢ်တတီၤဘျီန့ၣ်နၤ အဝဲလဲၤပာ်ရံးပာ်ရံးပာ်ရံးဝဲဒၣ် လဲၤစံၣ်ဘျီဝဲဒၣ်အခိၣ်မးနီၤ အဝဲထီၣ်ဝဲဒၣ်ဒ်သိးလၢကစၢၢ်တလူၢ်အဖၢခိၣ်တစဲး အိၣ်ဒီးလၢၢ်တဖျၢၣ်ခံဖျၢၣ်အကဆိးန့ၣ်. ဖဲန့ၣ်ခါန့ၣ်နီၤ အဝဲကွၢ်လီၤဝဲဒၣ်ကြဲၢ်တဒုန့ၣ်နီၤ အတၢ်ဆၢထၢၣ်ကွၢ်တၢ်ဃဲ ဃဲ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 န့ၣ်နၤ. ဖဲန့ၣ်ခါန့ၣ်မးဒီး အဝဲပညိၣ်ဒီးကဒီးဝဲဒၣ်ဒီးပဲပျိတထံၣ်လီၤအံၤနၤ. အဝဲပညိၣ်ပညိၣ်ပညိၣ် အဝဲပညိၣ်လီၤပဲပျိန့ၣ်နီၤ ပညိၣ်လီၤဝဲလိၤလိၤဒီးကြဲၢ်ဖဲအနၢၤဖးထီတဒုန့ၣ်အိၣ်လၢၤဧၢ. အဝဲပညိၣ်ဒီးကွၢ်ဝဲဒၣ်လိၤလံဒီး လၢအကခွဲးဝဲဒၣ်တထံၣ်ဃီဒီး မၤတၢ်သိးတၢ်ဟဲဝံၢ်ဝဲဒၣ်အပဲပျိန့ၣ် တၢ်ဖီၣ်န့ၢ်အပဲပျိအပျီဘျီဒီး တၢ်ဝံၢ်လီၤလၢမူခိၣ်ဒီး အဝဲခွဲးဒၣ်လီၤဒီး အတၢ်သီၣ်မၤသးဒီ သီၣ်ဒီတထံၣ်ဃီဘၣ်ဒီး တၢ်ယံခါအံၤမနုၤဒုဒီးလဲၣ် တၢ်လီၤဆီလီၤလးတၢ်လဲၣ်နၤ. တုၤလၢဘျါအ့ၣ်နၤခုၣ်လီၤမၢ်ဘျီဒီး ကွၢ်ဝဲဒၣ်ကြဲၢ်တဒုန့ၣ် အတၢ်တအိၣ်လၢၤဒီး တၢ်လီၤဆီလီၤလးတၢ်လဲၣ်နၤ. ကခးဒၣ်ဒီးမနုၤဒုဟဲဝံၢ်ထီၣ်ယပဲပျိခိၣ်လၢတၢ်ဖးဖီတဂၤလဲၣ်. ဖဲန့ၣ်ခါန့ၣ်ဘျီဒီး အဝဲတတံၤလီၤဘျါအ့ၣ်လၢၤဘၣ်နီၤ. အဝဲတတံၤလီၤဘျါအ့ၣ်လၢၤဘၣ်. အဝဲထုးထီၣ်ဝဲဒၣ်ဒီးအဃဲၤပၢ်ဝၢ်တဘ့ၣ်ဘျီဒီး ထုးထီၣ်ဝဲဒၣ်လၢစုလိၤန့ၣ် မတဂၤဟဲဝံၢ်ယပဲပျိခိၣ်လဲၣ် ယမ့ၢ်ထံၣ်ဒီးယကကျီဒီးယဃဲၤပၢ်ဝၢ်တဘ့ၣ်လၢလီၤဃံထံးခံတိာ်ခံကုာ်ထံၣ်. ဖဲန့ၣ်ခါဒီး အဝဲဟးဃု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 ဒၣ်တစဲးဖိလီၤဒီး ထံၣ်ဝဲဒၣ်လၢသ့ၣ်ဖးဒိၣ်တခီၣ်ထံးန့ၣ်နၤ မၤသးဒ်သိးလၢတၢ်ပိာ်မုၣ်တဂၤနၤဧၢ, ခိၣ်သၣ်ခံဖုရုၢ်ဖဲရ့ဖုရုၢ်ဖဲရ့ဘျီဒီး အတၢ်ဟးထီၣ်ကယီကယီတထံၣ်ထံၣ်, အတၢ်ကွၢ်ဃီၤတၢ်လၢအအိၣ်တထံၣ်ထံၣ်, တၢ်ကွၢ်လီၤသးလၢအအိၣ်န့ၣ်နီၤ အဝဲကွၢ်ဝဲဒၣ်တၢ်ပိာ်မုၣ်တဂၤန့ၣ် အကူဝဲဒၣ်ဒီးနံၣ်ကညီသူသူတကိး, မ့ၢ်လီၤဒီးအဆ့ကၤကညီသူသူတကိး, မ့မ့ၢ်လၢအကိာ်ဘိလိၤန့ၣ်နီၤ လံာ်ဝဲဒၣ်ဒီးဖဲမနၤအကလုာ်အကလုာ်နၤ, ဖဲအီၤဒုးတမ့ၢ်ဖဲထူဖဲစ့ဘၣ်, ဖဲဒ်သိးလၢပှၤကစၢၢ်ခိၣ်ပာ်ပနီၣ်ဝဲဒၣ်ပှၤလၢအမ့ၢ်မုၢ်ဘှၢ်တဂၤန့ၣ်နီၤ ကဘၣ်လံာ်ဝဲကဘၣ်မၤဝဲတၢ်သၢတဆၢန့ၣ်မ့ၢ်နီၤ ယတနၢ်ပၢၢ်ခဲလၢာ်က့ဘၣ် တၢ်ကနၣ်ဂ့ၤ ဖဲန့ၣ်ခါဒီး အဝဲထံၣ်တၢ်ပိာ်မုၣ်တဂၤန့ၣ်လီၤဒီး တၢ်မၤန့ၣ် အမဲာ်သၣ်ဒုးဖျါတစ့ဘၣ်နၤ တၢ်ခိၣ်သၣ်ခံဖုရုၢ်ဖဲရ့လီၤဘၢအမဲာ်ဒီး ဖဲန့ၣ်ခါဒီး အဝဲလဲၤလူၤဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, ဝဲလၢအစုလိၤဒီးဃဲၤပၢ်ဝၢ်တဘ့ၣ်ဘၣ်အီၤ, ဖဲန့ၣ်ခါဒီး အဝဲလဲၤလူၤဘျီဒီး တၢ်ပိာ်မုၣ်တဂၤန့ၣ်ဂ့ၤ အတၢ်စံၣ်က့လီၤနၤ, ဖဲန့ၣ်ခါဒီး ဖါတံၢ်စီထံန့ၣ်ကွၢ်ဝဲဒၣ် တၢ်ပိာ်မုၣ်တဂၤဒီး အဝဲစံၣ်ဒီး အခီၣ်ဒီးသ့ၣ်လၣ်သ့ၣ်မနၤယီၢ်လိာ်သး တသီၣ်ဃီၤဃာ်ဃီၤဃာ်ဒီး ယဲယစံၣ်ဒီးသီၣ်မးဃီၤဃာ်ဃီၤဃာ်, ဖဲန့ၣ်ခါန့ၣ်အသးတဆံးဘၣ်နၤ ဝဲကွၢ်ဝဲဖျါတမံၤန့ၣ် အဝဲလူၤလီၤ, လူၤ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 ဘျီဒီး အတၢ်ဖျါသူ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 လၢမဲာ်ညါန့ၣ် တၢ်ကူဝဲဒၣ်နံၣ်ကညီသူ ဝဲဒၣ်ဆ့ကၤကညီသူဝဲ, ခိၣ်သၣ်ခံဆူၣ်အီၤဒီးသူဘျီဒီးလူၤဒၣ်န့ၣ် တၢ်ဖျါသူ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 ဝဲလူၤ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 ဒီးစဲးဖိဘျီန့ၣ်ဒီး အဝဲတထံၣ်တၢ်ပိာ်မုၣ်တဂၤန့ၣ်လၢၤ ဒီးလဲၤစံၣ်ပလီၢ်တၢ်ပိာ်မုၣ်တဂၤဒုး, ဖဲန့ၣ်ခါန့ၣ်ဒီး အဝဲဟးဃုကနၣ်ဟးဃုကနၣ်ဝဲဒၣ်မ့ၢ်အတၢ်ကယီၢ်သီၣ်သ့ၣ်လၣ်လိၤဖဲလဲၣ် အတၢ်ကယီၢ်သီၣ်သ့ၣ်လၣ်လိၤဖဲလဲၣ်, ဟးဃုဟးဃုဟးဃုဘျီဒီး တထံၣ်ဝဲတၢ်နီတမံၤလၢၤဘၣ်နၤ အဲၣ် အဝဲလဲၤစံၣ်ဖဲလဲၣ်, ဖဲန့ၣ်ခါန့ၣ် အနၢ်ဟူဝဲဒၣ်လၢတၢ်ဟီၣ်သီၣ်တမံၤနၤဧၢ, တၢ်ဟီၣ်သီၣ်ညါ ဝါ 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 အဟီၣ်သီၣ်ဒီး လီၤဃာ်လၢတၢ်ဟီၣ်သီၣ်တမံၤဟီမုၢ်, လီၤဃာ်လၢဖိသၣ်ဟီၣ်သီၣ်ဟီဒီး, ဖဲန့ၣ်ခါဒီး အဝဲကနၣ်ဝဲဒၣ်တၢ်ဟီၣ်သီၣ်တခီခီ လဲၤဝဲဒၣ်တခီခီ, တၢ်ဟီၣ်သီၣ်တခီခီ လဲၤဝဲဒၣ်တခီခီန့ၣ်, လွဲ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 တစဲးဖိလီၤဒီး တၢ်ပီၢ်ရၢမးလၢအမဲာ်ညါန့ၣ် ဖှါကလး တမ့ၢ်တၢ်နီတမံၤဘၣ်နီၤ ဘၣ်ဝဲဒၣ်လၢသဝီတဖျၢၣ်, ကစၢ်ဧၢ, ဖဲအဝဲထံၣ်ဝဲဒၣ်သဝီတဖျၢၣ်န့ၣ်တထံၣ်ဃီန့ၣ်နီၤ ကစၢ်ကစၢ် အဝဲဖီၣ်လီၤသးန့ၢ်ပှၢ်ဘျီဒီး အသးဆဲးထူပၠး တူၢ်ကျူၢ် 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 တူၢ်ကျူၢ်, ဘၣ်မနုၤဃိအဝဲသးဆဲးထူလဲၣ်န့ၣ်နီၤ ဒ်သိးသဝီတဖျၢၣ်န့ၣ်ပူၤန့ၣ်နီၤ, ကစၢ်ဧၢ, မ့ၣ်အူအီၣ်ဒီးဟံၣ်အီၤဒီးအိၣ်က့ၤ, ဟံၣ်လီၤပှီၢ်ဒီးအိၣ်က့ၤ, သ့ၣ်လီၤကွီၢ်ဒီးအိၣ်က့ၤနီၤ, မ့မ့ၢ်လၢထိးတဖၣ်န့ၣ်နီၤ ဟးသံမးလၢတၢ်ပျီပူၤတဒုတဒုတဒု, မ့မ့ၢ်လၢဆီသ့ၣ်တဖၣ်န့ၣ်နီၤ အမိၢ်ပှၢ်သံဘျီဒီးအိၣ်ဝဲဒၣ်လၢအဖိသ့ၣ်တဖၣ်န့ၣ်နီၤ ဟးကိးမးသဲပံၣ်အီၤ ပံၣ်အီၤ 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 ပံၣ်အီၤ, မ့မ့ၢ်လၢထွံၣ်တဖၣ်န့ၣ်နီၤ ဘၣ်တနီၤနီၤန့ၣ် အစုကၢ်မ့ၢ်အခီၣ်ကၢ်မ့ၢ် မ့ၣ်အူအီၣ်ဂၤဟးကိးမးသဲ အံၤ အံၤ အံၤ, ဘၣ်တနီၤနီၤဒီး တထံၣ်ဒီးပှၤကညီနီတဂၤက့ဘၣ်, ဝဲဟးကွၢ်ဟးကွၢ်တထံၣ်ပှၤကညီနီတဂၤက့ဘၣ်. ဖဲန့ၣ်ခါဘျီဒီး အဝဲလဲၤဝၢ်လီၤဝဲဒၣ်န့ၣ်လီၤနီၤ. ဘၣ်မနုၤဃိအဝဲထံၣ်သဝီတဖျၢၣ်န့ၣ် ကဲထီၣ်သးဒ်လဲၣ်လဲၣ်န့ၣ်နီၤ, ဒ်သိးအဝဲဆိကမိၣ်ဝဲဒၣ်လၢအသးကမီၤနီၤ သဝီတဖျၢၣ်အံၤကဲထီၣ်သးကဲကဲဒုး, ဘၣ်ဒီးမနၤဧၢ တၢ်ဒုးဘၣ်န့ၣ်ဒုး ကဘၣ်မ့ၢ်တၢ်ဒုးဘၣ်ဖဲသဝီတဖျၢၣ်အံၤတီတီလီၤ. တၢ်ဃိသတးန့ၣ် ပှၤသဝီဖိသ့ၣ်မနၤဒီးတအိၣ်နီတဂၤဂၤလၢၤဘၣ်. အဝဲဟးဃုဟးဃုဟးဃုကွၢ်တၢ်ဖဲန့ၣ်ဘျီဒီး ကနၣ်ဝဲဒၣ်ဖိသၣ်ဟီၣ်သီၣ်လိၤဖဲလဲၣ်နီၤ. အဝဲလဲၤဝၢ်လၢသဝီပူၤ ယီၤထီၣ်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 ဘျီဒီး လဲၤတုၤဝဲဒၣ်လၢဟံၣ်တဖျၢၣ်နၤ. ဟံၣ်တဖျၢၣ်န့ၣ် တမ့ၢ်ဟံၣ်ဒိၣ်ဟံၣ်ထီယံဘၣ်, အိၣ်ဝဲဒၣ်ဒ်သိးဒဲဖိကၠီၣ်ဖိတဖျၢၣ်, တၢ်မၤခီပှၤမၤဝဲဒၣ်အခီၣ်ထီတၢ်မးဧၢ. လၢဒဲဖိကၠီၣ်တဖျၢၣ်န့ၣ်ပူၤန့ၣ်နၤ နၢ်ဟူဒၣ်လၢဖိသၣ်ဟီၣ်သီၣ်တဂၤဧၢ. ဖဲန့ၣ်ခါဒီး အဝဲနၢ်ဟူဖိသၣ်ဟီၣ်သီၣ်ဘျီဒီး အဝဲလဲၤထီၣ်ဝဲဒၣ်လၢဒၢးတဖျၢၣ်န့ၣ်ပူၤန့ၣ် ကိးဝဲဒၣ်, အၢ ဟံၣ်ကစၢ်, အၢ ဟံၣ်ကစၢ်, ဒီးဟံၣ်ကစၢ်တဖျၢၣ်အံၤ ပှၤတအိၣ်နီတဂၤယါနၤ, ဖိသၣ်ဟီၣ်သီၣ်ဒီး ဖဲန့ၣ်ခါဒီး အဝဲလဲၤထီၣ်ဝဲဒၣ်န့ၣ်, လဲၤထီၣ်တုၤလၢဒၢးပူၤဘျီဒီး ကစၢ်ဧၢနီၤ, အဝဲထံၣ်ဝဲဒၣ်လၢတၢ်ဖိသၣ်တဂၤန့ၣ်နီၤ, အမိၢ်ကၠီၤဂီၤလၢအဃုလၢ်ပူၤ, တၢ်မၤခီဒုးမ့မ့ၢ်အမိၢ်တဂၤန့ၣ်ဒုး အတၢ်သံလံနီၤ. အမိၢ်တဂၤန့ၣ်ဟီဒီး အဝဲကွၢ်ထံဝဲဒၣ်တၢ်ပိာ်မုၣ်ဂၤန့ၣ်နီၤ, တဂၤဃီလၢဖဲမုၢ်ကုအဝဲထံၣ်ဝဲဒၣ်လၢပှၢ်ပူၤ အတၢ်သိးဆ့ဂၤကညီသူသူ, ကူဝဲဒၣ်နံၣ်ကညီသူသူ, အကိာ်ဘိလိၣ်ဟီဒီး လ့ၤဝဲဒၣ်ဒီးဖဲလၢပှၤကစၢၢ်ခိၣ်ပာ်ပနီၣ်ဝဲဒၣ်, ပှၤလၢအမုၣ်ပှၢ်န့ၣ်လ့ၤဝဲဒၣ်ဖဲတၢ်တကျးန့ၣ်. ဖဲန့ၣ်ခါဒီး အဝဲထံၣ်ဝဲဒၣ် အၢ တၢ်ပိာ်မုၣ်လၢယထံၣ်အီၤမုၢ်အုလၢပှၢ်ပူၤတဂၤန့ၣ် တၢ်တဂၤအံၤလီၤမုၢ်. ကစၢ်ကစၢ် အိၣ်ဒီးလၢဖိသၣ်တဂၤမုၢ်နီၤ. ဖိသၣ်တဂၤန့ၣ်အီၤန့ၣ်နီၤ တၢ်အမိၢ်သံအီၤဒီး အဝဲတသ့ၣ်ညါဘၣ်. တၢ်ဃိသးန့ၣ်ဒီး အဝဲအီအမိၢ်နုၢ်မး မံနီၤလၢအမိၢ်ဃုာ်လၢ်န့ၣ် အီပၠးအမိၢ်နုၢ်ဟီၣ်ပၠးငွါ ငွါငွါငွါန့ၣ်. ဖဲန့ၣ်ခါန့ၣ်ဒီး ပှၢ်မိၤဆိဖးဒိၣ်ဖါတံၢ်စီထံန့ၣ် ဟးဆီကွၢ်တၢ်ယၢ်ခီယၢ်ခီလီၤဒီး ကွၢ်ဝဲဒၣ်လၢဒၢးတဖျၢၣ်န့ၣ်အခိၣ်န့ၣ်နီၤ လီၤဖျိတဆူ. မ့ၢ်ဘျီန့ၣ်ဒီးလၢဒၢးကီၤလၤဒ်န့ၣ်ဒီး ပကတဲမးဒ်သိးကျိဖးဒိၣ်ပအိၣ်ဒီးဘျီန့ၣ် ကျိဖးဒိၣ်န့ၣ်ဘၣ်ဝဲဒၣ်အမိၢ်တဂၤန့ၣ်နီၤ လီၤပူၤလီၤပှီၤဒီတဂၤန့ၣ် ဒီးသွံၣ်ဒီးသွ့ တၢ်မၤဟီလၢဖိသၣ်တဂၤအံၤ ကျိဖးဒိၣ်လီၤတဘၢဘၢအံၤဒီး အတၢ်တဘၣ်အီၤနီတက့က့ဒီး ယကလဲၤခီလဲၣ်နၤ. ဖဲန့ၣ်ခါန့ၣ်မးဒီး အဝဲဆိကမိၣ်ထီၣ်ဝဲဒၣ် ဘၣ်ဒီးတၢ်မုၣ်ပှၢ်ဖိတဂၤအံၤနီၤ အဝဲမၢယဟဲဟံးန့ၢ်အဖိန့ၣ်အဃိသတးန့ၣ်ဒီး အဝဲဟဲကွဲန့ၢ်လွဲန့ၢ်ယၤဒ်သိးလၢ ယကဟဲတုၤလၢတၢ်လီၢ်တတီၤယၤသု. အၢယၤဒီး မ့ၢ်ဒ်န့ၣ်ဟီဒီး ဘၣ်နီတမံၤဝဲလဲၣ် ယကဟံးန့ၢ်တၢ်ဖိသၣ်တဂၤအံၤလီၤဒီး ယကကွၢ်စါဒံးဧါနီၤ. ဖဲဘၣ်န့ၣ်ခါဒီး ပှၢ်အဝဲဟံးန့ၢ်ဝဲဒၣ်တၢ်ဖိသၣ်တဂၤန့ၣ်ဘျီန့ၣ်နီၤ ကွၢ်ဝဲဒၣ်လၢအတၢ်ဘၣ်လၢပိာ်ခွါဖိနၤဧၢ. ဒီးအပိာ်ခွါဖိမုၣ် ဒီးညၣ်ဖိဝါဝါဒီးဒိၣ်တၢ်ဂ့ၤမးနၤ. ဖဲန့ၣ်ခါဒီး အဝဲစံၣ်လီၤလၢဒၢးကီၤလၤဒ်ဘျီဒီး အဝဲဟးကိးပသူဝဲဒၣ်ပှၤသဝီဖိဖဲန့ၣ်တဖၣ်န့ၣ်, ဝ့ၢ် သဝီတဖျၢၣ်အံၤ ပှၤတအိၣ်နီတဂၤလၢၤယၤနၤ. ဝ့ၢ် သဝီသ့ၣ် ပှၤတအိၣ်နီတဂၤယၤ. ဟးကိးဝဲဒၣ်ဒုးနီၤ ကိးဝဲဒၣ်လဲၤလိာ်ဘၣ်စၢ်န့ၣ် တထံၣ်ဝဲဒၣ်ပှၤကညီနီတဂၤဂၤလၢၤဘၣ်. ဖဲန့ၣ်ခါန့ၣ်မးဒီး အဝဲနီၣ်လီၤက့ၤအသး အဝဲဆိကမိၣ်ဒၣ် တၢ်အံၤကဟးကိးပသူ ဘၢဘၢအံၤ ခုပှၤလၢအကၠီၤစုကဝဲၤမနုၤသ့ၣ်တဖၣ်န့ၣ် မ့ၢ်ဟဲဒုး ကမၤသံဘၣ်ဖုးယၤဒီး တလီၤဆီဘၣ် ဘၣ်ဒီးတၢ်ဖိသၣ်တဂၤအံၤဒုး ကလၢၢ်ကစၢ်လ့ကစၢ် ကစၢၢ်ကစၢ်သ့ၣ်မနုၤ မၢ ယကွၢ်အီၤအဃိသတးန့ၣ်ဒီး တၢ်ဒုးထံၣ်ယၤကဲကဲန့ၣ်ဧါသု. တမံၤဂ့ၤတမံၤဂ့ၤဒုးဒီး ယဲဒၣ်နာ်ဂ့ၤ ယဖိတအိၣ်နီတဂၤဘၣ်ဒီး ဘၣ်ပိာ်လီၤနၤ. ကဲကဲကဲ အဝဲဒုးယတမၤယုာ်သးဘၣ် ယကက့ၤစံၣ်လၢသဝီပူၤလီၤ. ဖဲန့ၣ်ခါဒီး အဝဲဟဲက့ၤစံၣ်ထီၣ်ကဒါလၢ အဝဲဟဲဝဲလီၤကျဲမုၢ်အူတကပၤန့ၣ်နီၤ. အဝဲစံၣ်ထီၣ်စံၣ်ထီၣ်စံၣ်ထီၣ်တုၤလၢပှၢ်ကတီၢ်ဘျီန့ၣ်နီၤ. အဝဲကွၢ်ကၠိလီၤလၢလီၢ်ခံဘျီန့ၣ်နီၤ. အဝဲထံၣ်ကဒီးဝဲဒၣ် တၢ်ပိာ်မုၣ်လၢအတၢ်သိးဆ့ကၤကညီသူသူ ဒီးနံၣ်ကညီသူသူ ဒီးဖဲတကလုာ်လၢပှၤပာ်ပနီၣ်အီၤလၢဒ်သိးကဲပှၤမုၣ်ပှၢ်တဂၤန့ၣ်လီၤနီၤ. အဝဲထံၣ်ဝဲဒၣ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် အတၢ်ကွၢ်ကၠိအီၤဘျီဒီး အတၢ်နံၤထီၣ်ဝဲဒၣ်ကမှံ ကမှံကမှံန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး မိၤဆိဖးဒိၣ်ဖါတံၢ်စီထံန့ၣ် တဲကၠိဝဲဒၣ်တၢ်ပိာ်မုၣ်တဂၤန့ၣ်, ဖိဒိၣ်မုၣ်, နတဘၣ်ကိၢ်ဘၣ်နဟိဧါ, နလဲၤကျဲမုာ်မုာ် နက့ၤန့ၣ်မုာ်မုာ်ဟီ, နဖိခွါတဂၤအံၤ ယကကွၢ်ဒိၣ်ထီၣ်န့ၢ်နၤ ကကနနၤလီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ဖဲအတၢ်ကွၢ်ကၠိအီၤသူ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 တဂၤန့ၣ်နီၤ ကျဲၤကျါလီၤဝဲဒၣ်အခိၣ်တဲာ် တဲာ် တဲာ်သၢထံၣ်ဘျီဒီး ဃၣ်လီၤလီၢ်ခံဘျီဒီး က့ၤဝဲလီၤဝဲဒၣ်လၢသဝီပူၤတကပၤန့ၣ်လီၤ. ပှၢ်နၤ စးထီၣ်ဖဲန့ၣ်ဘျီန့ၣ်နၤ မိၤဆိဖါတံၢ်စီထံန့ၣ် ဟဲက့ၤစံၣ်ကၠီၤဒီးဖိသၣ်တဂၤန့ၣ်နီၤ ဟဲက့ၤစံၣ်လံ စံၣ်လဲၤလဲၤလီၤ တအိၣ်ပတုာ်နီတထံၣ်ထံၣ်လၢၤဘၣ်န့ၣ်. ဘၣ်မနုၤဃိတအိၣ်ပတုာ်လၢၤဘၣ်န့ၣ်နီၤ တၢ်ဝဲပျံၤတၢ်လၢပှၤကၠီၤစုကဝဲၤတဖၣ်န့ၣ်ဟီဒုဒီး အတၢ်ကဟဲဃီၤလၢအအိၣ်ဒီးက့ၤ မ့ၢ်ဝံၤဘျီဒုန့ၣ်ဒီး အဝဲသးခုအီၤဒီးပၢ်က့ၤနီၤ လၢအဝဲန့ၢ်ဘၣ်ဝဲဒၣ်ဖိသၣ်တဂၤအဃိသတးန့ၣ်ဒီး ပှၢ်ဝဲကရီစံၣ်ဝဲဒၣ်န့ၣ်လီၤ. စံၣ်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 ဘျီဒီး ဟဲက့ၤတုၤဝဲဒၣ်လၢတဝီကတီၢ်က့ၤလီၤနၤ. ဟဲက့ၤတုၤလၢတဝီကတီၢ်ဘျီဒုန့ၣ် အဝဲဘျံးအီၤအခိၣ်ဘျီဒုဒီး လဲၤအီၤဝဲဒၣ်လၢအမါကိးဘုတကပၤန့ၣ် လဲၤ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 တုၤလၢပှၤကိးဘုစံာ်ပျီဝံၤဘျီဒုဒီး ဟးကိးဝဲဒၣ်န့ၣ် ဝ့မုၢ်ဂၤအဲၣ်မူ, ဝ့မုၢ်ဂၤအဲၣ်မူ. ဖဲန့ၣ်ခါဒီး ထံၣ်ဝဲဒၣ်ပှၤကိးဘုတဖၣ်န့ၣ်ဒီး စံးဝဲဒၣ် ဖလီၢ်ဖလီၢ် အဝဲဒၣ် သုတထံၣ်ဘၣ်ကမါယၤဟါ. ဖဲန့ၣ်ခါန့ၣ်မးဒီး ပှၤကိးဘုအိၣ်သ့ၣ်တဖၣ်န့ၣ်ဒီး မိၤထီၣ်ကိးလီၤဒီးကွၢ်ဝဲဒၣ် ဘၣ်လၢမိၤဆိဖါတံၢ်စီထံအီၤမုၢ်, ဒီးဖလီၢ်ဖါတံၢ်စီထံ, နဟးမၤကရီကဒါ နဟးကိးပသူမၤတၢ်ပလၢပလၢဘၣ်မနုၤလီၤ. ဒီးသုတထံၣ်ဘၣ်ကမါတဂၤန့ၣ်ယါ. ဖဲန့ၣ်ခါန့ၣ်မးဒီး အမါတဂၤန့ၣ် မိၤထီၣ်ကိးဘျီဒီး ဟဲဃီၤလၢအအိၣ်န့ၣ်, ဒီးဘၣ်မနုၤဒုလဲၣ် ကဝၤ ကကိးဘုလၢဘၣ်အံၤယဲၢ်. အ့ နကိးဘုန့ၣ်ပှၤပတီၢ်ဘၣ်စၢၤ ဟဲဆိလၢကအိၣ်လၢဘၣ်အံၤထံၣ်. ဖဲန့ၣ်ခါဒီး အမါနီၢ်အဲၣ်မူန့ၣ်နီၤ မုၢ်ဂၤအဲၣ်မူန့ၣ် ဟဲထီၣ်ဝဲဒၣ်န့ၣ်, ဟဲထီၣ်ဘျီဒီး ထံၣ်ဝဲဒၣ်လၢဖါတံၢ်စီထံစုလိၤန့ၣ် လၢဖိသၣ်တဂၤဒီး ဒီးကဝၤ, နလဲၤထၢန့ၢ်ဖိသၣ်တဂၤအံၤဖဲလဲၣ်, ဒီးမတၤတဂၤဒံၣ်မတၤတဂၤဖိလီၤ, မ့ၢ်လီၤဒီးအအိၣ်တဝီလိၤဆူလီၤ, ဘၣ်မနုၤဃိနဟဲက့ၤကိးလံလီၤ, မ့ၢ်အအိၣ်ဆူၣ်အိၣ်ချ့က့ဧါ, ဒီးအမိၢ်အပၢ်မ့ၢ်မ့ၢ်အတၢ်လဲၤဖဲလဲၣ်. ဖဲန့ၣ်ဘျီဒီး ဖါတံၢ်စီထံတဲဝဲဒၣ် ကစၢ်ဧၢ, နသံကွၢ်ယၤတၢ်သံကွၢ်တဖၣ်အံၤ ယစံးဆၢနၤတဘၣ်ဘၣ်. ယစံးဆၢနၤဆိတဖျၢၣ်ဒုး ဖိသၣ်တဂၤဒုးနီၤ, အဝဲအကြၢးဘၣ်လၢယၤ, မ့ၢ်ဘျီဒီးတၢ်ဒုးထံၣ်ယၤ, မ့ၢ်ဘျီဒီးတၢ်ဟ့ၣ်ယၤန့ၣ်လီၤ. ဒီးတၢ်ဟ့ၣ်နၤမ့ၢ်လံ ကဝၤဧၢ, မတၤတဂၤဟ့ၣ်လီၤနၤတဂၤလဲၣ်. မ့ၢ်ဘၣ်တဲတီတီဒုး ဘၣ်ဒီးမူခိၣ်ကစၢ်လၢၢ်ကစၢ်လ့ကစၢ်သ့ၣ်ကစၢ်ဝၣ်ကစၢ်ကစၢၢ်ကစၢ်ဟ့ၣ်ယၤတီတီလီၤ. ဒီးတၢ်သ့ၣ်တဖၣ်န့ၣ် အဟ့ၣ်နၤလီၤ ယကလဲၣ်နၤ. အါ, တမ့ၢ်ဘၣ် ကမါဧၢ, တၢ်တနံၤညါအံၤန့ၣ် ယလဲၤဃုခးဝဲဒၣ်တၢ်လၢ အဝဲဒၣ်ဘီသိၣ်ခိၣ်ကစၢၢ်တတီၤန့ၣ် လၢအဝၢ်ခီန့ၣ် အိၣ်ဒီးတဝီတဖျၢၣ်. တဝီတဖျၢၣ်န့ၣ်ဒုး ဒ်သိးဖဲမဟါတချုးပမံဘၣ်တၢ်သီၣ်ကြုၤကြုၤကြၢးကြၢးန့ၣ် တၢ်ဒုးကဲထီၣ်န့ၣ် ဘၣ်ဒီးတဝီတဖျၢၣ်န့ၣ်တီတီလီၤ. ယလဲၤဘျီဒုဒီးအံၤ ယန့ၢ်ဝဲဒၣ်လၢဖိသၣ်တဂၤအံၤလီၤ. ဖဲန့ၣ်ခါန့ၣ်မးဒီးအမါတဲအီၤ, တၢ်ဖုပှၢ်ဧၢ, နတဘၣ်လံၣ်အီၣ်ယၤနီတကဲးကဲးတဂ့ၤ. ဖိသၣ်တဂၤအံၤဒုး တချုးလၢနအဲၣ်လၢယၤဘၣ်န့ၣ် နမါသးပှၢ်တဂၤန့ၣ်အဖိတမ့ၢ်ယၤ. မ့မ့ၢ်နအဲၣ်ဘၢယၤဘျီ နန့ၢ်ဖိတဂၤခါခါမး နလဲၤဟံးဂ့ၤတမ့ၢ်ယၤ. အလါနၤ တၢ်တမ့ၢ်တၢ်တတီဘၣ် နဟးတဲနါကိၤဒၣ်ကဲန့ၣ်တဂ့ၤ အတမ့ၢ်ဘၣ်. ဖဲန့ၣ်ခါန့ၣ်မးဒီး ပှၤကိးဘုဖိသ့ၣ်တဖၣ်န့ၣ် ဟဲအီၤဒီဒူၣ်ဘျီဒီး စံးဝဲဒၣ်ဖါတံၢ်စီထံန့ၣ် မ့ၢ်လီၤဒီးဖါတံၢ်စီထံတဲပၠးအီၤတၢ်ဂ့ၢ်ကဲထီၣ်လၢ အဝဲတၢ်ဂ့ၢ်လၢအကဲထီၣ်လၢသးလၢအီၤသ့ၣ်တဖၣ်န့ၣ်ဘျီန့ၣ်မးဒီး အဝဲသ့ၣ်တဲဝဲဒၣ် တမံၤဂ့ၤတမံၤဒုး ဘၣ်သ့ၣ်သ့ၣ်ဒုး ဖိသၣ်တဂၤဒုး အမိၢ် ဘၣ်သ့ၣ်သ့ၣ်ဖိသၣ်တဂၤဒုး အပၢ်ဒုးကအိၣ်ဒံး ဒ်သိးနတဲဒုးအမိၢ်ဒုးတအိၣ်လၢၤဘၣ်. တၢ်မုၢ်ခီဒီးတမံၤဂ့ၤတမံၤဂ့ၤဒီးတုၤလၢခံမ့ၢ်ပူၤဂ့ၤတလါခံလါဒီး ဘၣ်သ့ၣ်သ့ၣ်ဒီးပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ် မ့ၢ်ဟဲက့ၤကဒါလၢအတဝီ မ့ၢ်က့ၤတ့ထီၣ်ကဒါအတဝီဘျီဒုဒီး ပကလဲၤဆှၢက့ၤဖိသၣ်တဂၤအံၤဧါ. သုတဲဒၣ်န့ၣ်ဘၣ်လံ. တၢ်မုၢ်ခီဒီးခဲခါအံၤန့ၣ်လၢဖိသၣ်တဂၤအံၤန့ၣ် အလီၤဘဲလၢနုၢ်က့ အဃိသတးန့ၣ်ဒီး ကဲ တမံၤဂ့ၤတမံၤဂ့ၤဒီး ယကက့ၤကိးကမါလီၤယၤ သုကိးဆိဘုသ့ၣ်တဖၣ်န့ၣ်. ဖဲန့ၣ်ခါဒီးပှၤတဝီဖိသ့ၣ်တဖၣ်န့ၣ်အီၤဒီး တၢ်အမုာ်ဒီး မိၤဆိဖါတံၢ်စီထံ ဒီးမုၢ်ဂၤနီၢ်အဲၣ်မူက့ တၢ်ဃိသတးန့ၣ်ဒီး က့ၤဒီးက့ၤယၤ တဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ဟဲက့ၤလၢကျဲဘျီန့ၣ် ကဲကဲကဲ ကမါဧၢ, ဖိသၣ်တဂၤဒီး မိၣ်သးအီနုၢ်ဒိၣ်မး, ကဲကဲကဲ မၤန့ၢ်ယၤတထံၣ်. ဒီးယကမၤန့ၢ်နၤကယလဲၣ်, ယဲဒၣ်ယအိၣ်ဒၣ်အံၤအနံၣ် 50 ကပှဲၤလီၤဒီး ယနုၢ်ထံတထီၣ်လၢၤက့ဝဲလဲၣ်. ဒီးမတၤတဂၤတဲနၤလၢယကဒုးအီလၢနနုၢ်လဲၣ်. ဒီးနတဒုးအီလၢနံၣ် နမၢလၢယမၤစၢၤနၤ ယကမၤစၢၤနၤကယလဲၣ်. တမ့ၢ်ဘၣ်, နလဲၤလၢတဝီပူၤဘျီဒီး နက့ၤလၢအဝဲဒၣ်နမုၢ်ဂၤအဒၢးန့ၣ်, မ့ၢ်လီၤဒီးနမုၢ်ဂၤဘုၣ်ဒီး မ့ၢ်တလဲၤလၢအဖှံထီၣ်သီအိၣ်ဘျုးဒူၣ်ညါ တၢ်ဃိသတးန့ၣ် လဲၤဘ့ၣ်န့ၢ်ဝဲဒၣ် မ့ၢ်တလဲၤနုၢ်ထံဘျီ ဟဲက့ၤကၠီၤန့ၢ်ယၤ ယကက့ၤအိၣ်ခိးနၤလၢဒၢးနၤဟူဧါ. ပှၢ်နၤ ဖဲန့ၣ်ခါန့ၣ်ဒီး မုၢ်ဂၤနီၢ်အဲၣ်မူနာ်ဂ့ၤဒီး ကွၢ်ဝဲဒၣ်ဖိသၣ်တဂၤန့ၣ်ဒီး တၢ်လီၤအဲၣ်လီၤကွံက့, မ့ၢ်လီၤဒီးအဝဲအဲၣ်ဘၣ်ဝဲဒၣ်က့နီၤ. မ့ၢ်ဝံၤဘျီဒုန့ၣ်ဒီး အဝဲသ့ၣ်အီၤဒီးဖိတအိၣ်နီတဂၤဘၣ်ဒီး လီၢ်ကီန့ၢ်အဖိန့ၣ် ဘၣ်န့ၢ်အတီၤက့. တၢ်ဃိသတးန့ၣ်ဒီး က့ၤတုၤလၢတဝီပူၤဘျီဒီး မ့မ့ၢ်လၢမိၤဆိဖါတံၢ်စီထံန့ၣ် က့ၤဝဲဒၣ်လၢအကစၢ်ဒၢးန့ၣ်, မ့မ့ၢ်ဝဲဒၣ်လၢမုၢ်ဂၤနီၢ်အဲၣ်မူအီၤဒုဒီး လဲၤဝဲဒၣ်လၢအမုၢ်ဂၤဖါတံၢ်ဒၢးန့ၣ်လီၤ. အိၣ်ဝဲဒၣ်တကၠိဖိဘျီဒုဒီး မုၢ်ဂၤနီၢ်အဲၣ်မူနာ်ဂ့ၤ ဟးက့ၤကၠီၤဝဲဒၣ်ဒီး မ့ၢ်တလဲၤနုၢ်ထံတဘူက့လီၤနၤဧၢ. ဟးက့ၤကၠီၤဝဲဒၣ်တဘူဘျီဒုန့ၣ် ပှၢ်ပနုာ်ဝဲဒၣ်လၢကီၢ်ထၢၣ်ဒၢဝံၤလီၤဒီး ဖီၣ်ဖျိန့ၢ်ဝဲဒၣ်ကီၢ်ထၢၣ်ဒၢဝံၤတစဲးဘျီဒီး ဒုးအီဝဲဒၣ်တၢ်ဖိသၣ်တဂၤန့ၣ်နီၤ. ဒုးအီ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 တကၠိဖိဘျီဒုန့ၣ်ဒီး ပှၢ်မုၢ်ဂၤအဲၣ်မူန့ၣ်တဲဝဲဒၣ်, ဒီးကဝၤဧၢ, ဖိသၣ်တဂၤဒီးလီၤအဲၣ်လီၤကွံညါနၤ, မ့ၢ်အပၢ်ဒုကအိၣ်ဒံးဧါ တယၤတဘၣ်ဘၣ်, ဒီးပတဲတဘၣ်ဝဲလဲၣ်နၤ, အဝဲဒၣ် အပၢ်မ့ၢ်အိၣ်ဒီးဘၣ်နီတမံၤဝဲလဲၣ်, ပဖဲခဲခါအံၤဒုး ဒ်သိးဖိသၣ်တဂၤဒီးလီၤဘဲနုၢ်ဒီး ပကမၤစၢၤဆိယၤ, ပကကွၢ်ကၠိအီၤဖဲကကနနၤဖိယၤ, တုၤဒီးလၢခံမးဒီး ပကလဲၤကွၢ်စးလၢအတဝီယါ, အဝဲသ့ၣ်မ့ၢ်အိၣ်ဘျီဒီး ပကလဲၤဟ့ၣ်ဒုးက့ၤအဖိကဲကဲန့ၣ်, ကွၢ်လၢနၤလီၤယါ. ဖဲန့ၣ်ခါဒီးခံဂၤန့ၣ်နီၤ ဆီၣ်ဖိသၣ်တခီခီ ဒုးအီပၠးဖိသၣ်မ့ၢ်တလဲၤနုၢ်ထံတခီခီလီၤဒီး ပှၤလၢတဝီပူၤ ပှၤတဝီဖိသ့ၣ်တဖၣ်အံၤနာ်က့ နၢ်ဟူဝဲဒၣ်လၢမုၢ်ဂၤ အဲၣ်မူန့ၣ်နီၤ လဲၤဘ့ၣ်မ့ၢ်တလဲၤနုၢ်ထံဖဲမုၢ်ဂၢ တၢ်တဲပၠးအီၤကဲန့ၣ်ဘျီဒီး ဟဲဝဲဒၣ်ဒီဒူၣ်န့ၣ်နီၤ ဟဲကွၢ်ဖှိၣ်ဝဲဒၣ်ဖိသၣ်တဂၤန့ၣ်, ဟဲဟဲဟဲကွၢ်ဝဲဒၣ်န့ၣ်နီၤ တဲဝဲဒၣ်ကစၢ်ဧၢနၤ, ဖိသၣ်တဂၤအံၤဒီး မ့ၢ်ဘၣ်တဲတတီ ပှၤဟးထီၣ်လွံၢ်ခီခီၣ်ဒံးလီၤမုၢ် ကွၢ်လၢအပိၢ်အံၤဒုး တဲတဲလိတၢ်ပူၤတိၢ်ပူၤတိၢ်ပူၤတိၢ်ဒံးလီၤဒီး အံၤဒီး တၢ်လီၤဘၣ်တၢ်နးတၢ်ဖှီၣ်ယဲလီၤသးကညီၤဒိၣ်မးလဲၣ်နၤ. ဖဲဘၣ်န့ၣ်ခါအံၤဒီး ပှၤဝဲဒၣ်ပှၤမုၢ်လံၤမုၢ်ပှၢ်တနီၤနီၤလၢအဖိကနဲသိးဝဲဒၣ်ဖဲ ဖိသၣ်ဖဲအိၣ်ဒီးဖါတံၢ်စီထံဟဲက့ၤကၠီၤတဂၤန့ၣ်ဘျီန့ၣ်နီၤ တနီၤနီၤဒီးဟ့ၣ်မၤဘူၣ်လီၤဝဲဒၣ်တၢ်ကူတၢ်ကၤ, တနီၤနီၤဒီးဟ့ၣ်မၤဘူၣ်လီၤဝဲဒၣ် တၢ်နုၢ်ထံဖိမနုၤဖိ တစဲးတမှဲးဖိမး. ဖဲန့ၣ်ခါန့ၣ်မးဒီးတကၠိဖိဘျီန့ၣ်နၤ, ဖဲဘၣ်န့ၣ်ခါန့ၣ်နီၤ ဝဲဒၣ်ပှၤသးပှၢ်ဟဲဝဲဒၣ်တဂၤလီၤနီၤ. ပှၤသးပှၢ်ဟဲဝဲဒၣ်တဂၤဘျီဒုန့ၣ်ဒီး ပှၤတဲဝဲဒၣ် ကဲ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  ပျဲန့ၢ်ယကျဲဒံး ပျဲန့ၢ်ယကျဲဒံး. ဖဲဘၣ်န့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ်ပှၤသးပှၢ်တဂၤန့ၣ်ဘျီဒီး တဲဝဲဒၣ် သရၣ်ဟဲလံ သရၣ်ဟဲလံ ကဲကဲကဲ ပျဲန့ၢ်သရၣ်ကျဲတထံၣ်. ဒ်သိးပှၤဟဲတဂၤန့ၣ်နီၤ ကဲဝဲဒၣ်ပှၤကဲနၢ်ကဒီးန့ၣ်လီၤနီၤ. ဒ်သိးတဝီတဖျၢၣ်န့ၣ် ဒ်သိးပစးထီၣ်တဲတ့ၢ်ဖဲမုၢ်အသိးန့ၣ်နီၤ ပှၤနာ်ဝဲဒၣ်နးအဃိသတးန့ၣ်ဒီး ဒ်သိးနးနာ်က့ကဘၣ်အိၣ်ဝဲဒၣ်ဒီးနၢ်ကဒီးတဂၤက့မး နၢ်ကဒီးတဂၤန့ၣ်ဒီး ကဲဝဲဒၣ်ဖါတံၢ်တဂၤန့ၣ်, ဖါတံၢ်ဟဲတဂၤန့ၣ်ဒီး ပှၤတဝီဖိဒီးကိးဝဲဒၣ်လၢသရၣ်န့ၣ်နီၤ. ဖဲန့ၣ်ခါဒီး အဝဲဟဲထီၣ်တုၤလၢဒၢးပူၤဘျီဒုန့ၣ် အဝဲစံးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲကဲကဲ ဖါတံၢ်စီထံ ဒ်သိးနဟဲက့ၤကၠီၤဖိသၣ်တဂၤအံၤန့ၣ် တဲပၠးစၢ်ယၤအပိၢ်စၢ်တစဲးဖိဝဲ. ဖဲန့ၣ်ခါန့ၣ်ဒီး ပှၤဖါတံၢ်စီထံန့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤကၠၢ်နးနးဘျီဒုန့ၣ်ဒီး ပှၤနၢ်ကဒီးဖဲအကဲဝဲဒၣ်နးသရၣ်တဂၤန့ၣ်မးနီၤ တဲဝဲဒၣ်ဖါတံၢ်စီထံန့ၣ် တသ့နီတစဲးစဲးဘၣ် တသ့နီတစဲးစဲးဘၣ်. ဖိသၣ်တဂၤအံၤဒုး သုတူၢ်လိာ်အီၤလၢတဝီပူၤတသ့နီတစဲးစဲးဘၣ်. ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ်စံးဝဲဒၣ် ဒီးအဘၣ်မနုၤဒုလီၤသရၣ် တသ့နီတစဲးစဲးန့ၣ်, တၢ်ဝဲအံၤတမ့ၢ်တၢ်လၢအကြၢးအဘၣ်နီတစဲးစဲးဘၣ်. ဖိသၣ်တဂၤအံၤမ့ၢ်ဖိသၣ်လၢအဝံကလၤဆူၣ်, ကဲဝဲဒၣ်ဖိသၣ်တဂၤလၢအဝံအနါလီၤ. ဘၣ်မနုၤဃိယတဲလၢအဝံအနါလဲၣ်န့ၣ်နီၤ, ဖိသၣ်တဂၤအံၤန့ၣ် အဝဲအီဘၣ်အမိၢ်နုၢ်ထံ, အမိၢ်အီၤဒုန့ၣ် အကစၢ်န့ၣ်သံလံ, အဖိအီဘၣ်အနုၢ်ထံဒံး, တၢ်ဃိသတးန့ၣ် ယတဲနၤလၢတဂ့ၤနီတစဲးစဲးဘၣ်. ကဲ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  ဖိသၣ်တဂၤအံၤလဲၤတၢၢ်ဂ့ၤမ့ၢ်ဖျဲၣ်, လဲၤတၢၢ်ဂ့ၤမ့ၢ်ဖျဲၣ်. ဖဲန့ၣ်ခါဒီး ဖါတံၢ်စီထံန့ၣ် ပှံၢ်ထီၣ်ဒၣ်နၤဧၢ သရၣ်နီၤ, နးသရၣ်နီၤ, ယကတဲနၤတီတီလီၤ. တၢ်လၢဖိသၣ်တဂၤအံၤ တကျၢၤတၢ်နီတမံၤဒံး, မ့ၢ်ဘျီဒီးနကလဲၤတၢၢ်ဂ့ၤအီၤလၢ ကပီၤကလူးကပီၤကျါဒီး နဆိကမိၣ်အကဲတၢ်ဂီၤဖိဧါ, တမ့ၢ်တၢ်ဂီၤဖိဘၣ်. ဒီးတမ့ၢ်တၢ်ဂီၤဖိဘၣ်နာ်ဂ့ၤဂ့ၤ, ယဲဒၣ်ယကဲလၢနးသရၣ်ဒီတဂၤညါ, ယကွၢ်ကွၢ်ဒီး ယဒွးကွၢ်ဒီး ယတယာ်ကွၢ်န့ၣ် တကြၢးတဘၣ်နီတစဲးစဲးဘၣ်, သုဟဲက့ၤကိးဖဲတဝီတဖျၢၣ်အပူၤန့ၣ်. ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ် ပှံၢ်ထီၣ်ဒၣ်က့နၤ ကဲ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 , ယကတဲနၤလၢဘၣ်အံၤ, ဖိသၣ်တဂၤအံၤ ယဟဲက့ၤကိးခါခါန့ၣ်ဒီး ယကွၢ်ဒီးဖုဖဲအီၤဒီးလီၤဘဲက့ၤ တအီဘၣ်နုၢ် တအီဘၣ်တၢ်နီတမံၤမံၤ, အဃိသတးန့ၣ်ဒီး မ့ၢ်တဝီတဖျၢၣ်န့ၣ်အီၤ မ့ၢ်ပှၤသံလၢာ်လံဧါ, မ့ၢ်ပှၤအိၣ်ဒံးဧါ, ယကဟဲက့ၤကိးဖဲကအိၣ်အံၤနီၢ်လွံၢ်လါယဲၢ်လါဘျီန့ၣ်, ဒ်သိးတဝီတဖျၢၣ်န့ၣ် ယကလဲၤကွၢ်ကဒါတဘျီဒီး ပှၤမ့ၢ်ဟဲက့ၤသူၣ်ထီၣ်တဝီဘျီန့ၣ် ပကလဲၤဆှၢအံၤဖိသၣ်တဂၤအံၤမး, နဆိကမိၣ်ကဲန့ၣ်တကဲအီၤ နဆိကမိၣ်ကဲန့ၣ်ဒုးကဲဒုးကဲ, တၢ်မၤခီဒုးဒ့ချ့လၢာ်ဒ့ဂ့ၤလီၤနဟူဧါ. အဃိသတးန့ၣ် ဖိသၣ်တဂၤဒုး ကဲဖိသၣ်လၢအအၢတဂၤလီၤ, သုပာ်လၢတဝီပူၤတန့ၢ်နီတစဲးစဲးဘၣ်. ဖိသၣ်ဒီးအိၣ်ဖျဲၣ်လီၤ မ့ၢ်တကျၢၤတကျါတၢ်နီတမံၤဒံးဒီး နကတဲလၢအတဂ့ၤတဝါဘၣ်ဒုးတမ့ၢ်ဘၣ်. ဒ်သိးပှၤတဲဝဲဒၣ်ဖိသၣ်န့ၣ် တၢ်ဒဲးဘးတအိၣ်နီတမံၤမံၤဘၣ်. တၢ်ဃိသတးန့ၣ်အံၤ ယဲယပာ်ပနီၣ်ဖိသၣ်တဂၤန့ၣ် တမ့ၢ်လၢတၢ်အၢတၢ်သီပၣ်ဃုာ်ဒီးအီၤနီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤနးသရၣ်တဂၤန့ၣ်တဲဝဲဒၣ် ယတဲနၤနမ့ၢ်တကနၣ်ဝဲဆိနဟူဧါ, ခုၣ်ဂုာ်န့ၣ် နသုဒီမါဝၤခံဂၤအံၤ ကဘၣ်သံဆူၣ်သံကၠီၤက့ၤနဟူဧါ. ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ် ပှံၢ်ထီၣ်ဒၣ်နၤဧၢ, အဝဲထုးထီၣ်ဝဲဒၣ်ဃဲၤပၢ်ဝါတဘ့ၣ် အဝဲတဲဝဲဒၣ်နးသရၣ်တဂၤန့ၣ်, သရၣ်နီၤ, ယၤဒုးယနာ်အီၣ်နၤဂ့ၤမး, တၢ်မၢခီဒုး နဟဲတဲယဲယဲဒုးတန့ၢ်ဘၣ်နီၤ, အံၤ ဃဲၤပၢ်ဝါတဘ့ၣ်အံၤ နးတရူၢ်နးသရၣ်ဝဲနၢ်တပၢၢ်ဘၣ်, အဝဲဘၣ်ဖုနကိာ်ဘိနကိာ်ဘိလီၤတဲာ်သ့ၣ်ဝံၤလီၤနဟူဧါ. ဖဲန့ၣ်ခါန့ၣ်မးဒီး နးသရၣ်တဂၤန့ၣ် ပှံၢ်ထီၣ်တၢ်ဘျီဒီး ကအံၣ်လီၤလၢဒၢးကလၤဒ့လီၤဒီး က့ၤဝဲဒၣ်လၢအဒၢးန့ၣ် မ့မ့ၢ်ပှၤတဝီဖိတနီၤနီၤဒုးဒီး နၢ်ဟူဝဲဒၣ်နးသရၣ်အတၢ်တဲဒၣ်န့ၣ်ဘျီဒုးဒီး ပှၤပျံၤတၢ်တနီၤဒီးပျံၤတၢ်န့ၣ်, လၢတပျံၤဘၣ်လၢသးကညီၤဘၣ်ဝဲဒၣ်ဖိသၣ်တနီၤနီၤန့ၣ်ဒီး အိၣ်တီၢ်ဝဲဒၣ်န့ၣ်နီၤ. မ့မ့ၢ်လၢအဝဲနာ်အီၣ်ဝဲဒၣ်နးသရၣ်တဖှဲးန့ၣ်အီၤဒီး က့ၤဝဲဒၣ်လၢကၠီပျီန့ၣ်နီၤ. ဖဲန့ၣ်ခါဒီး ပှၤလၢအအိၣ်ဒီးအဒံၣ်ဆံးဖိဆံးလၢအတၢ်တူၢ်ဘၣ်အိၣ်လၢလၢပှဲၤပှဲၤနီၤ သ့ၣ်တဖၣ်န့ၣ်အီၤဒီး ဟဲထီၣ်လၢဒၢးဝံၤဘျီဒီး တဲဝဲဒၣ်ဖါတံၢ်စီထံန့ၣ်, အ့ နးသရၣ်တဂၤန့ၣ် ပၢ်နာ်အီၣ်ညီအကလုၢ်မးမးတပ့ၢ်ဘၣ်. တၢ်ဃိသတးန့ၣ် ဖိသၣ်ဒီးတၢ်ဒဲးဘူၣ်ဒဲးဘးတအိၣ်နီတမံၤမံၤဒီး နကွၢ်ထွဲကဲကဲမးဂ့ၤတၢ်ဟီဒံး, တဘၣ်ကိၢ်တၢ်နီတမံၤဘၣ်, ကွၢ်ထွဲလၢအဂ့ၤကတၢၢ်အီၤ. ဒ်သိးနတဲန့ၣ် ဆူညါ 3 လါ 4 လါ 5 လါဘျီဒုန့ၣ်ဒီး ပလဲၤကွၢ်စၢ်လၢအတဝီယၤ, အဃိသတးန့ၣ်ဒီး အဝဲသ့ၣ်ပှၤတဝီဖိမ့ၢ်အိၣ်ဘျီဒီး ပကလဲၤဆှၢက့ၤဖိသၣ်တဂၤ ပကလဲၤကးကွၢ်ဖိသၣ်တဂၤအဂ့ၢ်အကျိၤယၤနီၤ. ယၤနာ်က့ယပာ်လီၤယသးယဲယဲန့ၣ်က့ဒီး တၢ်မၤလၢနးသရၣ်တဂၤအံၤ တၢ်တမုာ်ဘၣ်န့ၣ်အသူၣ်အသးဘၣ် ယဲယဲလၢမၤတယၤတဘၣ်ဘၣ်. ဖါတံၢ်စီထံန့ၣ်တဲဝဲဒၣ်, ဖဲန့ၣ်ခါန့ၣ်မးဒီး တဝီသးပှၢ်န့ၣ်ဟဲတုၤက့လီၤနီၤ. တဝီသးပှၢ်န့ၣ်ဟီဒုးတၢ် တမ့ၢ်ပှၤယံၤပှၤယီၤဒီးဖါတံၢ်စီထံက့ဘၣ်. တၢ်ပကတဲမးဒ်သိးအဒီတခွါမး အဒီတခွါနာ်က့အညါဝဲဒၣ်ဖါတံၢ်စီထံဒီတခွါလၢတဝီသးပှၢ်တဂၤန့ၣ်မး, တၢ်မၤခီဒုးန့ၣ်ဒီး ဖါတံၢ်စီထံဟီဒုးအညါဘီၣ်ဒိၣ်န့ၣ်တဝီသးပှၢ်တဂၤဒံး. ဖဲန့ၣ်ခါန့ၣ်မးဒီး တဝီသးပှၢ်တဲလီၤဝဲဒၣ် ပုၢ်ဒ့ တၢ်မၤခီဒီး နးသရၣ်တဂၤအံၤန့ၣ်ယါ အဝဲဒၣ် ပမ့ၢ်ဘၣ်တဲလၢပတနာ်ဘၣ်ဒီးတဂ့ၤဒီးက့ဘၣ်, ပမ့ၢ်တဲလၢပနာ်အီၤဒီးတဂ့ၤဒီးက့ဘၣ်. ဘၣ်မနုၤဃိလဲၣ်နီၤ ပှၤတဝီဖိတနီၤဒုးဒီးနာ်အီၤက့, တနီၤဒီးတနာ်အီၤက့ဘၣ်. တမံၤဂ့ၤတမံၤဂ့ၤဒုး ဒ်သိးနတဲဖဲမုၢ်န့ၣ်မးနီၤ ယဲဒၣ်ယကဲဝဲဒၣ်တဝီသးပှၢ်တဂၤဒီး ယကတဲပၠးနၤယါပုၢ်ဒ့, ဒ်သိးနတဲမုၢ်လွံၢ်လါယဲၢ်လါဘျီဒီးနလဲၤလၢတဝီဖဲနလဲၤထံၣ်ဖိသၣ်တဂၤန့ၣ်, လဲၤဃုစးပရၢၢ်ပစၢၢ်ဝဲဒၣ် ပှၤဖဲန့ၣ်ယါနီၤ မ့ၢ်အပၢ်အိၣ်ဒံးဧါ မ့ၢ်အဆွေမျိုးအဘူးအတံၢ်အိၣ်တဂၤဂၤဒံးဧါ, ဒီးမ့ၢ်အိၣ်ဘျီဒီးနဟ့ၣ်လီၤက့ၤအီၤန့ၣ်ဧါနီၤ, မ့ၢ်န့ၣ်နမ့ၢ်ကလဲၤတနံၤန့ၣ်ဒီးတဲကျၢၤကၠီအံၤ ကၠီကလဲၤစၢၤနၤယါ. ဖဲန့ၣ်ခါန့ၣ်မးဒီး ပှၤပာ်ဂၢၢ်ပာ်ကျၢၤဝဲဒၣ်လၢ ဖိသၣ်တဂၤပှၤကကွၢ်ဝဲဒၣ်တုၤလၢလွံၢ်လါယဲၢ်လါဘျီဒီး ပှၤကလဲၤကဒါလၢတဝီတဖျၢၣ်န့ၣ်ဧါနီၤ, မ့ၢ်ထံၣ်ဘၣ်ဖုးအဆွေမျိုးအဘူးအတံၢ်အီၤဒီး ပှၤကဟ့ၣ်လီၤက့ၤဝဲဒၣ် ကဲန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် နာ်က့ၤယၤက့ၤက့ၤဝဲဒၣ်လၢာ်ကၠီပျီန့ၣ်လီၤ. ပှၤနၤ တုၤလၢမုၢ်ဟါလံတပျၢ်န့ၣ်ဒုး, တုၤလၢမုၢ်ဟါဘျီဒုးန့ၣ်ဒီး ပှၤမ့မ့ၢ်လၢမိၤဆိဖါတံၢ်စီထံအီၤဒုးဒီး ပှၤအီသံးအီမ့ၤဝံၤဘျီဒုးန့ၣ်ဒီး အကစၢ်ဒုးမံနၤ, မ့မ့ၢ်လၢအမါမုၢ်ဂၤနီၢ်အဲၣ်မူဒုးန့ၣ်နီၤ ဒီးဖိသၣ်တဂၤန့ၣ်ဒီး မံဝဲတန့ၢ်ဘၣ်စ့ၢ်နီၤ, ပတဲဒိဒီးအဝဲအီဝဲဒၣ်မ့ၢ်တလဲၤနုၢ်ထံတုၤလၢအဝဲမံဘၣ်သးဒီး ဖဲမုၢ်ဂၤနီၢ်အဲၣ်မူပၢၢ်လီၤဒီး အဝဲဟီၣ်ကိးပသူထီၣ်ဒီး အဝဲဟီၣ်ကိးပသူနာ်က့ဒုး မ့မ့ၢ်မိၤဆိဖါတံၢ်စီထံဒုး မံတပှၢ်တၢၢ်ကသါသီၣ်ခြီခြီခြီနၤ, ပှၤပကတဲမးဒ်သိးတၢ်တနၤန့ၣ်နီၤ, မိၤဆိဖါတံၢ်စီထံအမါမုၢ်ဂၤနီၢ်အဲၣ်မူန့ၣ်နၤ ပှၤဒီးဖိသၣ်တဂၤန့ၣ်နၤ ဘၣ်မၤဝဲဒၣ်တၢ်ဒီတနၤကျၢၤန့ၣ် မံဘၣ်နီတကဲးကဲးဘၣ်, ဒ်သိးအဝဲပီၢ်ပၢၢ်လီၤဖိသၣ်တဂၤန့ၣ်ဒီး ဖိသၣ်တဂၤဟီၣ်ထီၣ်သီၣ် ဘၣ်မနုၤဃိလၢအဝဲဟီၣ်ထီၣ်သီၣ်အံၤလဲၣ်န့ၣ်နီၤ တၢ်ပကတဲမးဒ်သိးလၢအိၣ်တနံၤ ဘၣ်ဒီးပှၤဒုးလိာ်သးလၢတဝီပူၤတၢ်သီၣ်တၢ်သဲလီၤဒီး ဖိသၣ်တဂၤန့ၣ် အဝဲမံမံမံလီၤဒီး အဝဲဖုးဘၣ်အသးယဲယဲန့ၣ်ဧါသ့နီၤ, တၢ်ဃိသးန့ၣ်ဒီးဒီတနၤကျၢၤန့ၣ်နီၤ, မုၢ်ဂၤအဲၣ်မူန့ၣ်တပာ်လီၤဘၣ်အီၤနီတထံၣ်ထံၣ်ဘၣ်, အတၢ်မံဝဲဒၣ်လၢအစုလိၤဒီတနၤန့ၣ် ဖဲန့ၣ်ခါဒီးအဝဲဘၣ်ဟးစၢၤဝဲဒၣ်လၢအစဲးလၢအစဲးလၢအစဲးဖဲဒၢးပူၤန့ၣ်နီၤ, မ့မ့ၢ်မိၤဆိဖါတံၢ်စီထံဒုးမံဃၢၤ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 န့ၣ်, ပှၤနၤအိၣ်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 ဘူးဒီးလၢမုၢ်ကဝါထီၣ်ဘျီန့ၣ်ဒီး ပှၤမုၢ်ဂၤနီၢ်အဲၣ်မူန့ၣ်မၤတပ့ၢ်လၢၤက့ဘၣ်နၤ, တၢ်ဖိသၣ်တဂၤဒ် စုပာ်လီၤစုဘၣ်ဟီဒီး အတၢ်ဟီထီၣ်, မ့ၢ်ကၠီၤထီၣ်လၢစုလိၤမးဒီးအတၢ်နၢၤထီၣ်, တၢ်ဃိသးန့ၣ်ဒီး ပှၤမုၢ်ဂၤနီၢ်အဲၣ်မူနာ်က့လဲၤခွဲးဝဲဒၣ်ဖါတံၢ်စီထံဒီးအခီၣ်န့ၣ် ခွဲးဝဲဒၣ်အခီၣ်ထဲကလးဘျီဒီး ပှၤဖါတံၢ်စီထံဖုးဘၣ်ဒီး ဂုၢ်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  ဂုၢ်တဘိဂုၢ်ဂုၢ်ဂုၢ်, ဖဲန့ၣ်ခါန့ၣ်မးဒီး မုၢ်ဂၤနီၢ်အဲၣ်မူန့ၣ်တဲဝဲဒၣ် နလဲၤဂုၢ်နလဲၤဂာ်လီၤဖဲလဲၣ်, နဲနမံလဲၤလိၤနကသါသီၣ်ဘၣ် ခြီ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 အံၤ, လၢယဟဲခွဲးနခီၣ်သ့ၣ်သးလီၤ တမ့ၢ်ဂုၢ်တမ့ၢ်ဂာ်ဘၣ်, အိ ကစၢ်ကစၢ်ကစၢ်, ယမံမီၢ်လၢယလဲၤဃုခးတၢ်တၢ်နံၤ ယထံၣ်လၢဂုၢ်တဘိဒီး နၤတဂၤအံၤနၤ, အိၣ်ထီၣ်အိၣ်ထီၣ်ဒီးဘၣ်ဒီးနကမံမီၢ်နကကီၣ်ကးထိန့ၣ် နကဃုခးထီၣ်ဒီး, လၢဘၣ်အံၤဒီတနၤကျၢၤကျၢၤန့ၣ် ယတမံဘၣ်နီတထံၣ်ထံၣ်လၢၤဘၣ်, အံၤယဟးဝ့ၤဝီၤဝ့ၤဝီၤ ယခီၣ်ဘှံးလၢာ်ကၠီပျီလံ, ကၠီၤဂ့ၤဖိသၣ်တဂၤအံၤတဘျီ, လၢနပာ်လီၤတဘျီဒီးဟီၣ် နမ့ၢ်ကၠီၤလၢနစုလိၤမးဒီး အဝဲနဲၣ်ထီၣ်အဝဲမံလီၤ, တၢ်ဃိသးန့ၣ် ဒီတနၤယတမံဘၣ်နီတကဲးကဲးဘၣ်, ကဲကဲကဲ အံၤဟဲက့ၤကၠီၤဂ့ၤနၤတဘျီ, ယဲဒၣ်နာ်က့ယကမံက့လီၤ ဖဲဘၣ်န့ၣ်ခါန့ၣ်မးဒီး ပှၤဖါတံၢ်စီထံဒီး ဆိကမိၣ်ဝဲဒၣ်မ့ၢ်ဒီးက့, တၢ်အံၤဒီး လၢယဃိန့ၣ်လီၤဒီး ယမါန့ၣ်မံဘၣ်တဘျဲဂ့ၤဘၣ်တဘျဲဘၣ်, တၢ်ဃိသးန့ၣ်ဒီး အဝဲဂဲၤထၢၣ်ဘျီဒီး ကၠီၤထီၣ်စၢၤဝဲဒၣ်ဖိသၣ်တဂၤန့ၣ်, ကၠီၤဝဲဒၣ်ဖိသၣ်တဂၤန့ၣ်ဘျီဒီး ပှၤဟးကိးဘၣ်ထါ ရံရူရံရူရံရူ မၤပၠးဝဲထါဘျီဒီး မ့မ့ၢ်လၢမုၢ်ဂၤအဲၣ်မူအီၤဒီးမံဝဲဒၣ်န့ၣ်လီၤ. မံမံမံဒီး ပကတဲမးဒီးတုၤလၢမုၢ်ဝါထီၣ်မုၢ်ဟဲထီၣ်ဖးထီ, ပှၤတနီၤနီၤလဲၤလီၤလၢစ့ဝူပျီဝူဘျီဒ်န့ၣ်ဒီး ပှၤမုၢ်ဂၤအဲၣ်မူနာ်က့နီၣ်ထီၣ်သးက့လီၤနၤဧၢ မုၢ်ဂၤအဲၣ်မူနီၣ်ထီၣ်သးတထံၣ်ဃီဒီး ကးဝဲဒၣ်ဒီး ဝဲလီၤ တၢ်ဖုပှၢ် နဖီမ့ၤဖီထံဝံၤလံဧါ, ကစၢ်ဧၢ ဖီမ့ၤဖီထံန့ၣ်တဲတဂ့ၤ ဖိသၣ်တဂၤနပာ်လီၤတထံၣ်မးတချုးဘၣ် အဝဲမံညီလၢစ့ဝူ, အဝဲမံညီလၢစုဒုၣ်တီၤလိၤဒီတနၤကျၢၤယဲ ပှၤမၤတပ့ၢ်က့ဘၣ်နၤ, မ့ၢ်ဒ်န့ၣ်ဒီး ယကဖီတ့ၢ်အီၤဒၣ်ယါနီၤ, ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်ဒီး တဲဟဲအီၤဝဲဒၣ်လၢအဝဲသ့ၣ်အိၣ်န့ၣ်, သုတလိၣ်ဖီတ့ၢ်အီၤလၢၤဘၣ် တၢ်ဒီတနၤနၢ်ဟူဖိသၣ်ဟီၣ်သီၣ်န့ၣ် တမ့ၢ်လၢသုမံကချုးဘၣ်န့ၣ် ပတယာ်ဘၣ်လံ, ဒီးမ့ၢ်ဝံၤလီၤဒီး ထီဘိထီဘိဒီး ဖိသၣ်တဂၤန့ၣ် ဘၣ်ဒီးကအိၣ်လၢအမိၢ်စုပူၤမးမးလီၤ, ခါခါအံၤဒီးအဝဲ နသုစု နသုခီၣ်ဒီး တမ့ၢ်သိးအမိၢ်အပၢ်ဘျီဒီး အဝဲဘၣ်အီၤဘျီဒ်န့ၣ်ဒီး ဖိသၣ်တဂၤနာ်က့ဘၣ်ဒီး သ့ၣ်ညါလီၤအသးက့ဧါသု အဃိသတးန့ၣ် မံတန့ၢ်ဘၣ်. ကဲကဲ လၢဘၣ်အံၤ ပဖီတ့ၢ်အီၣ်ဒၣ် ပဟဲကၠီၤန့ၢ်သုကကနးနးလီၤအံၤ ဒီးမ့ၢ်တလဲၤနုာ်ထံသ့ၣ်မနၤ ဖဲဘၣ်န့ၣ်ခါဒီး ပှၤတဝီဖိအိၣ်ဘျုးဂၤညါက့နီၤ ပှၤမုၣ်ပှၢ်လၢအိၣ်လၢဒ်လၢဖိတဖၣ်န့ၣ် ဟဲထီၣ်ဝဲဒၣ်လၢဒၢးအိၣ်ဘျီဒီး ပှၤအီၣ်ကွၢ်ဝဲဒၣ် ဖါတံၢ်စီထံဒီး မုၢ်ဂၤအဲၣ်မူခံဂၤန့ၣ် အီၣ်မ့ၤန့ၣ်နီၤ မ့မ့ၢ်လၢဖိသၣ်အီၤဒုဒီး ပှၤမုၣ်ပှၢ်သ့ၣ်တဖၣ်န့ၣ် နၤဃ့ကၠီၤတပဲာ် ယၤဃ့ကၠီၤတပဲာ်ဘျီဒ်န့ၣ်ဒီး ဖဲန့ၣ်ခါန့ၣ်မးဒီး ပှၤမုၣ်ပှၢ်တဂၤန့ၣ်အကျါန့ၣ်တဲထီၣ်ဝဲဒၣ် အံၤ ဒိၣ်မုၣ်ပှၢ် အဝဲဒၣ်အဲၣ်မူ ဒီးဒိၣ်ဖုပှၢ် စီထံ ဒီးဖိသၣ်တဂၤအံၤ မ့ၢ်နသုကကိးန့ၢ်အမံၤကကလဲၣ်နၤ. မ့ၢ်ဒီးက့ဒီးနီၤ လၢဖိသၣ်တဂၤဘၣ်ကိးန့ၢ်အမံၤကကလဲၣ်နၤ. ဖဲန့ၣ်ခါန့ၣ်မးဒီး တၢ်မုၣ်ပှၢ်တဂၤသီၣ်ထီၣ်ဝဲဒၣ် ပမ့ၢ်ကိးလၢဖိခွါဆံးတန့ၢ်ဧါ. ဖိခွါဆံးန့ၢ်ဝဲလဲၣ်. မ့ၢ်ကဲမ့ၢ်ကိးလၢဖိခွါဒိၣ်မး. ဖိခွါဒိၣ်ဖိခွါဆံးဒီး တဝီပူၤအံၤပှၤအိၣ်လံဒီး ပှၤဒီပုၢ်ဝဲၢ်ခွါလၢအမံၤဝဲဒၣ်ဖိခွါဒိၣ်ဖိခွါဆံးန့ၣ်အိၣ်လံဒီး တၢ်ဃိသတးန့ၣ် သုကိးလၢပှၤခံဂၤန့ၣ်မံၤဘၣ်ဝဲလဲၣ်နၤ. ပှၤတနီၤဒုတဲဝဲဒၣ် မ့ၢ်ကဲန့ၣ် နလဲၤထံၣ်န့ၢ်အီၤလၢတၢ်ဒုးဝံၤအလီၢ်ခံကဲဒီး ပယုၢ်န့ၢ်မံၤလၢဖါတၢ်ဒုး. ဖါတၢ်ဒုးကဲဝဲလဲၣ်. မ့ၢ်ကဲတၢ်ဒုးဖိ. တၢ်ဒုးဖိသ့ၣ်တစ့ဘၣ်. မ့ၢ်ကဲဒုဒုးဖိ. ဒုဒုးဖိသ့ၣ်တစ့ဘၣ်ဒၣ်. ဖဲန့ၣ်ခါန့ၣ်မးဒီး ပှၤနၤကိးပၠးမံၤတဖျၢၣ်ဖျၢၣ် ယၤကိးပၠးမံၤတဖျၢၣ်ဖျၢၣ် ပၠးဒီး ပှၤတဲ မံၤတဖျၢၣ်ဒုတစ့ဘၣ်တစ့ဘၣ်. မ့ၢ်ကဲန့ၣ် ပှၤကကွၢ်စၢ်လၢဖိသၣ်တဂၤထံၣ် အမဲာ်သၣ်အံၤကလီၤအဲၣ်အကလီၤကွံဧါ ပကကွၢ်စၢ်အက့ၢ်အဂီၤ တၢ်ပနီၣ်မ့ၢ်ပာ်တမံၤမံၤဟီဒ်န့ၣ်ဒီး ပကပာ်လၢအပာ်ဒီးတၢ်ပနီၣ်အဃိသတး ပကယုၢ်လၢတၢ်ပနီၣ်တခါခါယါ. ဖဲဘၣ်န့ၣ်ခါဒီး အဝဲသ့ၣ်ကွၢ်လီၤဝဲဒၣ်ဖိသၣ်တဂၤန့ၣ်အမဲာ်က့နီၤ. မ့ၢ်ဝံၤလီၤဒီး ဖါတံၢ်စီထံအီၤဒီး ကွၢ်ဝဲဒၣ်ဖိသၣ်တဂၤန့ၣ်မဲာ်က့. မ့ၢ်လၢမုၢ်ဂၤအဲၣ်မူအီၤဒီး ကၠီၤထီၣ်ဝဲဒၣ်လၢအစုလိၤလီၤဒီး ကွၢ်လီၤဝဲဒၣ်ဖိသၣ်တဂၤအံၤန့ၣ်. ဖဲဝံၤလီၤန့ၣ်ဒီး မုၢ်ဂၤအဲၣ်မူအီၤဒီး တၢ်အဝဲအဲၣ်ဒိၣ်အဖိသၣ်နီၤ အဲၣ်ဒိၣ်အဖိသၣ်လီၤဒီး ဖိခွါဧၢ ပှၤကိးနမံၤကကလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတၢ်ဖိသၣ်တဂၤန့ၣ် ကွၢ်ထီၣ်ဝဲဒၣ်မုၢ်ဂၤအဲၣ်မူအမဲာ်န့ၣ် ဒ် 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 အတၢ်အတဲဒၣ်သ့ထီၣ်ကယီကယီကဲန့ၣ်မး ဒီးအဟးလွံၢ်ခီခီလီၤဒီး အတၢ်ကိးဒ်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 န့ၣ်. ဖဲန့ၣ်ခါဒီး န့ၣ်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 လၢ အကစၢ်ကိးပၠးအမံၤလီၤ အမံၤလၢဒ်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 . တၢ်ဃိသတးန့ၣ် ပမ့ၢ်ယုၢ်န့ၢ်အမံၤလၢဖါဒ်ဒ်ဒုးကဲဝဲသု. ဟါ ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ်တဲဝဲဒၣ် ဟါ yes yes ဖါဒ်ဒ် ဖါဒ်ဒ် ဖါဒ်ဒ်ဒုးစ့လီၤ. တဝီတဖျၢၣ်အပူၤအံၤ ဖိသၣ်မံၤလၢဖါဒ်ဒ်တအိၣ်နီတဂၤဂၤဘၣ်. တၢ်ဃိသတးန့ၣ် ပကယုၢ်လၢဖါဒ်ဒ်လီၤယၤ. ဖဲန့ၣ်ခါန့ၣ်မးဒီး တၢ်မုၣ်ပှၢ်လၢဟဲကွၢ်အီၤမုၢ်အုတဖၣ်န့ၣ်ဒီး ကိးဝဲဒၣ် ဖါဒ်ဒ် ဖိဒိၣ်ခွါဖါဒ်ဒ်. ဖဲန့ၣ်ခါန့ၣ်မးဒီး ဖါဒ်ဒ်န့ၣ် နံၤထီၣ်ဝဲဒၣ်ကမှံ ကမှံကမှံဘျီဒီး စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ ဖိသၣ်တဂၤန့ၣ် အမံၤကဲထီၣ်ဝဲဒၣ်လၢ ဖါဒ်ဒ်န့ၣ်လီၤ. ပှၤပျၢ်န့ၣ်န့ၣ်နီၤ စးထီၣ်ဝဲဒၣ်ဖဲ ဖါဒ်ဒ်ဟဲအိၣ်ဝဲဒၣ်ဖဲတဝီတဖျၢၣ်န့ၣ်နီၤ ပကတဲမးဒ်သိးပှဲၤထီၣ်ဝဲဒၣ် 4 လါ 5 လါကဲလံနီၤ. ပှဲၤထီၣ်ဝဲဒၣ် 4 လါ 5 လါဘျီဒ်န့ၣ်ဒီး ဒ်သိးဝဲဒၣ်အဝဲသ့ၣ်တဲဘၣ်ဝဲဒၣ်လၢညါအသိးန့ၣ် မ့ၢ်ပှဲၤထီၣ် 4 လါ 5 လါန့ၣ်နီၤ ကလဲၤဝဲဒၣ်လၢပှၤလဲၤကိးန့ၢ် ပှၤလဲၤထံၣ်န့ၢ်ဝဲဒၣ်ဖါဒ်ဒ်အလီၢ်နီၤ. ကလဲၤဃုဝဲဒၣ်မ့ၢ်အဝဲဒၣ်အဘူးအတံၢ် အိၣ်ဒံးတဂၤဂၤဒံးဧါ. တၢ်မုၢ်ခီဒုးမ့မ့ၢ်လၢအမိၢ်ဒုးနီၤ ပှၤသ့ၣ်ညါခဲလၢာ်လံ အမိၢ်န့ၣ်တအိၣ်လၢၤဘၣ်. မုၢ်လီၤဒီးဆိကမိၣ်ပှၤဒိကနၣ်တၢ်ဖိသ့ၣ်တဖၣ်နာ်က့သ့ၣ်ညါက့လံနီၤ ဖါဒ်ဒ်န့ၣ်အမိၢ်တအိၣ်လၢၤဘၣ်. တၢ်ဃိသတးန့ၣ်ဒီးတၢ်တနံၤန့ၣ် တဝီသးပှၢ်န့ၣ်ဟဲဝဲဒၣ်လၢ မိၤဆိဖါတံၢ်စီထံအအိၣ်န့ၣ် ဖဲလဲၣ်နၤပုၢ်ဒ့ဧၢ ဒီးနတဲဝဲဒၣ် 4 လါ 5 လါမ့ၢ်ပှဲၤထီၣ်ဒီး ခဲခါအံၤ 5 လါပှဲၤထီၣ်လံဧါ နဆိကမိၣ်ကကလီၤ. ယၤနာ်က့ ယဆိကမိၣ်ဒုး ယကလဲၤလၢတဝီတဖျၢၣ်န့ၣ်လဲၣ် ခဲမုၢ်ဆ့ၣ်န့ၣ်. တၢ်ဃိသတးန့ၣ်ဒီး ယအိၣ်ခိးလၢနကဟဲလၢယအိၣ်က့ မ့တမ့ၢ်ဒီး ယကလဲၤလၢနအိၣ်က့. ခဲခါအံၤဒီး နဟဲလံလီၤဒီး ဘၣ်ပိာ်လီၤယၤ. ခဲမုၢ်ဆ့ၣ်ဒီး ပကကိးသးဒီးပှၤတဝီဖိလွံၢ်ဂၤယဲၢ်ဂၤဘျီဒ်န့ၣ်ဒီး ပကလဲၤလၢတဝီတဖျၢၣ်န့ၣ်ယၤနီၤ. အၢယၤ မ့ၢ်ယၤန့ၣ်ဒီး တဘၣ်တၢ်နီတမံၤဘၣ်. ခဲမုၢ်ဆ့ၣ်န့ၣ် ယကဟဲကိးန့ၢ်နၤဒီးဖိသၣ်ခွါအခိၣ်တဂၤ မ့ၢ်လီၤဒီးပှၤဖုပှၢ်လၢ အဝဲဒၣ်အသးပှၢ်လၢအသ့ၣ်ညါတ့ၢ်တဝီဖဲသ့ၣ်တဖၣ်အဂ့ၢ်အကျိၤနီၣ်လွံၢ်ဂၤ ဘျီဒီးပကလဲၤထီၣ်ဝဲဒၣ်ပတဆၢယၤနီၤ. ဖဲဘၣ်န့ၣ်ခါဒီး အဝဲသ့ၣ်ပာ်ဂၢၢ်ပာ်ကျဲၤဒ်အၢယၤဒီး မ့ၢ်ဒ်န့ၣ်မးဒီးလၢဂီၤပကလဲၤယၤနီၤ. တုၤလၢမုၢ်ဝါထီၣ်ဂီၤဂီၤသီသီနီၤ ထံၣ်လီၤခီၣ်ထံးသ့ၣ်မနုၤဘျီန့ၣ် တဝီသးပှၢ်ဟဲလံ ဟဲကိးဝဲဒၣ်ဒီးသူၣ်က့သးပှၢ်လၢဃၣ်ဃၢၤလွံၢ်ဂၤယဲၢ်ဂၤ ပကတဲမးဒ်သိးတဝီခိၣ်တဝီနၢ်. ဖဲန့ၣ်ခါန့ၣ်ဒီးပၣ်ဃုာ်ဝဲဒၣ်ဒီးဖိသၣ်ခွါအခိၣ်တဂၤ ဘျီဒီးဖါဒံဒံအပၢ် ဝဲဒၣ်ဖါဒံဒံအပၢ်တမ့ၢ်ဘၣ် ပကတဲမးဒ်သိးမိၤဆိစီထံ မ့ၢ်လီၤဒီးမုၢ်ဂၤနီၢ်အဲၣ်မူ ပီးထီၣ်လီၤသးခံတဖှဲးဘျီဒီးလဲၤဝဲဒၣ်လၢကစၢၢ်ကျါတကပၤန့ၣ်နီၤ. လဲၤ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 တၢ်စးအ့ ဖိတုၤလၢမုၢ်ထူၣ်ဘျီဒီး ကတဲာ်ဒီးလၢအချ့န့ၣ် အဝဲသ့ၣ်လဲၤတုၤဝဲဒၣ်ဖဲတဝီတဖျၢၣ်န့ၣ်လီၤ. ဖဲအဝဲလဲၤတုၤဖဲတဝီတဖျၢၣ်န့ၣ်အခါန့ၣ်နီၤ မ့မ့ၢ်လၢဖါတံၢ်စီထံဒုနီၤ ဟးကွၢ်တၢ်ယၢ်ခီယၢ်ခီဘျီဒီး တၢ် 4 လါ 5 လါအတီၢ်ပူၤလီၢ်ခၢၣ်တဝီတဖျၢၣ်အံၤ တၢ်ဟဲက့ၤဂ့ၤထီၣ်ဖးဒိၣ်ညါမုၢ်နီၤ. ဖဲန့ၣ်ခါဒီး တၢ်သံတၢ်အုၣ်ဒ်သိးထိၣ်သံဆီသံထွံၣ်သံတၢ်သ့ၣ်တဖၣ်န့ၣ်ဒီး တအိၣ်လၢၤက့ဘၣ်. မ့ၢ်နီၤဒီးဟံၣ်လၢအလီၤပှီၢ်သ့ၣ်တဖၣ်န့ၣ်ဒီး ပှၤဃိလီၤအံၤလီၤဒီး ပှၤပာ်က့ၤဝဲဒၣ်ကလီကလီန့ၣ်, မ့ၢ်လီၤဒီးအိၣ်ကဒီးဝဲဒၣ်လၢဟံၣ်လၢအဟဲကဲထီၣ်သးအသီဒီး အိၣ်ပူၤတိၢ်ပူၤတိၢ်က့လီၤနၤ. ဖဲအဝဲသ့ၣ်လဲၤဝီၢ်လီၤတဝီအခါန့ၣ်နၤ, ထံၣ်ဝဲဒၣ်လၢ ဝဲဒၣ်ပှၤဖိလံၤဖိသၣ်စံၣ်ဂဲၤလိာ်ကွဲအိၣ်တဂၤခံဂၤက့နၤ, မ့ၢ်လီၤဒီးပှၤမုၣ်လံၤမုၣ်ပှၢ်သ့ၣ်မနၤ ဆ့ၣ်နီၤဃးဘုတနီၤဃးဘု, ယီၢ်ဘုတနီၤယီၢ်ဘု, ဖဲန့ၣ်ခါန့ၣ်မးဒီး တဝီသးပှၢ် ဖဲဝဲဒၣ် မိၤဆိဖါတံၢ်စီထံအတခွါလၢအတၢ်ညါပှၢ်န့ၢ်အီၤလၢကိးဝဲဒၣ်လၢကၠီရၤန့ၣ်, စံးဝဲဒၣ်ပှၤဖဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်, ဒီးဖဲသုတဝီတဖျၢၣ်အံၤနၤ မ့ၢ်တဝီခိၣ်တဝီနၢ်တအိၣ်နီတဂၤဂၤဧါ. မ့ၢ်အိၣ်ဟီန့ၣ် ပဟဲခါခါအံၤတဘျီညါအံၤဒုဒီး ပအဲၣ်ဒိးထံၣ်လၢ ပအဲၣ်ဒိးထံၣ်လိာ်သးဒီးတဝီခိၣ်တဝီနၢ်သ့ၣ်တဖၣ်အံၤလီၤနၤ. ဖဲန့ၣ်ခါန့ၣ်မးဒီး တဝီခိၣ်တဝီနၢ်အိၣ်ဝဲနၤ. ဖဲအဝဲသ့ၣ်တဲဝဲဒၣ်ယဲန့ၣ်အခါန့ၣ်နီၤ လၢပှၤတဝီဖိသ့ၣ်တဖၣ်န့ၣ်အကျါန့ၣ်နီၤ ဟဲထီၣ်ဝဲဒၣ်လၢဖံသးပှၢ်တဂၤနၤဧၢ, ခိၣ်သၣ်ခံဆူၣ်ဝါဟၢကျါ ကိာ်ဘိလိၤဒီး ဖဲမီၢ်သံဖးထီတဘိ, လၢကၠိလိာ်အီၤလၢဘီနီၣ်ထိးတဘိနီၤ အပျိၢ်ဒီးတကိးတကိးပၠး. ဖဲန့ၣ်ခါန့ၣ်မးဒီး ဖံသးပှၢ်တဂၤန့ၣ်တဲဝဲဒၣ်, တၢ်လံၤဖိသ့ၣ်ဧၢ, နမ့ၢ်သုဟဲလၢဖံတဝီတဘျီညါအံၤဒီး မ့ၢ်အဘၣ်တၢ်မနုၤဒုဒီးလဲၣ်နၤ. ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ်တဲဝဲဒၣ်, ဖံဧၢ, ဝဲယဟဲလၢတၢ်တတီၤအံၤန့ၣ်နီၤ ဒ်သိးလၢအပူၤက့ၤဝဲဒၣ် 4 လါ 5 လါန့ၣ်နီၤ ဒ်သိးယကဲဝဲဒၣ်မိၤဆိတဂၤမး, ယဟဲဃုခးတၢ်ဘျီဒုန့ၣ်ဒီး ယဟဲတုၤဝဲဒၣ်လၢနသုတဝီတဖျၢၣ်အံၤလီၤ. ဖဲန့ၣ်ခါန့ၣ်ဒုး ဘၣ်ဒီလၢတၢ်ဒုးတၢ်ယၤဝံၤအလီၢ်ခံဂၤဒီး ယဟဲဘျီဒုန့ၣ်နီၤ ယထံၣ်ဝဲဒၣ်ဖိသၣ်တဂၤအံၤလီၤ. မ့မ့ၢ်လၢအမိၢ်ဒုနီၤ ဖဲယဟဲထံၣ်ဝဲဒၣ်ဖိသၣ်တဂၤအံၤခါဒုး အဝဲသံလံ. ဖဲန့ၣ်တၢ်မုၢ်ခီဒုဒီး ယဟးဃုကိးဒၣ်လၢတဝီဝ့ၤ ယတထံၣ်ဝဲဒၣ်ပှၤကညီနီတဂၤဂၤလၢၤဘၣ်. ယဲဒၣ်ဟီဒီး ယဆိကမိၣ်ဝဲဒၣ်လၢတၢ်ဒုးဘၣ်ဘျီဒီး ပှၤဟးစံၣ်အိၣ်ခူသူၣ်ခူလံၤဘျီဒီး ပှၤစံၣ်ဖဲတဝီတဖျၢၣ်ပူၤ ပှၤတအိၣ်နီတဂၤဂၤဘၣ်. အဃိသတးန့ၣ်ဒီး ယဆၢတဲာ်လီၤသးလၢ ယဆၢတဲာ်လီၤယသးလၢ 4 လါ 5 လါမ့ၢ်ပှဲၤထီၣ်ဘျီဒုန့ၣ်ဒီး ယကဟဲက့ၤဆှၢကဒါဖိသၣ်တဂၤအံၤမး. တၢ်ဃိသတးန့ၣ်ဒီး တၢ်တနံၤညါပဟဲလၢပကဟဲက့ၤဆှၢဖိသၣ်တဂၤအံၤမး, မ့ၢ်ဝဲဒၣ်အမိၢ်အပၢ် မ့မ့ၢ်ဝဲဒၣ်အပၢ်ဒုအိၣ်ဒံးဧါ, မ့မ့ၢ်အမိၢ်ဒုတအိၣ်လၢၤဘၣ်အဃိသတးန့ၣ်ဒု ပသ့ၣ်ညါလံ. မ့ၢ်အပၢ်န့ၣ်အိၣ်ဒံးဧါ, မ့ၢ်အဝဲဒၣ်အဘူးအတံၢ် အသ့ၣ်ညါသ့ၣ်ဃီၤကအိၣ်တဂၤဂၤဒံးဧါ. ဖဲန့ၣ်ခါန့ၣ်မးဒီး ဖံသးပှၢ်တဂၤန့ၣ် ကွၢ်လီၤဝဲဒၣ်ဖိသၣ်တဂၤအံၤဘျီဒီး ဖိသၣ်တဂၤအံၤဘၣ်ဝဲဒၣ်လၢဖါဒံၣ်ဒံၣ်အီၤမုၢ်. ဖဲန့ၣ်ခါန့ၣ်မးဒီး မိၤဆိဖါတံၢ်စီထံန့ၣ်လီၤကမၢကမၣ်နၤ. ဘျီဒီးအဝဲစံးဝဲဒၣ်, ဖံ, ဒီးဖိသၣ်တဂၤအမံၤလၢဖါဒံၣ်ဒံၣ်လၢ်. ဒီးဖါဒံၣ်ဒံၣ်ဝဲယၤ, ဖံလံၤဧၢ, အမံၤဝဲဒၣ်လၢဖါဒံၣ်ဒံၣ်လီၤ. မ့ၢ်ကဲန့ၣ်ဒီး အမံၤလၢဖါဒံၣ်ဒံၣ်, အိၣ်တနံၤန့ၣ် ယစံးအမံၤသ့ၣ် အဝဲတဲပျဲယၤလၢဒံၣ်ဒံၣ်က့လီၤ. တၢ်ဃိသတးန့ၣ် ဝဲဒၣ်နာ်ဂ့ၤ ပှၤတဝီတဖျၢၣ်န့ၣ်ပူၤန့ၣ် ပကိးလၢဖါဒံၣ်ဒံၣ်က့လီၤ. တၢ်ဒ်သိးအီၤနာ်ဂ့ၤ အတဲလိတၢ်သ့ကယီကယီလံ. ဒီးမ့ၢ်ကဲန့ၣ်ဖံ, အဝဲဒၣ်အပၢ်သ့ၣ် အဆွေမျိုးအဘူးအတံၢ်သ့ၣ် တအိၣ်နီတဂၤဂၤလၢၤဧါ. မ့ၢ်ဘၣ်တဲနၤဒုနီၤ, ဖိသၣ်တဂၤဒ်အတၢ်ဟဲဝံအၢရၤမး တၢ်လံၤခွါသ့ၣ်ဧၢ, တမံၤဂ့ၤတမံၤဂ့ၤ ဖံဘၣ်တဲဒီးဖံကတဲပျးယၤ, ဖဲတၢ်ဒုးကဲထီၣ်သးတနၤန့ၣ်နီၤ, အဝဲဒၣ် အပၢ်န့ၣ်ဒုး စံၣ်ပိာ်ပခံဒံး, မ့မ့ၢ်လၢအမိၢ်ဒုဒီး လဲၤစံၣ်ကျဲဖဲလဲၣ်ဒုး ပတယာ်တဘၣ်က့ဘၣ် တဲဒီး တၢ်ဒုးကဲထီၣ်သးဘျီ တၢ်သီၣ်ကျုၤကျုၤကျါကျါ တၢ်ပိၢ်ထီၣ်ဖူဖူဖးဖးဘျီဒီး နၤစံၣ်ယၤစံၣ်ဒီး ပစံၣ်ဝဲဒၣ်က့လီၤ. တၢ်မုၢ်ခီဒီးအပၢ်တဂၤန့ၣ် စံၣ်ပိာ်ပခံနာ်ဂ့ၤဒီး နီၢ်ကီၢ်ကီၢ်န့ၣ် အမိၢ်သးဟးက့ၤဟံးအဖိက့, တၢ်မုၢ်ခီန့ၣ်နီၤ အဟးက့ၤဟံးဝဲတကဲလၢၤဘၣ်, အစံၣ်ပျးပခံတကၠိၢ်ဖိဘျီန့ၣ်ဒီး တၢ်အၢတၢ်သီတုၤအိၣ်အီၤက့အီၤလီၤ. ဒီးမနုၤဒုတၢ်အၢတၢ်သီတုၤအိၣ်ဒီးလဲၣ်နၤ ဖိသၣ်တဂၤအံၤအပၢ်န့ၣ်, မ့ၢ်ဘၣ်တဲနၤတီတီဒု ဖိသၣ်တဂၤအံၤအပၢ်န့ၣ် စံၣ်ပိာ်ပခံဒီး စံၣ်စံၣ်စံၣ်လၢကျဲန့ၣ်ဒီး ပကတဲမးဒ်သိး အဝဲပှၤခးဘၣ်အီၤဒီးကျိအီၤဒီးအိၣ်က့, တၢ်ဃိသတးန့ၣ်ဒီး အတၢ်ဆါန့ၣ် ရးထီၣ်ရးထီၣ်တူၢ်ဝဲတန့ၢ်လၢၤဘၣ်ဘျီဒီး အကစၢ်န့ၣ်သံတီၢ်လၢကျဲလီၤ. အဃိသတးန့ၣ်ဒီး အဝဲဒၣ်ဟီဒီးပစံၣ်ဝဲဒၣ်န့ၣ်, ဒီးဖံမ့ၢ်ကဲန့ၣ် အဆွေမျိုးအဘူးအတံၢ်တအိၣ်နီတဂၤဂၤလၢၤဧါ. တၢ်တခါန့ၣ်ဒုး ဖံတသ့ၣ်ညါက့ဘၣ်. ဘၣ်မနုၤအဃိလဲၣ် တၢ်တချုးဖဲတၢ်ဒုးတခါအံၤကဲထီၣ်သးဒံးဘၣ်န့ၣ်, ဖဲတသီခံသီန့ၣ်နီၤ ဒ်သိးတၢ်ဒီဖိမိၢ်ဒီဖိပၢ်သၢဂၤဟဲပျီဝဲဒၣ်လၢဖံသ့ၣ်တဝီက့လီၤ. ဖံသ့ၣ်မနုၤဒီး စးအီၤဒီးတစးတၢ်နီတမံၤက့ဘၣ်, ဟဲဃ့ဝဲဒၣ်တၢ်မၤစၢၤလၢဖံအိၣ်ယါနီၤ. အဝဲသ့ၣ်ဒီဖိမိၢ်ဒီဖိပၢ်သၢဂၤအံၤ အဲၣ်ဒိးအိၣ်ဝဲဒၣ်လၢဖံတဝီလီၤဒီး ဖံတဝီအံၤန့ၣ်နီၤ ဖံမၢဝဲဒၣ် မုၣ်ကနီၤဖိသၣ်ခွါဒီးတ့ထီၣ်န့ၢ်ဝဲဒၣ်ဒၢးဖိကၠီၣ်ဖိတဖျၢၣ်, ဖဲနဟဲထံၣ်ဝဲဒၣ်တၢ်ဖိသၣ်တဂၤခီၣ်ထံးခီၣ်ဘိဒၢးတဖျၢၣ်န့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢအဆွေမျိုးအဘူးအတံၢ်ဒုးအိၣ်ဧါတအိၣ်ဧါဒီး ဖံတသ့ၣ်ညါလၢၤဘၣ်. တၢ်မုၢ်ခီဒုး ဖံသ့ၣ်ညါထိန့ၣ် မ့မ့ၢ်အမိၢ်ဒုး ဒ်သိးနတဲဖဲမုၢ်န့ၣ်အသံလံ, မ့မ့ၢ်အပၢ်ဒုးဒီး ဒ်သိးဝဲဒၣ်ဖံတဲဖဲမုၢ်ဂုၢ်န့ၣ်လီၤ အဝဲသံလံ. အဃိသတးန့ၣ်ဒီး ဖိသၣ်တဂၤအံၤ သုကမၤကလဲၣ်နၤ. ဒီးဖံဧၢ, အဝဲဒၣ် တမံၤဂ့ၤတမံၤဒုး ဖါတံၢ်စီထံန့ၣ်တဲဝဲဒၣ် ဖံဧၢ, တမံၤဂ့ၤတမံၤဒုးဒီး အဆွေမျိုးအဘူးအတံၢ်အီၤတအိၣ်နီတဂၤလၢၤဘၣ်. ဝဲဒၣ်ပမ့ၢ်ဟ့ၣ်လီၤ ပမ့ၢ်ပာ်တီၢ်ဖဲတဝီတဖျၢၣ်အံၤမး မ့ၢ်သုကွၢ်ထွဲအီၤသ့ဧါ. မ့တမ့ၢ်ဘၣ်ဟီဒုန့ၣ်နီၤ အဝဲဒၣ်ယအဲၣ်ဒိးကွၢ်ဖိအီၤက့ၤ မ့ၢ်သုဟ့ၣ်ယၤသ့က့ၤဧါ. ဖဲန့ၣ်ခါန့ၣ်မးဒီး ပှၤတဝီဖိတနီၤနီၤန့ၣ်နီၤ ကွၢ်ထံလိာ်သးမဲာ်နၤ ကွၢ်လိာ်သးမဲာ်ယၤ ကွၢ်လိာ်သးမဲာ်ဘျီဒီး ဖံသးပှၢ်န့ၣ်တဲထီၣ်ဝဲဒၣ် ကဲနၤ ပှၤတဝီဖိသ့ၣ်ဧၢ, ပတဝီဒုဒ်သိးသုသ့ၣ်ညါတၢ်လီၤနီၤ, စးထီၣ်ဖဲတၢ်ဒုးဝံၤန့ၣ်နီၤ ဖှီၣ်သ့လ့ၤဂီၤဘၣ်အိၣ်ညါနၤနၤတချုးလီၤ. အဃိသတးန့ၣ်ဒီးအံၤ ဒ်သိးတၢ်လံၤခွါသ့ၣ်တဖၣ်အံၤ ကဟဲစီဟ့ၣ်ဖိသၣ်တဂၤအံၤ မတၤတဂၤလၢကဟံးမူဒါလၢကကွၢ်ထွဲတဂၤလဲၣ်နၤ. ပှၤနီၤ တၢ်ဒ်သိးပှၤတဝီဖိဖဲန့ၣ်တဖၣ်န့ၣ်ဟီဒုဒီး တဂၤဂၤလၢတၢ်ကီတၢ်ခဲ တဂၤဂၤလၢတၢ်နးတၢ်ဖှီၣ်လီၤဒီး ကကွၢ်ထွဲဖိသၣ်တဂၤဒု အဂံၢ်အဘါတအိၣ်ဝဲဒၣ်နီတဂၤဂၤက့ၢ်ဘၣ်နီၤ. ဖဲန့ၣ်ခါန့ၣ်မးဒီး ပှၤတတဲဆၢဖံသးပှၢ်နီတဂၤဂၤဘၣ်လီၤဒီး ဖံသးပှၢ်န့ၣ်တဲထီၣ်ဝဲဒၣ် တၢ်လံၤခွါသ့ၣ်ဧၢ, ဒ်သိးသုထံၣ်လၢမဲာ်လီၤနၤဧၢ, ပတဝီတဖျၢၣ်အံၤဒု ပကကွၢ်ထွဲဝဲဒၣ်ဖိသၣ်တဂၤအံၤဒုနီၤ, ပဂံၢ်ပဘါတလၢတပှဲၤနီတဂၤဂၤဘၣ်. တၢ်အဃိသတးန့ၣ်ဒီး ဖိသၣ်တဂၤအံၤဒု နသုမ့ၢ်အဲၣ်ဒိးကွၢ်ထွဲဒု နသုကွၢ်ထွဲသ့လီၤ. တၢ်မုၢ်ခီဒီးတချုးလၢနသုကွၢ်ထွဲဘၣ်လီၤဒီး ပကအိၣ်ဒ်သိးပအိၣ်ဝဲဒၣ်ဒီးတၢ်ဒုၣ်တၢ်ထုအသိးန့ၣ်ယါ ပကဘၣ်မၤလၢပှဲၤထီၣ်ယါနီၤ. ဖဲန့ၣ်ခါန့ၣ်မးဒီး ဝဲန့ၣ်မိၤဆိဖါတံၢ်စီထံဒီး မုၢ်ဂၤနီၢ်အဲၣ်မူဒု သူၣ်ခုသးခုလဲၤလိာ်ယါနီၤ. ပှၤနၤ မ့ၢ်ဝံၤဘျီဒီး မ့မ့ၢ်လၢတဝီသးပှၢ် အကဲဝဲဒၣ်ဖါတံၢ်စီထံအတခွါလၢအညါပှၢ်န့ၣ်အီၤ ကိးဝဲဒၣ်လၢကၠီတဂၤန့ၣ်, ဒီးကၠီ နဆိကမိၣ်ကကလီၤ. ဒီးဆိကမိၣ်ဘၣ်ဒ့ဖိဧၢနၤ တမံၤဂ့ၤတမံၤဂ့ၤဒီး ဖိသၣ်တဂၤအံၤဒီး နအဲၣ်ဒိးကွၢ်အံၤ, မ့ၢ်ဝံၤဘျီဒီး နဲဒၣ်နာ်က့ဒီး နဒံၣ်နဖိတအိၣ်နီတဂၤဂၤဘၣ်ကဲကဲဒု နမ့ၢ်ကွၢ်ထွဲစ့ၢ်ကီးဒီး ဖိသၣ်တဂၤအံၤ ကဟဲကဲထီၣ်ဖိသၣ်လၢအဂ့ၤလၢကတၢၢ်တဂၤလီၤမၢ်. တၢ်ဃိသတးန့ၣ်ဒီး ဒ်သိးဖံတဲဝဲဒၣ်တၢ်ဒုၣ်တၢ်ထုကဘၣ်မၤဝဲဒၣ်အသိးဒီးမၤယါနီၤ. ဖဲဘၣ်န့ၣ်ခါဘျီန့ၣ်နၤ တဝီသးပှၢ်န့ၣ်တဲဝဲဒၣ် ဖံဧၢ, ဒ်သိးနတၢ်ဒုၣ်တၢ်ထုန့ၣ်ကကလဲၣ်နၤ တဲပၠးပၢၢ်သုနီၤ ပကမၤအံၤနၤလၢအဂ့ၤကတၢၢ်ယါ. ဖဲဘၣ်န့ၣ်ခါဒီးဖံသးပှၢ်တဂၤန့ၣ်နီၤ မၢဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နီၤ ဒၢထီၣ်ဝဲဒၣ်ထံလၢ ဒ်သိးပှၤမၤဝဲဒၣ်လၢကျိးပူၤ, တၢ်ဒ်သိးအဝဲသ့ၣ်အိၣ်တဝီလၢကစၢၢ်ခိၣ်လိကျါန့ၣ်ဒီး ပကတဲမးဒ်သိးတပၢၤအီၤဒီးတအိၣ်က့ဘၣ်, ထံစဲးအီၤဒီးတအိၣ်က့ဘၣ်, ထံပိအီၤဒီးတအိၣ်က့ဘၣ်, ကလါမၤအီၤဒီးတအိၣ်က့ဘၣ်. အိၣ်ဝဲဒၣ်ပှၤဖီၣ်ဝဲ ပှၤန့ၢ်ဝဲသ့ၣ်ကုာ်လီၤ ပှၤမၤန့ၢ်ဒီးအပူၤလီၤဒီး ပှၤလူလီၤလဲၤထံကကဲန့ၣ်နီၤ. ဖဲန့ၣ်ခါန့ၣ်ဒီး အၢယၤ တမံၤဂ့ၤတမံၤဒီး ဖံကမၤန့ၢ်သုယါ. ဖဲဘၣ်န့ၣ်ခါန့ၣ်နီၤ ဖံသးပှၢ်တဂၤန့ၣ် စးထီၣ်မၤထီၣ်ဝဲဒၣ်တၢ်လၢ ဒ်သိးတၢ်ဒုၣ်တၢ်ထုအဝဲသ့ၣ်စူၢ်ဝဲနာ်ဝဲဒၣ်အသိးန့ၣ်မး မၤထီၣ်ဝဲဒၣ်ဘုသးန့ၣ်နီၤ လၢကီၢ်လဲၤပူၤတဘ့ၣ်, မ့ၢ်ဘျီဒီးတဘျုးလၢ်နွံဘ့ၣ်, မ့ၢ်ဘျီဒီးထံဖဲ ပှၤပာ်လီၤဖဲမုၢ်ဖဲ အဝဲဒၣ်သ့ၣ်ဘၣ်သ့ၣ်ကိးပူၤတခါန့ၣ်တခွး, တၢ်ဃိသတးန့ၣ်ဒီးတကၠိဘျီန့ၣ်နီၤ, ကဲ နသုဟဲစူၣ်လီၤဝဲဒၣ် ဖိသၣ်တဂၤအံၤလၢဘုသးသ့ၣ်တဖၣ်အံၤအကျါ လၢကီၢ်လဲၤပူၤအံၤ, သုဘှဲၣ်ထီၣ်အခိၣ်ဒီးဘုသးနွံထံၣ်, မ့ၢ်ဘျီဒ်န့ၣ်နီၤ သုကျးထီၣ်အခိၣ်သၣ်ဃံဒီးတဘျုးလၢ်နွံဘ့ၣ်မ့ၢ်လီၤဒီး ပာ်လီၤကဒါဖဲဘုသးအကျါအံၤ. ဖဲန့ၣ်ခါန့ၣ်မးဒီး ပှၤဖါတံၢ်စီထံန့ၣ် မၤဝဲဒၣ်ဒ်သိးဖံသးပှၢ်တဂၤန့ၣ် မၤဝဲဒၣ်တဲဝဲဒၣ်အီၤအသိးန့ၣ်, လဲၤပာ်လီၤဝဲဒၣ်လၢကီၢ်လဲၤတဘ့ၣ်န့ၣ်ပူၤလီၤဒီး ဘှဲၣ်ထီၣ်ဝဲဒၣ်အခိၣ်သၣ်ခံဒီးဘုသးန့ၣ်နွံစှီၤ, နီၢ်ဒီးဟံးဝဲဒၣ်ဒီးတဘျုးလၢ်န့ၣ်နွံဘ့ၣ်လီၤန့ၣ်ဒီး ကျးထီၣ်ဝဲဒၣ်ဖဲအခိၣ်သၣ်ခံလိၤလီၤဒီး ပာ်လီၤက့ၤဝဲဒၣ်ဘျီန့ၣ်, ဖံသးပှၢ်န့ၣ်တဲကဒီးဝဲဒၣ်ကဲ ဟဲစူၣ်လီၤလၢထံတခွးအံၤနီၤ ဖဲပမၤဝဲဒၣ်ဖဲသ့ၣ်ကိးပူၤတခွးအံၤ. ဖဲန့ၣ်ခါဒီးဖါတံၢ်စီထံန့ၣ်နီၤ စူၣ်လီၤဝဲဒၣ်ဖိသၣ်တဂၤလၢထံကျါဘျီဒီး ထုးထီၣ်ကဒါဘျီန့ၣ်နီၤ တဲဝဲဒၣ်ကဲ ကယဲၢ်တၢ်ကူတၢ်ကၤလၢသုဒုးကၤအီၤတၢ်တနံၤညါအံၤန့ၣ်နီၤ ဘ့ၣ်လီၤအံၤန့ၣ်အီၤခဲလၢာ်အံၤ, ဒုးကူဒုးကၤထီၣ်လၢဖံကဟ့ၣ်လီၤနၤတၢ်ကူတၢ်ကၤတစိၢ်အံၤနီၤ. ဖဲဘၣ်န့ၣ်ခါန့ၣ်မးဒီး ပှၤအဝဲသ့ၣ်ဘ့ၣ်လီၤန့ၢ်ဖိသၣ်ဖးဒံၣ်ဒံၣ်အဆ့ကၤဘျီဒ်န့ၣ်နီၤ, အဝဲဒၣ်ဖံသးပှၢ်ဟ့ၣ်လီၤလၢဆ့ကၤကညီဖိလၢပှၤထါဝဲဒၣ်လၢလုၢ်ဘဲန့ၣ်တဘ့ၣ် ဘျီဒ်န့ၣ်ဒီး မ့မ့ၢ်လၢအခံတကုာ်န့ၣ်ဒီး ပှၤဘိးန့ၢ်အီၤဒီးထဲကူက့ကဲကဲန့ၣ်လီၤနီၤ. ဖဲန့ၣ်ဘျီဒီးဖံသးပှၢ်န့ၣ်တဲထီၣ်ဝဲဒၣ်ကဲနီၤ ပာ်လီၤဖိသၣ်ဖဲတၢ်ဖၢခိၣ်လီၢ်အံၤ ဖံကဖီၣ်အခိၣ်သၣ်ခံလီၤ ဖံကထုကဖၣ်သၣ်ကမဲာ်ယါနီၤ. ဖဲန့ၣ်ခါဒီးပှၤပၢၢ်လီၤဝဲဒၣ်ဖးဒံၣ်ဒံၣ်ဘျီဒ်န့ၣ်နီၤ ဖံသးပှၢ်န့ၣ်ဖီၣ်ဝဲဒၣ်အခိၣ်သၣ်ခံဘျီဒီး ထုကဖၣ်သၣ်ကမဲာ်ထီၣ်တၢ်ဝံၤလီၤဘျီန့ၣ်နီၤ ထုကဖၣ်သၣ်ကမဲာ်တၢ်ဝံၤလီၤဘျီဒီးတဲထီၣ်ဝဲဒၣ် ကဲနၤ တၢ်လံၤခွါဖးဒံၣ်ဒံၣ်ဧၢ, တၢ်တနံၤညါအံၤန့ၣ်နီၤ နတဘၣ်ထွဲဝဲဒၣ်ဒီးပှၤဖဲပတဝီတဖျၢၣ်အံၤဘၣ်နီၤ. နဘၣ်ထွဲဝဲဒၣ်ဒီးပှၤလၢအဟဲကိးန့ၢ်နၤ ဟဲထံၣ်န့ၢ်နၤသ့ၣ်တဖၣ်အံၤလံ. အဝဲသ့ၣ်နၤအံၤ ကကဲဝဲဒၣ်ပှၤလၢအဂ့ၤလၢနဖၢခိၣ်ခဲလၢာ်ခဲဆ့န့ၣ်လီၤ. မ့ၢ်လီၤဒီးဒိၣ်ထီၣ်နဲလၢဂ့ၤဂ့ၤယါနီၤ. မ့မ့ၢ်လီၤဒ်န့ၣ်ဒီးပှၤ ဖံသးပှၢ်တဂၤန့ၣ်တဲဒီးဝဲဒၣ်ဒီးကဲနၤ, ဖးဒံၣ်ဒံၣ်မိၢ် ဖးဒံၣ်ဒံၣ်ပၢ်ဧၢနီၤ, သုနာ်ဂ့ၢ်ဒီးသုတဘၣ်ထွဲဝဲဒၣ်ဒီးသုဒံၣ်သုဖိလၢၤဘၣ်ယါ. အံၤ ပှၤတဝီဖိသ့ၣ်တဖၣ်အံၤန့ၣ်နီၤ ဆၢမုၢ်လၢ်ဝဲဒၣ်လၢ အဝဲဒၣ်အံၤ ပှၤဟဲဆှၢနဖိခွါသ့ၣ်တဖၣ်အံၤ ကကွၢ်ဖိဝဲဒၣ်အဃိသတးန့ၣ်ဒီး မၤတံၤမၤတၢ်အီၤ မၤဘၣ်ထွဲလၢအီၤတဂ့ၤယါနီၤ. အိၣ်လၢနမ့ၢ်အဲၣ်ဒိးကွၢ်ထွဲအီၤဒီး ကွၢ်ထွဲအီၤလၢဂ့ၤဂ့ၤဘၣ်ဘၣ်န့ၣ် တမ့ၢ်သုဖိလၢၤဘၣ်နီၤ. ကဲထီၣ်ဂ့ၤပှၤတဆၢယၤဖိလံ. ကဲနၤ ဖံလံၤသ့ၣ်ဧၢ, သုကိးထီၣ်ဖိသၣ်တဂၤအံၤ သုက့ၤသ့လံနၤ. ဖဲဘၣ်န့ၣ်ဘျီန့ၣ်ဒီး ပှၤတဝီသးပှၢ် မိၤဆိဖါတံၢ်စီထံဒီး မုၢ်ဂၤနီၢ်အဲၣ်မူ ဒီးဖိသၣ်ခွါဒီးသိခွဲးသးပှၢ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖံသးပှၢ်တဂၤန့ၣ်ဘျီဒီး ပျးထီၣ်ကျဲဘျီဒီး ဟဲက့ၤဝဲဒၣ်န့ၣ် ဟဲက့ၤ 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 ဟဲက့ၤဘျီဒီး တုၤဒီးလၢတၢ်ပျီကတီၢ်ထ ထီၣ်ဒါလၢပှၢ်ကတီၢ်မးနီၤ, ထီၣ်ကဒါလၢပှၢ်ကတီၢ်လၢအကက့ၤလၢအကစၢ်တဝီဘျီန့ၣ်နီၤ, ဖါတံၢ်စီထံန့ၣ်နီၤ ကွၢ်ဃီၤဝဲဒၣ်လၢလီၢ်ခံဘျီဒီး မၤသးဒ်သိးအဝဲထံၣ်တမှံဝဲဒၣ်တၢ်ပိာ်မုၣ်တဂၤဃီလၢအသိးဝဲဒၣ်ဆ့ကၤကညီသူသူ, နံၣ်ကညီသူသူ, မ့ၢ်လီၤဒီး အကွၢ်ထွဲလၢလီၢ်ခံဘျီန့ၣ်နီၤ တၢ်ပိာ်မုၣ်တဂၤန့ၣ်နံၤထီၣ်ဝဲဒၣ်ကမှံ ကမှံ ကမှံ ကမှံဘျီဒ်န့ၣ်ဒီး အဖျါဒ်သိးအဝဲသူၣ်မုာ်သးမုာ်ဘျီဒီး အဝဲက့ၤကဒါလၢအကစၢ်လီၢ်ကစၢ်ကျဲလီၤဒီး ဖါတံၢ်စီထံဒီးပှၤတဝီဖိသ့ၣ်တဖၣ်န့ၣ် ဟဲက့ၤကဒါဝဲဒၣ်လၢအကစၢ်လီၢ်ကစၢ်ကျဲန့ၣ်လီၤ. ဟဲက့ၤလၢကျဲတခီခီန့ၣ်နီၤ မ့ၢ်ဖါတံၢ်စီထံန့ၣ်နီၤ ဆိကမိၣ်ထီၣ်ဝဲဒၣ်လၢအသးမးနီၤ ယၢၤထီၣ်ဝဲဒၣ်လၢအသးပူၤန့ၣ်, ဖိဒိၣ်မုၣ်ဧၢ, နဖိခွါတဂၤဒီး ယကကွၢ်ထွဲန့ၢ်နၤလၢဂ့ၤဂ့ၤလီၤ. တဘၣ်ကိၢ်တၢ်နီတမံၤဘၣ်ယၤနီၤ. ပှၤနီၤ ပကတဲမးလၢအချ့န့ၣ်နီၤ အဝဲသ့ၣ်ဟဲက့ၤလၢတဝီဘျီန့ၣ် အိၣ်ဝဲဒၣ်န့ၣ် ပှဲၤထီၣ်ဝဲဒၣ် 7 နံၣ်, ပှဲၤထီၣ်ဝဲဒၣ် 7 နံၣ်ဘျီဒီး ဖါတံၢ်ဒံၣ်နာ်က့နီၤ အသးနံၣ်အိၣ်ဝဲဒၣ် 7 နံၣ်က့, တၢ်အိၣ်ဖျဲၣ်မုၢ်နံၤမုၢ်သီလီၤတံၢ်လီၤဆဲးအီၤဒီး ပှၤတသ့ၣ်ညါက့ဘၣ်. တၢ်မုၢ်ခီဒီး အဝဲသ့ၣ်ပာ်ပနီၣ်ဝဲဒၣ်စးထီၣ်ဖဲ အဝဲလဲၤထံၣ်န့ၢ်ဝဲဒၣ်တနံၤ ဒီးဟဲက့ၤအိၣ်ဖဲတဝီတဖျၢၣ် ပှဲၤထီၣ် 7 နံၣ်ဘျီဒီး ပာ်ကဲဝဲဒၣ်လၢဖါတံၢ်ဒံၣ်န့ၣ်နီၤ ပှဲၤထီၣ်ဝဲဒၣ် 7 နံၣ်န့ၣ်လီၤနီၤ. ပှၤနီၤ တုၤလၢအဝဲပှဲၤထီၣ် 7 နံၣ်ဘျီဒ်န့ၣ်နီၤ အဝဲနာ်က့အိၣ်ထီၣ်ဒီးအတမုၣ်တကိးဖိ ဖိဒံဖိသၣ်ဖိဒ်သိးသိးလိာ်သးက့လီၤနၤဧၢ. တၢ်တနံၤန့ၣ်နီၤ အဝဲသ့ၣ်ပာ်လိာ်ကွဲလၢတဝီကတီၢ် အိၣ်ဒီးသ့ၣ်ဖးဒိၣ်လၢအကဒုလၤဂ့ၤဂ့ၤတခိၣ်န့ၣ်အခီၣ်ထံးန့ၣ်, ခဲန့ၣ်ခါန့ၣ်နီၤ အဝဲသ့ၣ်ပာ်လိာ်ကွဲမနုၤဒ်လဲၣ်န့ၣ်နီၤ ပာ်လိာ်ကွဲဝဲဒၣ်ပှၤခးဝဲဒၣ် ဒ်သိးနိၣ်စံၤဘူ ဘုသးဘူ တၢ်သ့ၣ်တဖၣ်န့ၣ်မးနီၤ. ဖဲန့ၣ်ခါန့ၣ် အဝဲသ့ၣ်ဆီလီၤဝဲဒၣ်ဘူတဘူ ဘျီဒီးလၢအခီၣ်ထံးန့ၣ်နီၤ ဆီလီၤဝဲဒၣ်ဒီးလီၤလ့ချံမနုၤဒီဒူၣ်, လီၤလ့ချံဒီး ပတဲဒိးမ့မ့ၢ်တဂၤအတိၢ် 10 ဒီးတဂၤအတိၢ် 10, ပှၤလၢအခးဘၣ်နိၣ်စံၤဘူ, ပှၤလၢအခးမ့ၢ်တဘၣ်ဘၣ်နိၣ်စံၤဘူ, ပှၤလၢအခးဘၣ် ပှၤလၢအတခးဘၣ်န့ၣ်မး ပကတဲဒ်သိးခးမ့ၢ်ဘၣ်တဂၤန့ၣ် ကယဲၢ်လီၤလ့ချံဘ့ၣ် အဝဲသ့ၣ်ဆီလီၤဝဲဒၣ်ဖဲ တၢၢ်တတၢၢ်န့ၣ် အခီၣ်ထံးန့ၣ် န့ၢ်ဘၣ်ဝဲဒၣ်ခဲလၢာ်လီၤမးနီၤ. တၢ်ဃိသးန့ၣ်ဒီး တၢ်တနံၤန့ၣ်နီၤ ဖါတံၢ်ဒံၣ်န့ၣ် လိာ်ကွဲတွဲဝဲဒၣ်ဒီးပှၤတဂၤက့, ပှၤတဂၤန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖိခွါဆံး, ဖိခွါဆံးန့ၣ် အိၣ်ဒီးအကၠီတဂၤက့, အဝဲသ့ၣ်ခံဂၤန့ၣ် ကွၢ်လိာ်သး 5 နံၣ်, ဖဲန့ၣ်ခါန့ၣ်ဒီးပှၤဝဲဒၣ် ဖိခွါဆံးန့ၣ် ခးဝဲဒၣ်ဘူတဘူန့ၣ်နီၤ, ခးဝဲဒၣ်တဂၤလၢချံကွၢ်လီၤ. တၢ်မၤဝဲဒၣ်ဘၢၣ်စၢၤဒုးအိၣ်တစဲးက့နီၤ, ကွဲးလီၤဝဲဒၣ်ဒီးစံတဘိ, ပှၤလၢကခးတၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ဖဲစံတဘိန့ၣ်ဘျီဒီး ကဘၣ်ခးဝဲဒၣ်ဘူတဘူန့ၣ်နီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်ဖိခွါဆံးန့ၣ် ခးဝဲဒၣ်ဘူတဘူန့ၣ်, ခးတဂၤသၢထံၣ်မးနီၤ, မ့ၢ်ဘၣ်သၢထံၣ်လၢာ်န့ၣ်န့ၢ်, မ့ၢ်တဘၣ်သၢထံၣ်လၢာ်ဘၣ်န့ၣ်တန့ၢ်ဘၣ်. ဖဲန့ၣ်ခါန့ၣ်မးဒီး ပှၤဖိခွါဆံးန့ၣ် ခးဝဲဒၣ်စွံ, အတၢ်တပျၢ်ပီ, ခးဝဲဒၣ်စွံ, အတၢ်တပျၢ်ပီ, မ့ၢ်လီၤဒီး ခးထီၣ်ဝဲဒၣ်လၢခံတထံၣ်မးဒီး အတၢ်သီၣ်သၢထၢလၢ်ဒီး ဝါ, ပှၤဖိဒံဖိသၣ်လၢဃၣ်ဃၢၤသ့ၣ်တဖၣ်န့ၣ် တဲဝဲဒၣ်ဝါနၤလၢ ဖိခွါဆံးခးဘၣ်လံ, ဖိခွါဆံးခးဘၣ်လံ, သၢထံၣ်န့ၣ်ခးဘၣ်ဝဲဒၣ်တထံၣ်, ကဲကဲကဲ ဖါတံၢ်ဒံၣ် ဘၣ်ဂ့ၤနၤလီၤ ဘၣ်ဂ့ၤနၤလီၤ ဖါတံၢ်ဒံၣ်. ဖဲန့ၣ်ခါန့ၣ်မးဒီး ဖါတံၢ်ဒံၣ်နာ်က့ ပှၤမ့ၢ်အဟဲဘၣ်လၢအတၢ်လၢ်တနီၤက့အသ့ၣ် အဝဲခးချံကွၢ်န့ၣ် ဘျၢဂ့ၤမးနၤဧၢ. ဖဲန့ၣ်ခါဒီး အဝဲဖံးဒီးဝဲဒၣ်ချံကွၢ်ဒီး အဝဲခးဝဲဒၣ်ဃံ, အတၢ်ဘၣ်သီၣ်သၢထၢ, ခးဒီးလၢခံတထံၣ်ဒီးဃံ, အတၢ်ဘၣ်သၢထၢ, ခးဒီးသၢထံၣ်တထံၣ်ဒီး အတၢ်ဘၣ်ဒီးဝဲဒၣ်ထၢ, ပှၤ အတမုၣ်တကိးလၢဃၣ်ဃၢၤသ့ၣ်တဖၣ်န့ၣ် ဒဲစုဂဲၤကရံၣ်ပၣ်ကဝ့ၤဝ့ၢ် ဖါတံၢ်ဒံၣ်ခးဘၣ်သၢထံၣ်ဒဲးလီၤ, ဖါတံၢ်ဒံၣ်ခးဘၣ်သၢထံၣ်ဒဲးလီၤ. ဖဲန့ၣ်ခါန့ၣ် တၢ်တဘျီညါဒုး ဖါတံၢ်ဒံၣ်နၢၤလံ ဘၣ်ဃီန့ၣ်, ဖါတံၢ်ဒံၣ်နၢၤလီၤဒီးလၢအကလဲၤဟံးလီၤလ့ချံဘျီန့ၣ်နီၤ, ပှၤဖိခွါဆံးန့ၣ်တဲဝဲဒၣ် ဖါတံၢ်ဒံၣ်, နဘၣ်မၤလံၣ်အီၣ်ဆၣ်နီတစဲးတက့ၢ်. ဒီးယမၤလံၣ်အီၣ်ဆၣ်ဒီး ယဲလဲၣ်နၤဖိခွါဆံး, နအိၣ်စံတဘၣ်ဒီး, ယတဲနၤန့ၣ် နကဘၣ်ယီၢ်စံဒီးအံၤ နခးနအိၣ်စံတဘၣ်, ဒီးတဘၣ်ဒီးယဲလဲၣ် နယီၢ်ယဲန့ၣ် ယယီၢ်လီၤစံယဲန့ၣ်လီၤဒီး နတဲလၢယခးတဘၣ်ဘၣ်န့ၢ်ဝဲလဲၣ်. တသ့နီတစဲးဘၣ်, တသ့နီတစဲးဘၣ်, အဝဲဒၣ်နဟံးန့ၢ်နီတစဲးဘၣ်, ဒီးယဟံးတန့ၢ်ဘၣ်မနုၤလဲၣ်. ဒီးနအိၣ်စံတဘၣ်ဒီး နအီၣ်ဃုာ်စံဒီး လီၢ်ကၢၤနယီၢ်စံတဘၣ်ဘၣ် နခးဘၣ်သၢထံၣ်ဒဲးလီၤ ယဲန့ၣ်န့ၢ်ဝဲလဲၣ်. န့ၢ်တန့ၢ်ယဟံးလီၤနၤ. ဖဲန့ၣ်ခါန့ၣ် ယတဲနၤဟံးနီတစဲးတဂ့ၤနီၤ. ဖါတံၢ်ဒံၣ်အီၤဒီးလဲၤလၢကဟံးန့ၢ်လီၤလ့ချံဒီး ဖိခွါဆံးန့ၣ် ဆီၣ်ဝဲဒၣ်အသးနါပှၢ်လီၤဒီး အကစၢ်လီၤဃံၤပူၤနၤ. ဘျီဒီးအဝဲကွၢ်ဃီၤဝဲဒၣ်ဖိခွါဆံးမဲာ်, ဖိခွါဆံး, နမၤယဲန့ၣ်သ့ဝဲလဲၣ်. မၤယဲန့ၣ်တသ့ဘၣ်လီၤ. ယမၤယဲန့ၣ် နအဲၣ်ဒိးမၤယဲလီၤဧါ. နအဲၣ်ဒိးထိယၤန့ၣ် နထိဒ်သိး နထိယၤမ့ၢ်ဘူၣ် ယက့ၤတဲပၠးလၢကကၠီဧါ. ပှၢ်နၤ ဖါတံၢ်ဒံၣ်အီၤဒုဒီး ပှံၢ်ထီၣ်တၢ်က့နၤ. ဖိခွါဆံး, ဖိခွါဆံး, ယခးဘၣ်သၢထံၣ်လၢာ်လီၤ, နတလိၣ်မၤနၢၤအီၣ်ယၤယဲန့ၣ်ဘၣ်နဟူဧါ. ယမၤနၢၤအီၣ်နၤသ့ဘၣ်လီၤ, နအဲၣ်ဒိးမၤယၤမနုၤဒုလီၤ. ဖဲန့ၣ်ခါန့ၣ်မးဒီး ဖါတံၢ်ဒံၣ်အီၤပှံၢ်ထီၣ်တၢ်ဘျီဒီး ဖါတံၢ်ဒံၣ်တဲဝဲ, နအဲၣ်ဒိးထံၣ်ဘၣ်သးလၢယမၤနၤတၢ်တမံၤမံၤန့ၣ် ဒီးနမၤမ့ၢ်ဘူၣ်မၤသ့. ဖါတံၢ်ဒံၣ်ပှံၢ်ထီၣ်တၢ်ဘျီဒီး ဖါတံၢ်ဒံၣ်သဲးမးဖိခွါဆံးမဲာ်သၣ်ဒီး စုခိၣ်သၣ်န့ၣ်ထးကလၤဒံး လီၤဃံၤပူၤလီၤဒီး အဝဲဟီၣ်ကိးပသူန့ၣ် နကက့ၤတဲပၠးလၢကကၠီဝဲ, ကက့ၤတဲပၠးလၢကကၠီ ယကမၢကကၠီထိကၢ်အံၤနၤနဝါ, က့ၤတဲနဝါ, ပခးတၢ်ဘၣ်တီတီလီၤဒီး ဖဲန့ၣ်ခါန့ၣ်မးဒီး ပှၤဖိခွါစဲးက့ၤစံၣ်တခီခီဟီၣ်တခီခီက့ၤဝဲဒၣ်လၢအကၠီအိၣ်န့ၣ်, မ့မ့ၢ်လၢဖါတံၢ်ဒံၣ်အီၤဒီးထၢထီၣ်လီၤလၢချံပဲနုာ်လၢထၢၣ်ပူၤလံဒီး မ့ၢ်ဘျီဒီး ဖိခွါစဲးတဲဝဲဒၣ်ဖိဒံဖိသၣ်လၢဟးဃၢၤသ့ၣ်တဖၣ်န့ၣ်, ဒီးယခးတၢ်ဒီးအဘၣ် ယအိၣ်စံဒီးအဘၣ်သုထံၣ်လီၤတမ့ၢ်ဧါတကိးသ့ၣ်, ဒီးယထံၣ် လၢဖိခွါစဲးတဂၤန့ၣ် ဘၣ်မနုၤဃိ အဝဲသးတမံလဲၣ် စဲးအဘၣ်က့ဘၣ်, ဒ်အဝဲက့ၤကိးအကၠီလံနကမၤကၢလီၤဖါတံၢ်ဒံၣ်, ဒီးမၤဘၣ်နီတမံၤဝဲလဲၣ် အကၠီမ့ၢ်ဟဲဒီးပဘၣ်တဲပၠးအီၤတၢ်ဂ့ၢ်တၢ်ကျိၤယါ ပမၤတီတီဒီး ပနၢၤဒီးပနၢၤဆူယိယိသးသးလီၤဒီး တမ့ၢ်ပလံၣ်အီၤဆၣ်နီတမံၤဒီး ပှၤဖဲအဝဲသ့ၣ်တဲတကိးဒၣ်ယဲန့ၣ်ခါန့ၣ်နၤ လၢမန့ၣ် ဖိခွါစဲးဟဲကိးအကၠီလံနီၤ, အကၠီန့ၣ်မံၤဝဲဒၣ်လၢဖိခွါဒိၣ်, ဒ်သိးတၢ်တဲတပူအံၤအီၤဒီး ပှၤတဲပၠးယၤမံၤယဲန့ၣ်ဒီး ယယုၢ်ကဲန့ၣ်လီၤမးနီၤ, ဘၣ်သ့ၣ်သ့ၣ်ဒီး ယသ့ၣ်ညါလီၤ နီၢ်ကီၢ်ကီၢ်ဒီး ပှၤမံၤလၢဖိခွါဒိၣ်ဖိခွါစဲးသ့ၣ်အိၣ်, တၢ်မုၢ်ခီဒီး တမ့ၢ်ယတဲသုဂ့ၢ်သုကျိၤဝဲနီၤ, ယတဲဖဲပှၤတဲပၠးယၤတၢ်မံၤတၢ်သၣ်သ့ၣ်တဖၣ်အံၤလီၤ, တၢ်ဃိသးန့ၣ်ဒီး တကၠိဘျီန့ၣ်နီၤ ဖိခွါစဲးဟဲကိးဝဲဒၣ်အကၠီဖိခွါဒိၣ်, ဖိခွါဒိၣ်အီၤဒီး ကအိၣ်ဝဲဒၣ် 12 နံၣ်လံ, မ့မ့ၢ်လၢအဒ့ဖိ အဝဲဒၣ်ဖိခွါဆံးအီၤဒုန့ၣ် ကအိၣ်ဝဲဒၣ်ဖဲ 7 နံၣ်တဖးဃီဒီးဖါတံၢ်ဒံၣ်န့ၣ်, အစုလိၤအီၤဒီးဟဲကၠီၤဒီးလၢဃဲၤတဘ့ၣ်ဒီး, ဖဲန့ၣ်ခါန့ၣ်မးဒီး ပှၤအဝဲဟဲဂီၤဘျီဒီး အဒ့ဖိဖိခွါဆံးန့ၣ်တဲဝဲဒၣ်, ကၠီ, အံၤဖါတံၢ်ဒံၣ်ထိယၤလီၤ, ဖါတံၢ်ဒံၣ်ထိယၤအံၤ ခးလီၤလၢချံဒီး အအိၣ်စံတဘၣ်ဘၣ်, ယတဲဘျီ အဝဲထိပသီယမဲာ်သၣ်ညီထီၣ်တလိၣ်လံလၢၤဘၣ်အံၤ. ဖဲန့ၣ်ခါန့ၣ်မးဒီး ဖိခွါဒိၣ်န့ၣ်တဲဝဲဒၣ် ဖါတံၢ်ဒံၣ်, ဘၣ်လီၤနဘၣ်ထိယဒ့ဖိန့ၣ်, ဒီးယထိအီၤဒုတမ့ၢ်ကဘၣ် တၢ်ခးလီၤလၢဒီး ခးတီထီၣ်စုအံၤ ယခးဒီးယခးဘၣ်လံ, အဝဲတဲလၢယယီၢ်စံတဘၣ်ဘၣ်, အံၤနမ့ၢ်တနာ်ဘၣ် နစးကွၢ်ဖိသၣ်သ့ၣ်တဖၣ်အံၤ အဝဲသ့ၣ်သ့ၣ်ညါခဲလၢာ်ဒီး ယယီၢ်စံဘၣ် ယခးဘၣ်သၢထံၣ်လၢာ်လီၤ. နတၢ်တဲအသံတဂ့ၤ, နတၢ်တဲအသံတဂ့ၤ, ဒ်သိးနထိယဒ့ဖိဒု ယၤနာ်ဂ့ၢ် ယကထိကါခါအံၤနၤလီၤ. ဖဲဘၣ်န့ၣ်ခါန့ၣ်ဒု ဖါတံၢ်ဒံၣ်န့ၣ်တဲဝဲဒၣ်, ဒီးနမၤယဲန့ၣ်န့ၢ်ဝဲလဲၣ်, နနီၢ်ဒိးန့ၢ်ပှၤဒံးဒီး, နီၢ်ဒိၣ်နီၢ်ဆံးတသ့ဘၣ်, နထိယဒ့ဖိဒု ယၤနာ်ဂ့ၢ် ယကယါနၤက့လီၤ. ဖဲဘၣ်န့ၣ်ခါန့ၣ်ဒီး အဝဲကဟဲဃီၤလၢဖါတံၢ်ဒံၣ်အိၣ်ဘျီဒီး ဖါတံၢ်ဒံၣ်နာ်ဂ့ၢ် ဖ့ၣ်ထီၣ်လီၤလ့နီၤ, လီၤလ့လိၤဒုအိၣ်ဒီးလၢၢ်သၣ်တဖျၢၣ်ကကနးနးလီၤ. ဝဲဒု နတဘၣ်ထိယၤဘၣ်နီၤ, နထိယၤဒု ယကခးနၤဒီးချံကွၢ်က့လီၤ. နီၢ်လၢနကခးယၤဒီးချံကွၢ်. ဖဲဘၣ်န့ၣ်ခါဒီး အဝဲဒၣ်ဖိခွါဒိၣ်နာ်ဂ့ၢ် ထုးထီၣ်ဝဲဒၣ်ဃဲၤလၢအဟဲကၠီၤဝဲတဘ့ၣ်န့ၣ်, ကဲ, မ့ၢ်တဲတီတီဒု နကဟ့ၣ်လီၤက့ၤယဒ့ဖိလၢာ်မ့ၢ်နတဟ့ၣ်ဘၣ်လဲၣ်, နမ့ၢ်တဟ့ၣ်ဘၣ် ယကကျီနၤလၢဃဲၤလီၤ. ဝ့ၢ်, ဖဲန့ၣ်ခါန့ၣ်ဒီး တၢ်ဖိသၣ်မ့ၢ်လိာ်ကွဲကဒဲကဒဲ ပှံၢ်ထီၣ်လိာ်သးဘျီဒု လိၤလၢနီၢ်က့ကျီ တီၢ်လၢနီၢ်က့ လိၤလၢဃဲၤကကျီလၢဃဲၤလီၤယါ. တၢ်မၤအီၤဒု ဖါတံၢ်ဒံၣ်အီၤဒု တၢ်အဝဲမၤယိယိသးသးအဝဲနၢၤလီၤဒီး ဖါတံၢ်ဒံၣ်တဲ ယတဟ့ၣ်ဂ့ၤလၢာ်နီတစဲးဘၣ်, နတလိၣ်ထိယၤက့ဘၣ်, နတလိၣ်ကျီယၤလၢဃဲၤက့ဘၣ်, ဝဲဒု နမ့ၢ်ဟဲဒု ယကခးနၤလၢချံကွၢ်က့လီၤ. ဝဲန့ၣ်ဒု နဟဲမ့ၢ်ဘူၣ်ဟဲ, လီၢ်ခၢၣ်န့ၣ်ဃ့ဘူၣ်ယၤန့ၣ်, ဖဲန့ၣ်ခါဒီး အဝဲတဂၤတယာ်ထီၣ်ဃဲၤလၢတၢ်ဖးဖီဒီး ဟဲစံၣ်ဃီၤဝဲဒၣ်န့ၣ်, ဟဲစံၣ်ဘျီဒီး ဖါတံၢ်ဒံၣ်အီၤဒု ဆိကမိၣ်ဝဲဒၣ် ပှၤတဂၤအံၤဒု ယမ့ၢ်တခးအီၤဘၣ်ဒု ကကျီယၤဒီးဃဲၤနၤဝဲဒု, ဘျီဒီးဖါတံၢ်ဒံၣ်န့ၣ်တဲဝဲဒၣ် ဖိခွါဒိၣ်, ဟဲတက့ၢ်နီၤ, နဟဲဒု ယကခးနၤ, ဝဲဖ့ၣ်ထီၣ်ဃာ်လီၤလ့ချံပပၢၤယလီၤ, ဖ့ၣ်ထီၣ်ဃာ်လီၤလ့ပပၢၤလီၤ, ဟဲတက့ၢ် နဟဲဒု ယကယါနၤ, နယါမ့ၢ်ဘူၣ်ယါဒု, ဝဲဟဲဃီၤဟဲဃီၤဟဲဃီၤ ဘူးထီၣ်ဘူးထီၣ်ဘျီဒီး ပှၤဖါတံၢ်ဒံၣ်နာ်ဂ့ၢ်ဒု တၢ်ဒု ယမ့ၢ်တခးဘၣ်ဒု ပှၤတဂၤအံၤကကျီယၤဒီးဃဲၤနၤ, ဖဲဘၣ်န့ၣ်ခါဒီး အဝဲဟဲဃီၤဟဲဃီၤ ဖါတံၢ်ဒံၣ်တဲ ဟဲတဂ့ၤ, ဟဲတဂ့ၤ နဟဲယကခးနၤ, နခးမ့ၢ်ဘူၣ်ခးသု ဖဲဘၣ်န့ၣ်ခါဒီး အဝဲဟဲဘူးထီၣ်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 ဒု ပှၤဖါတံၢ်ဒံၣ်မ့ၢ်တခးဘၣ်ဒု ကကျီလၢဃဲၤနၤ, ဖဲန့ၣ်ခါဒီး ဖါတံၢ်ဒံၣ်သဲးမၤဆွံလီၤဒ် ဘၣ်တီတီ အမဲာ်သၣ်ချံန့ၣ် ထးကလၤထံၣ် မ့ၢ်အတၢ်န့ၣ်ဘျီညါသ့ၣ်ညါဘၣ် အသွံၣ်ဟဲလီၤညီဒီး, ဖဲန့ၣ်ခါဒီး ဖိခွါဒိၣ်နာ်ဂ့ၢ်ဟီၣ်ဝဲဒၣ်န့ၣ်, ဖါတံၢ်ဒံၣ်ခးယၤလၢချံကွၢ်, ဖါတံၢ်ဒံၣ်ခးယၤ, ယကက့ၤတဲပၠးလၢယပၢ်, ယကက့ၤတဲပၠးလၢယပၢ်, ဒ်ပှၤဖိခွါဆံးက့ၤဟီ ပက့ၤတဲပၠးလၢပပၢ်ဟီ. ဖဲန့ၣ်ခါဒီး ဒီပုၢ်ဝဲၢ်ခံဂၤန့ၣ် ကွဲထီၣ်သးဘျီဒီးက့ၤဝဲဒၣ်လၢအပၢ်အိၣ်န့ၣ်နီၤ, မ့မ့ၢ်လီၤဒီး ဖါတံၢ်ဒံၣ်နာ်ဂ့ၢ် ဝံထီၣ်ထၢၣ်ဘျီဒီး ဟဲက့ၤလၢအကစၢ်ဒၢးက့ၤ ဟဲက့ၤလၢ ဒီးတုၤတထံၣ်ဃီန့ၣ်နၤ ပှၤပီတုၤက့လီၤနၤ, ဖိခွါဒိၣ်ဖိခွါဆံးဒီးအပၢ်ဟဲတုၤက့လီၤ, မ့ၢ်လီၤဒီးဟဲကိးပၠးလၢတဝီသးပှၢ်ဒီးတဝီခိၣ်တဝီနၢ်သ့ၣ်မနၤဒီကြ့ၢ်, ဟဲတုၤလၢဖါတံၢ်စီထံအဒၢး တၢ်တနံၤအံၤဒီးဖါတံၢ်စီထံတအိၣ်ဘၣ်, ဖါတံၢ်စီထံအီၤဘၣ်လၢအဝဲလဲၤဃုခးတၢ်, အအိၣ်ဝဲဒၣ်လၢအမါ မုၢ်ဂၤနီၢ်အဲၣ်မူန့ၣ်, ဖဲန့ၣ်ခါန့ၣ်မးဒီး ပှၤဖိခွါဒိၣ်ဖိခွါဆံးအပၢ်န့ၣ်ဟဲကိးဝဲဒၣ်, ဖါတံၢ်စီထံ နီၢ်အဲၣ်မူ သုတအိၣ်လၢဒၢးနီတဂၤယၤ, ဒီးအိၣ်ဝဲ, ဖဲဘၣ်န့ၣ်ခါန့ၣ် ဟဲတုၤဘျီန့ၣ်ဒီးကွၢ်ဝဲဒၣ်ဒီး ပှၤမုၢ်ဂၤအဲၣ်မူန့ၣ် ကွၢ်ဝဲဒၣ်ဖိခွါဒိၣ်ဒီးဖိခွါဆံးခံဂၤန့ၣ်, အမဲာ်သၣ်ချံညီထီၣ်တဂၤ, မ့မ့ၢ်လၢဖိခွါဒိၣ်တဂၤန့ၣ် အမဲာ်သၣ်ချံသွံၣ်လီၤပၠး ပှၤဘိၣ်တံၢ်န့ၢ်အီၤဒီးကးခိ ဒီးတၢ်က့ၤကၠူၣ်တၢ်က့ၤညၣ်, ဖဲဘၣ်န့ၣ်ခါန့ၣ်မးဒီး ဖိခွါဒိၣ်ဖိခွါဆံးအပၢ်န့ၣ်တဲထီၣ်ဝဲဒၣ်အံၤ, နထံၣ်ဧါအံၤ, နဖိခွါဖါတံၢ်ဒံၣ်န့ၣ်အံၤ အထိယဖိခွါလၢအဆံးတဂၤအံၤက့ၤ, မ့ၢ်ဝံၤဘျီဒ်န့ၣ်ဒီး အခးပၠးယဖိခွါလၢအဒိၣ်တဂၤအံၤမဲာ်သၣ်ချံအံၤ ဘျီၣ်လံ ဘၣ်ဒီးတထံၣ်ကျဲလၢၤဘၣ်. ဖဲဘၣ်န့ၣ်ခါန့ၣ်မးဒီး ဖါတံၢ်ဒံၣ်န့ၣ်တဲဝဲဒၣ် တံၤဧၢ, ယတထိနဖိခွါဘၣ်, ယတခးနဖိခွါဘၣ်, ဒီးနတခးယလီၤ ပှၤဟဲက့ၤတဲလီၤဒီးအံၤ. ဖဲဘၣ်န့ၣ်ခါန့ၣ်မးဒီး ပှၤ အမိၢ်န့ၣ်စံးဝဲဒၣ်န့ၣ် ဖိခွါဖးဒံၣ်ဒံၣ်, နထိဖိခွါဆံးဧါ, နခးဖိခွါဒိၣ်ဒီးလီၤလ့ဧါ. ဖဲန့ၣ်ခါန့ၣ်မးဒီး ဖးဒံၣ်ဒံၣ်န့ၣ်တဲဝဲဒၣ်မိၢ်, တမ့ၢ်ယအဲၣ်ဒိးခးအီၤတမ့ၢ်ဘၣ်, တမ့ၢ်ယအဲၣ်ဒိးထိအီၤတမ့ၢ်ဘၣ်, တၢ်ပပၢ်လိာ်ကွဲဒီးအဝဲ ယခးတၢ်န့ၢ်လံ အဝဲတဲလၢ ယအိၣ်စံတဘၣ်ဘၣ်. မ့ၢ်ဘျီဒီးအဝဲဟဲမၤယၤဆဲးဒူအသးဘျီဒီး အဝဲတဲလၢနကမၤယၤမနုၤဘျီဒီး ယဲယပှၢ်တၢ်ယထိဝဲအမဲာ်သၣ်န့ၣ်, ယထိအီၤဘျီဒုန့ၣ်ဒီး အဝဲသးတမုာ်ဘၣ်, အဝဲက့ၤကိးလၢအကၠီ, ဟဲက့ၤကိးလၢအကၠီဘျီဒီး အကၠီတဂၤန့ၣ် ဟဲနာ်ဂ့ၢ်ကကျီယၤဒီးဃဲၤရုၢ်ရုၢ်လီၤ. တၢ်မၤယတဲအီၤ ဟဲတဂ့ၤ ဟဲတဂ့ၤ အဝဲကဟဲဒီး မ့ၢ်ဘျီဒီး ယမ့ၢ်တခးအီၤဘၣ်ဒီး အကကျီယၤလၢဃဲၤ, တၢ်ဃိသးန့ၣ် ယခးမ့ၢ်မိၢ်, ဟ့ၣ်အ့ၣ် ဖိခွါဧၢ နမၤယဲယဲန့ၣ်ဘၣ်လဲၣ်, နမၤယဲန့ၣ်ဘၣ်လဲၣ်. နဒိၣ်ထီၣ်အံၤ ယတသိၣ်နၤလၢဟးမၤနၢၤအီၣ်နတမုၢ်တကိးယဲယဲန့ၣ်ဘၣ်, ဘၣ်မနုၤဃိနမၤယဲယဲန့ၣ်လဲၣ်. ဖဲဘၣ်န့ၣ်ခါန့ၣ်မးဒီး ပှၤတဝီသးပှၢ်န့ၣ်တဲထီၣ်ဝဲဒၣ် ဒိၣ်ဖုပှၢ်ဖိခွါ ဒိၣ်ဖိခွါစံးပၢ်ဧၢ, ဒီးဖိသၣ်လီၤယၤနီၤ, လိာ်ကွဲကဒဲကဒဲဒီး မၤတဘၣ်ဝဲယၤ, တၢ်ကဲထီၣ်သးယဲယဲအံၤဒီး တၢ်ဖိသၣ်အလုၢ်အလၢ်သကဲးပဝးဒုး အါတက့ၢ်ဒီးလိာ်ကွဲဝဲဒၣ်ဒီး ဖ့ကတိၤမၤလီၤသးလီၤ. အဃိသတးန့ၣ်ဒီး မ့ၢ်ဘၣ်တဲဒီးလၢ ဝဲဒၣ်ဖးဒံၣ်ဒံၣ်တဲဝဲဒၣ်ဒီး နဖိခွါလၢအဒိၣ်တဂၤအံၤဒီး ကဟဲကျီဝဲဒၣ်အီၤလၢဃဲၤဒီး အီၤနာ်ဂ့ၢ်ဒီး အဝဲဘၣ်ဒီသဒၢလီၤအကစၢ်သးက့ၤ, အဝဲမ့ၢ်တခးနဖိခွါဘၣ်ဒီး အဝဲဘၣ်တူၢ်ဝဲဒၣ်န့ၣ် နဖိခွါကကျီအီၤဒီးဃဲၤဒီး ဘၣ်သ့ၣ်သ့ၣ်န့ၣ်ကတုၤလၢတၢ်သံညါ, မ့ၢ်ဘၣ်တဲဒီးတီဒီး တၢ်တကျါအံၤဒုး ပကတဲမၤဒ်သိး အဝဲ တလ့ၤတပျၢ်ဘၣ်လီၤမုၢ်. ဖဲန့ၣ်ခါန့ၣ်မးဒီး ပှၤဖိခွါဒိၣ်ဖိခွါဆံးအပၢ်န့ၣ်တဲဝဲဒၣ် အါ သ့ဝဲလဲၣ် တဝီသးပှၢ်သ့ဝဲလဲၣ်, နမၤယဲအံၤသ့ဝဲလဲၣ်. အံၤ မ့မ့ၢ်လၢအမဲာ်သၣ်ထီၣ်လၢထီၣ်လါတဂၤအံၤ ယဖိခွါဆံးဒုးယတတဲဘၣ်, လ့ၣ်တဂၤအံၤလၢမဲာ်သၣ်ချံဘျီၣ်အပတီၢ်ညါဒီး ယတူၢ်လိာ်တသ့ဝဲလဲၣ်, နတဲလၢ ဝဲဒၣ်တလ့ၤတပျၢ်ဘၣ်ယဲယဲဒုး အါ ယတူၢ်လိာ်တသ့နီတစဲးဘၣ်. ဒီးတူၢ်လိာ်တသ့ဘၣ်န့ၣ် မၤဘၣ်စၢၤဝဲလဲၣ်. နမၤတဘၣ်ဘၣ်တသ့ဘၣ်ဝဲဒုး တမ့ၢ်ဘၣ်, ဒ်သိးဝဲဒၣ် ဖးဒံၣ်ဒံၣ်တဲဝဲဒၣ်ဒုးတမ့ၢ်ဘၣ်. ဒီးမ့တမ့ၢ်ဘၣ်န့ၣ် အိၣ်ခိး ယကကိးစးဝဲဒၣ်လၢဖိဒံဖိသၣ်လၢဂဲၤလိာ်ကွဲဃုာ်ဒီး အသုသ့ၣ်တပူၤဃီသ့ၣ်တဖၣ်န့ၣ်ထံၣ်. ဖဲဘၣ်န့ၣ်ခါန့ၣ်မးဒီး တဝီသးပှၢ်မၢလီၤဝဲဒၣ်ဖိသၣ်ခွါခိၣ်လၢ အဝဲဒၣ် လဲၤကိးဝဲဒၣ်ဖိသၣ်လၢလိာ်ကွဲဃုာ်သ့ၣ်တဖၣ်န့ၣ်, ဖဲန့ၣ်ခါဒီးဖိသၣ်သ့ၣ်တဖၣ်န့ၣ်ဟဲတုၤဘျီဒီး ဖိသၣ်သ့ၣ်တဖၣ်န့ၣ်တဲဝဲဒၣ်အပိၢ်စၢ်န့ၣ် ဟဲထီၣ်ဝဲဒၣ်ဒ်သိးသိး အတၢ်စံးဆၢန့ၣ် ဟဲထီၣ်ဝဲဒၣ်ဒ်သိးသိးဒီး ဖးဒံၣ်ဒံၣ်တဲက့ၢ်လီၤ. မ့ၢ်ဝံၤလီၤဒီး တဝီသးပှၢ်န့ၣ်တဲဝဲဒၣ် ကဲ တဝီသးပှၢ်ဧၢ, ကဲ ဝဲဒၣ်ဖိခွါဒိၣ်ဖိခွါဆံးပၢ်ဧၢနီၤ, ဖိသၣ်သ့ၣ်တဖၣ်သ့ၣ်တဲဝဲဒၣ်ဒ်န့ၣ်လီၤ. ပမ့ၢ်ဘၣ်ကွၢ်ဒုး ဖးဒံၣ်ဒံၣ်ဒုးတၢ်ကမၣ်တအိၣ်ဘၣ်, တၢ်အဝဲနာ်ဂ့ၢ်ဘၣ်ဒီသဒၢလီၤအသးက့ၢ်, အမ့ၢ်တဒီသဒၢလီၤအသးဘၣ်ဒီး အိၣ်နဖိခွါကကျီအီၤဒီးဃဲၤန့ၣ်, တၢ်ဃိသးန့ၣ်ဒီး အဝဲနာ်ဂ့ၢ်ဘၣ်တြီသဒၢလီၤအသးက့ၢ်. အါ တသ့ဘၣ်, ယတူၢ်လိာ်တသ့နီတစဲးဘၣ်, တဝီသးပှၢ် နကွၢ်လၢမိၤဆိစီထံန့ၣ် ဒီတခွါဒီပုၢ်ဝဲၢ်လၢနၤအဃိသးန့ၣ်ဒီး နအဲၣ်ဒိးအိၣ်ဃူလၢ နဒ့ဖိတပၤဒီး ယတူၢ်လိာ်တသ့နီတစဲးဘၣ်. ဖဲန့ၣ်ခါန့ၣ်မးဒီး ပှၤနၤငဲၤငါလီၤသး ယၤငဲၤငါလီၤသးဘျီဒီး ပှၤမ့မ့ၢ်လၢ အဝဲဒၣ်ဖါတံၢ်စီထံအီၤဟဲက့ၤလံနၤ, လၢဖံဘၣ်ခိၣ်လိၤဝဲဟဲက့ၤယီၤဒီးထိးမံၤဖးကြၤတံၢ်တဒု, ဟဲက့ၤလၢဟံၣ်မဲာ်ညါဒီး နၢ်ဟူဝဲဒၣ်လၢတၢ်လီၢ်တၢ်သီၣ်ပၢလၢပၢ်လၢ်ပၢလၢပၢ်လၢ်ဘျီဒုန့ၣ်ဒီး ပှၤတဲတထံၣ်ယၤတဲထံၣ် ပှၤတဲထံၣ်လီၤဒီး အဝဲမၤသးအဝဲနၢ်ဟူဝဲအဖိခွါဂ့ၢ်ကျိၤတၢ်ကဲထီၣ်သးက့ၢ်လီၤနၤဧၢ. ဖဲန့ၣ်ခါန့ၣ်ဒီး အဝဲဟဲက့ၤတုၤလၢဒီးကလးဒ်လီၤဒီး အဝဲကၠီအုးလီၤဝဲဒၣ်ထိးမံၤတဒုန့ၣ် ပအူလီၤဘျီ. ဖဲန့ၣ်ခါန့ၣ်မးဒီး အဝဲထီၣ်ဝဲဒၣ်ဃဲၤပၢ်ဝါလၢယီၢ်ဒ့လိၤတဘ့ၣ်လီၤဒီး ကွၢ်ဝဲဒၣ်ဖိခွါဒိၣ်ဖိခွါဆံးအပၢ်မဲာ်န့ၣ်, ကဲ တၢ်ဂ့ၢ်ဝဲဝဲအံၤဒုနီၤ, နသးတမုာ်န့ၣ် နအဲၣ်ဒိးမၤကဲလဲၣ်, နအဲၣ်ဒိးယါတခီတဂၤယါန့ၣ်နီၤ, ကျီဒီးဃဲၤန့ၣ် ခးလိာ်သးဒီးပဲပျိၢ်တခီတဂၤသ့ၣ်န့ၣ်, ဆဲးလိာ်သးလၢဒီတခီတဂၤန့ၣ်ယ့ၣ်, ဆဲးလိာ်သးလၢဒီတဂၤတထံၣ်သ့ၣ်န့ၣ်လီၤ, နဘှါ. ဖဲန့ၣ်ခါန့ၣ်မးဒီး ပှၤဖိခွါဒိၣ်ဖိခွါဆံးအပၢ်န့ၣ်ကွၢ်ဝဲဒၣ် အ့ဟ့ၣ်, တၢ်အံၤဒုး အဆ့ၣ်န့ၣ်တဂ့ၤလၢၤဘၣ်နၤ, ပှၤဒွးတကဲလၢၤဘၣ်ဝဲဒုး. ဖဲန့ၣ်ခါန့ၣ်မးဒီး မ့မ့ၢ်ယဲန့ၣ်ဒီး ယတမၤတၢ်နီတမံၤလၢၤဘၣ်ယၤ မ့ၢ်ယဲန့ၣ်, နတမၤတၢ်ယဲန့ၣ်ဘၣ်ဒီး တဂ့ၤဒီးက့ၢ်ဘၣ်. တဝီသးပှၢ်န့ၣ်တဲထီၣ်ဝဲဒၣ် ကဲကဲကဲ ဝဲဒၣ်စီထံ, မ့ၢ်ဝံၤလီၤဒီး နီၢ်အဲၣ်မူ, နသုဒီးဖိခွါဒီးတလံၤတပျၢ်ဒီးကဲထီၣ်သးယဲယၤ ဘၣ်ဒိဆါလၢဝဲတဂၤဒီး တၢ်ဃိသးန့ၣ်ဒီးအံၤ နသုအီၤဒုဒီးဘၣ်ဟ့ၣ်လီၤဝဲဒၣ်တသံၣ်ပှ့ၤတသီပှ့ၤလၢဖိခွါဒိၣ်ဖိခွါဆံးအပၢ်အိၣ်ယၤနီၤ, မ့ၢ်သုမၤကဲဧါယဲန့ၣ်, မၤကဲလီၤ တဘၣ်တၢ်နီတမံၤဘၣ်. ဖဲဝဲန့ၣ်ခါဒုနီၤ မ့မ့ၢ်လၢဖိခွါဒိၣ်ဖိခွါဆံးအပၢ်ဒုနီၤ ပှၤတၢ်ဝဲထံၣ်ဝဲဒၣ် မိၤဆိဖါတံၢ်စီထံစုလိၤအိၣ်ဒီးဃဲၤပၢ်ဝါတဘ့ၣ်ဘျီဒီး ပှၤနၤ အဖိခွါခးပၢၢ်လၢချံကွၢ်န့ၣ် ကိညၢ်ဒဲး အပၢ်မ့ၢ်ကျီပၢၢ်ဒီးဃဲၤဒုကမၣ်ကၠီ, တၢ်ဃိသးန့ၣ်ဒီး အဝဲပျံၤတၢ်ဘျီဒီး တဲဝဲဒၣ်တဝီသးပှၢ်န့ၣ်, အၢယၤ မ့ၢ်ယဲန့ၣ်ဒီး ပကသးမံကဲလီၤယၤ တဘၣ်နီတမံၤဘၣ် ပကသူၣ်မုာ်သးမုာ်ကဲလီၤ တဘၣ်တၢ်နီတမံၤလၢၤဘၣ်ယၤ မ့ၢ်ယဲ. ဖဲန့ၣ်ခါန့ၣ်ဘျီဒုဒီး ပှၤ တဝီသးပှၢ်န့ၣ်တဲထီၣ်ဝဲဒၣ် ကဲကဲကဲ, အဝဲဒၣ်သုစူးဂၤပဲာ်ဆၣ်မ့ၢ်ဘျီဒီး သုလဲၤဟ့ၣ်လီၤတသံၣ်တသီပှ့ၤယၤနီၤ, တၢ်ဂ့ၢ်တၢ်ကျိၤဒုးပာ်ဝံၤဖဲဖဲအံၤ. ဖဲန့ၣ်ခါဘျီန့ၣ်နီၤ နၤက့ၤယၤက့ၤက့ၤဝဲဒၣ်လၢာ်ကၠီပျီနၤ, မ့မ့ၢ်လၢအဝဲဒၣ်ဖိခွါဒိၣ်ဖိခွါဆံးအပၢ်ဒုးသးတမုာ်ဘၣ်, မၤတၢ်ဝဲပှၤဝဲ, ယမ့ၢ်ချုးကဒါအီၤတဘျီမး ဆိကမိၣ်ဝဲဒၣ်လၢသးအိၣ်န့ၣ်, ဖဲန့ၣ်ဘျီဒီးက့ၤဝဲဒၣ်လၢအဒၢးန့ၣ်, ပှၤနၤ က့ၤဝဲဒၣ်လၢအဒၢးဘျီန့ၣ်ဒီး မ့မ့ၢ်လၢဖးဒံဒံၣ်အီၤဒီး ဟးက့ၤထီၣ်လၢဒၢးဘျီဒီး အမိၢ်န့ၣ်ဒုးအီၣ်ဝဲဒၣ်အမ့ၤန့ၣ်, အမိၢ်ဒုးအီၣ်အမ့ၤဘျီဒုဒီး ဖါတံၢ်စီထံန့ၣ်တဲဝဲဒၣ် ကဲ တၢ်မုၢ်ပှၢ် အဝဲဒၣ်နဒုးအီၣ်နဖိခွါမ့ၤမ့ၢ်ဝံၤဘျီဒုန့ၣ်ဒီး နဲ နလဲၤမၤဂ့ၤထီၣ်တဒုန့ၣ် ဟဲက့ၤယီၤဝဲနၤထီၣ်တဒုလံ. ယကမၤဒၣ်ဝဲ. ပှၤနၤ အဝဲဒုးအီၣ်အဖိခွါဖးဒံဒံၣ်မ့ၤဝံၤဘျီဒီး စံၣ်လီၤလၢဒီးကီၢ်လၤဒ့ဘျီဒီး လဲၤမၤဝဲဒၣ်ထီၣ်တဒုန့ၣ်နီၤ ကဘၣ်ကါလီၤထီၣ်ဝဲ. ဒ်သိးတၢ်မိၤဆိဖါတံၢ်စီထံန့ၣ် လဲၤဃုခးတၢ်မ့ၢ်ဝံၤန့ၣ် ဟဲက့ၤပာ်လီၤန့ၢ်အမါန့ၣ် အမါမၤဝဲဒၣ်ခဲလၢာ်လီၤ. ဖဲန့ၣ်အခါ အမါမၤလီၤထီၣ်တဒုန့ၣ်အခါန့ၣ်နီၤ ပှၤဖါတံၢ်စီထံန့ၣ် ကွၢ်ဝဲဒၣ်အဖိခွါဖးဒံဒံၣ်န့ၣ်, ဖိခွါ, ပှၤနစုသၣ်ပျ့ၤရၤလဲၣ်, ဒီးဘၣ်လီၤပာ်, ဒီးပှၤတဂၤဟဲစံၣ်လၢနအိၣ်ဒီးနခးန့ၣ် ဘၣ်ပျီလၢအမဲာ်တၢ်ချံဒံးဖိခွါ နတၢ်အံၤပျ့ၤတ့ၢ်ဒီး, နဒုးဘၣ်ဒီးနမ့ၢ်ဒိၣ်ထီၣ်ဒီး ပၢ်ကဒုးကဲနၤမိၤဆိတထံၣ်ဧါ, မ့ၢ်ယၤပၢ်နတဲဒၣ်န့ၣ်, တမ့ၢ်ပှၤပၢ်ကွၢ်လၢအဝဲဒၣ် နစုသၣ်ဒီးဖးတီညါနၤ, မ့ၢ်ဘျီဒီးနထိဒီး အဝဲဒၣ်ဖိခွါဆံးဒီးမဲာ်သၣ်ထီၣ်လါလီၤတက့ၢ်, ပှၤနၤနစုသၣ်ဒီး တမ့ၢ်ကလီကလးဘၣ်နၤ, မ့ၢ်ကွၢ်လၢနထိဖိဒၣ်ဖိခွါဆံးဒုးနၤ နမ့ၢ်ကဲပှၤထိဖိဒုးကနၤနၤ, တၢ်မၤခီဒီးမ့ၢ်ကွၢ်လီၤလၢနခးဝဲဒၣ်ဖိခွါဒိၣ်မဲာ်သၣ်ဒီး ချံကွၢ်ဒီး ပှၤတဂၤဟဲစံၣ် နီတဂၤနခးတဘၣ်လၢအမိၢ်ပှၢ် နလဲၤခးဘၣ်ပျါလၢမဲာ်သၣ်ချံတီတီဒံး, နစုသၣ်ဒုးကနၤနၤ ဝဲဒုးနမ့ၢ်ဒိၣ်အီၤဒီး ပၢ်ကဒုးကဲနၤမိၤဆိက့နၤ နဝဲတနၢ်မ့ၢ်အိၣ်အီၤဒုး ဖဲန့ၣ်ခါန့ၣ်မးဒီး အမါမုၢ်ဂၤအဲၣ်မူန့ၣ်သီၣ်ထီၣ်ဝဲဒၣ်, တၢ်သးပှၢ်, နဟးသိၣ်နဒံၣ်နဖိကဲအံၤနီၤ နဘၣ်သိၣ်နဒံၣ်နဖိလၢဃၣ်ဃၢၤအီၤဒုးနတသိၣ်ဘၣ် နလဲၤသိၣ်နဟးဆီၣ်ထွဲထီၣ် နဟးဟ့ၣ်ဂံၢ်ဘါနဖိခွါကဲန့ၣ်တဂ့ၤ နဟါ. ယတဲအီၤလၢအဝဲသးမ့ၢ်အိၣ်လီၤအံၤ တမ့ၢ်လၢယဆီၣ်ထွဲတမ့ၢ်ဘၣ်. ဖိခွါ ပၢ်ကတဲနၤလၢလၢအံၤ နဟါ. တဲမးပၢ်. တၢ်လၢအ့ၣ်လိာ်သးန့ၣ်တဂ့ၤဘၣ် ဖိခွါ. ဒီးဘၣ်လီၤပၢ်တဂ့ၤ. အဝဲဒၣ်ယမ့ၢ်တယါအီၤဘၣ် အဝဲသ့ၣ်ကယါယၤဒီး မ့ၢ်ယၤ စုမ့ၢ်ချ့တဂၤဒီး အီၣ်ဘၣ်ဝဲလီၤသု တၢ်ဃိသတးန့ၣ် ယပၢၢ်ဝဲ. အတဂ့ၤဘၣ်ဖိခွါ အတဂ့ၤဘၣ်. နသ့ၣ်ညါလၢပှၤကဟဲထိနၤယ့ၤ နသ့ၣ်ညါလၢပှၤကကျီနၤလၢဃဲ နစံၣ်ဝံၤဧါ. ပမ့ၢ်စံၣ်ဘျီဒီး ပှၤဆိကမိၣ်လၢပပျံၤတၢ် ပှၤမ့ၢ်ကိးပလၢမ့ၢ်ပစး ပှၤမ့ၢ်ကိးပလၢအဆီၣ်မး ပှၤမ့ၢ်ကိးပလၢတၢ်လီၤမိၢ်ကနၣ်မုာ်ဝဲလဲၣ်. တမ့ၢ်ဘၣ်ဖိခွါ ပၢ်ကတဲပျးနၤအဒိ နၤန့ၣ်နီၤ နကလဲၤခးဝဲဒၣ်ဘီသိၣ်တဒုလီၤ. နမ့ၢ်ကဲမိၤဆိန့ၣ် နကခးဝဲဒၣ်ဘီသိၣ်တဒု. ဘၣ်ဆၣ်န့ၣ် တဘျီတခီၣ်တၢ်လၢဘီသိၣ်န့ၣ် တၢ်ကူၣ်လဲၢ်မး, နကခးအီၤနီၤ နခးတချုးလၢၤဘၣ် မ့ၢ်အိၣ်ဘူးဘူးလၢနၤ နခးမ့ၢ်တချုးဘၣ်န့ၣ် နကမၤကဲလီၤ. ဒီးဘၣ်စံၣ်ဧါ. တၢ်ဃိသတးန့ၣ် ပၢ်တဲနၤယဲၢ်လီၤ. ပှၤတဂၤန့ၣ်ကဟဲထိနၤ ပှၤတဂၤန့ၣ်ကဟဲကျီနၤလၢဃဲ နစံၣ်မး. ပၢ်ယမ့ၢ်စံၣ်လီၤဒီး ယဘၣ်ယိၣ်လၢပှၤကကိးယၤလၢတၢ်လီၤမိၢ်ယဲၢ်. ပၢ်ကဟ့ၣ်နၤအဒိဒ်သိး ပၢ်တဲနၤမုၢ် ဘီသိၣ်န့ၣ်ဟဲဘူးလီၤနၤတလၢ နခးမ့ၢ်တချုးဘၣ်န့ၣ် နဘၣ်စံၣ်လီၤယၤ. စံၣ်စံၣ်စံၣ် တုၤလၢအဝဲဃုနၤမ့ၢ်တဘၣ်လၢၤဘၣ်ဘျီန့ၣ်မးဒီး နက့ၤလူၤကဒါအီၤမး. ကကလီၤခီလီၤ နတဲတၢ်ပိၢ်စၢ်န့ၣ်. ယၤ ပၢ်ကတဲပျးနၤကနၣ်မ့ၢ်ထံ, တုၤလၢနစံၣ်ဘျီဒုန့ၣ်ဒီး အဟးဃုနၤမ့ၢ်တဘၣ်ဘျီဒီး နက့ၤလူၤကဒါအီၤန့ၣ် ထဲန့ၣ်မးဒီး နခးအီၤကဘၣ်ယၤ နက့ၤကူၣ်ခးကဒါအီၤကဲန့ၣ်. ဖဲမ့ၢ်ကဲန့ၣ် ပၢ်နအဲၣ်ဒိးတဲယၤလၢပှၤခံဂၤန့ၣ် ကဟဲထိယၤခါန့ၣ် ယဘၣ်စံၣ်, ပှၤတဂၤန့ၣ်ကကျီလၢယၤလၢဃဲၤခါန့ၣ် ယဘၣ်စံၣ်, ယစံၣ်မ့ၢ်မးဒီး လၢခံယဘၣ်က့ၤကူၣ်ခးကဒါအီၤဒီး ချံကွၢ်ကဲန့ၣ်ဟီဧါ. ဖဲန့ၣ်ခါန့ၣ်မးဒီး အမိၢ်န့ၣ်သီၣ်ထီၣ်ဝဲဒၣ် တၢ်သးပှၢ်, နဟးတဲ နဟးသိၣ်နဖိမ့ၢ်တဘၣ်န့ၣ်သိၣ်တဂ့ၤ, နသိၣ်တၢ်န့ၣ်လီၤဃာ်လၢနဖိန့ၣ်ကဟးက့ၤကူၣ်သံဒၣ်လဲာ်လဲာ်လီၤ, နဟးသိၣ်ကြီတၢ်လဲာ်လဲာ်. သိၣ်ကြီဝဲလဲၣ်, ယဲဒၣ်နာ်က့ ယကဲမိၤဆိဘျီဒီး ယသိၣ်ဝဲဒၣ်လၢမိၤဆိတၢ်ဖံးတၢ်မၤန့ၣ်, ဟးသိၣ်အီၤကဲန့ၣ် ဟးသိၣ်အီၤကဲန့ၣ်တဂ့ၤ. ဖဲန့ၣ်ခါန့ၣ်မးဒီး အမိၢ်မုၢ်ဂၤအဲၣ်မူန့ၣ်တဲဝဲဒၣ်, ဖးဒံဒံၣ်, ဘၣ်လဲၣ်မိၢ်, လၢခံန့ၣ် ဟးအ့ၣ်လိာ်သးလၢတဝီပူၤနီတစဲးတဂ့ၤ. နမ့ၢ်အ့ၣ်လိာ်သးလၢတဝီပူၤန့ၣ်နီၤ, နဟးက့ၤလၢဒၢးန့ၣ် ယတဒုးအီၣ်နၤမ့ၤနီတစဲးဘၣ်. ပှၤဖးဒံဒံၣ်ဆိကမိၣ်ထီၣ်ဝဲဒၣ်ကဲန့ၣ်ဘျီဒီး အမိၢ်, နမ့ၢ်တဒုးအီၣ်ယၤမ့ၤဘၣ် ယဖုဖၢလီၤဘဲ ယကိးတကဲဝဲလဲၣ်. နကိးမ့ၢ်တကဲဘၣ်ဒီး ဟးအ့ၣ်လိာ်သးလၢတဝီပူၤလဲၣ်တဂ့ၤယၤ. မိၢ်, မ့ၢ်ကဲန့ၣ် ယတအ့ၣ်လိာ်သးလၢပှၤကညီလၢၤဘၣ်နီၤ, ယတအ့ၣ်လိာ်သးလၢပှၤလၢၤဘၣ်. မိၢ်, ဖဲန့ၣ်ခါန့ၣ်မးဒီး ပှၤ ပကတဲမးဒီးအိၣ်ပှ့ၤဒီးဖဲန့ၣ်တနွံခံနွံ, တနွံခံနွံဘျီဒုန့ၣ်နီၤ, ပှၤဝဲဒၣ်နးသရၣ်တဂၤန့ၣ်ဟဲဒီးလံနီၤ, နးကဒီးတဂၤန့ၣ်, နးကဒီးတဂၤန့ၣ်ဟဲညါဒီးတၢ်သူၣ်ဒိၣ်သးဖျိးဘျီဒီး ပှၤတဝီဖိသ့ၣ်မနုၤဒုဒီး အဲၣ်ဒိးသ့ၣ်ညါဝဲဒၣ်က့နီၤ, မ့ၢ်ဘၣ်ဒီးမနုၤဒု ဘၣ်ဒီးမနုၤဒီးဟဲဝဲဒၣ်ဒီဒူၣ်န့ၣ်, တုၤလၢနးကဒီးတဂၤန့ၣ်ဟဲတုၤဝဲဒၣ်လၢမိၤဆိဖါတံၢ်စီထံဒီးမုၢ်ဂၤ နီၢ်အဲၣ်မူ အဝဲဒၣ်ဖးဒံဒံၣ်ဒီးအူဘျီန့ၣ်နီၤ, တဲဝဲဒၣ်ဖါတံၢ်စီထံန့ၣ်, ဖါတံၢ်စီထံ, တဘျီညါအံၤဒုတန့ၢ်လၢၤဘၣ်, ယကဘၣ်မၤလီၤ, ယကဘၣ်ဒွးကွၢ်နဖိခွါတဂၤအဂ့ၢ်အကျိၤလီၤ. အအံၤ ဒ်သိးယတဲသုန့ၣ်နီၤ, ခါခါအံၤန့ၣ် အဝဲဟဲအိၣ်ဒၣ်အံၤ တၢ်တၢ်အဃိဒ်လီၤ ပှဲၤထီၣ်နွံနံၤဒ်လီၤအံၤ, တၢ်ဂ့ၢ်တၢ်အၢတၢ်သီန့ၣ် ကဲထီၣ်သးလံ. တၢ်ဃိသတးန့ၣ် ယကဒွးဝဲဒၣ်တၢ်တဘျီညါဒုလီၢ်ခံကတၢၢ်လီၤ. ယမ့ၢ်တဲသု သုဘၣ်ပာ်တီၢ်ဂ့ၤဖိသၣ်တဂၤဒု သုဘၣ်ပာ်တီၢ်ဂ့ၤလီၤ. ယမ့ၢ်တဲသုလၢဒုးအိၣ်ဖဲတဝီပူၤတဂ့ၤဒု သုတဘၣ်ဒုးအိၣ်လၢၤဘၣ်လီၤ. ဖဲဘၣ်န့ၣ်ခါဒီးပှၤ အဝဲဒၣ် ဖါတံၢ်စီထံအီၤဒုတတဲတၢ်နီတမံၤက့ဘၣ်. တကၠိဘျီန့ၣ်နီၤ နးသရၣ်တဂၤန့ၣ်နီၤ လၢအထၢၣ်ပူၤအိၣ်တဖျၢၣ်န့ၣ် ဟဲကၠီၤဝဲဒၣ်ဒီးဆီဖါကိၢ်ကိၤတဘ့ၣ် ကၢတံၢ်ဃာ်ဝဲဒၣ်အခီၣ်သ့ၣ်မနၤကကနးနးဘျီဒုန့ၣ်နီၤ အဝဲပာ်ထီၣ်ဝဲဒၣ်ဆီဖါကိၢ်ကိၤတဘ့ၣ်န့ၣ်လၢအခိၣ်သၣ်ခံဘျီဒီး ဆီဖါကိၢ်ကိၤတဘ့ၣ်န့ၣ် ကိးဝဲဒၣ်ကီးကီးကီး ကီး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  မ့မ့ၢ်လၢနးသရၣ်တဂၤန့ၣ်ဒီး ပှၤထုကဖၣ်သၣ်ကမဲာ်ဒၣ်ပဒိးပဒ့ၣ်တၢ်မနုၤဒ်လဲၣ်သ့ၣ်ညါဘၣ် မုၢ်ဟဲသၣ်ညၣ်အုၣ်ထံအံသၣ်ဆိကမိၣ် မုၢ်ဟဲသၣ်ညၣ်အုၣ်ထံအံသၣ်ဆိကမိၣ် ဝဲပဒိးပဒ့ၣ်ထုကဖၣ်သၣ်ကမဲာ်ဒၣ်လဲၤလိၤက့လီၤနၤ ထုကဖၣ်ထုကဖၣ်ထုကဖၣ်ထီၣ်တၢ်စဲး ဖုဘျီဒုန့ၣ်နီၤ အဝဲကိးဝဲဒၣ်ဆီဖါကိၢ်ကိၤတဘ့ၣ်န့ၣ်အကိာ်န့ၣ် ကိးဝဲဒၣ်ဆီဖါကိၢ်ကိၤတဘ့ၣ်န့ၣ်အကိာ်ဘျီဒီး ဒိးလီၤဝဲဒၣ်အသွံၣ်လၢခွးတခွးပူၤ နၢ်ကဒီးတဂၤန့ၣ် ဒိးလီၤဝဲဒၣ်လၢခွးပူၤဘျီဒုန့ၣ်ဒီး ပှၤန့ၢ်ဝဲဒၣ်သွံၣ်တခွးန့ၣ်ဘျီဒီး ဆီဖါကိၢ်ကိၤတဘ့ၣ်န့ၣ်သံတဟူးတဂဲၤဘၣ်ဘျီန့ၣ် အဝဲမၤန့ၢ် အဝဲထီၣ်လီၤဝဲဒၣ်အစုနၢခံဘိလၢ အဝဲဒၣ်ဆီသွံၣ်ခွးတခွးန့ၣ်ပူၤလီၤန့ၣ်နီၤ အဝဲဒွးထီၣ်ဝဲဒၣ်လၢအပျ့ၤလိၤန့ၣ်နီၤ ဒွဲၣ်ထီၣ်ဝဲဒၣ်လၢအပျ့ၤလိၤ ဒွဲၣ်ထီၣ်ဝဲဒၣ်လၢအပျ့ၤလိၤဘျီဒုန့ၣ်ဒီး ပှၤထုကဖၣ်ထီၣ်သၣ်ကမဲာ်ဒၣ်တထံၣ်ဃီန့ၣ်နီၤ ပှၤမၤတၢ်ဒ်သိး အဝဲဟဲတနီၤထီၣ်နၤဧၢ အဝဲဟဲတနီၤထီၣ် တုၤဘျီဒုန့ၣ်ဒီး ပှၤအဝဲတဲဝဲဒၣ်ဖါတံၢ်စီထံန့ၣ် ဖါတံၢ်စီထံ နဖိခွါဖါဒ့ဒံၣ်တဂၤအံၤန့ၣ် စးထီၣ်တၢ်တနံၤညါအံၤဒုး ဒုးအိၣ်လၢတဝီပူၤနီတကဲးတက့ၢ်. ပှၤတဂၤအံၤမ့ၢ်အိၣ်လၢတဝီပူၤဒီး တၢ်အၢတၢ်သီကကဲထီၣ်အါန့ၢ်အလီၢ်ဒံးလီၤ. ဖဲန့ၣ်ခါန့ၣ်မးဒီး ဖါတံၢ်စီထံန့ၣ် ပှံထီၣ်တၢ်နၤဧၢ, နကဒီးအံၤ နဃးဃ့ဧါနၤအံၤ, ဖါတံၢ်စီထံတကၢထီၣ်ခံဘျီဒီး ဖါတံၢ်စီထံဟဲစံၣ်ရီၤ ဖါတံၢ်စီထံထူဝဲဒၣ်နကဒီးတဂၤန့ၣ် သးနီၢ်ပှၢ်န့ၣ်တၢ်အုး, အတၢ်လီၤတဲာ်မးလၢကီၢ်လၤဒ့န့ၣ် ကိးမးသၢအၢ လၢအံၤအံၤ, ဒီးမၤသးဒ်လဲၣ်နကဒီး, နတဲမုၢ်ဟီဒုလၢ မနုၤဒုမနုၤဒု, နအံၤပနာ်အီၣ်နၤအံၤအါတလၢလံနဟါ, ယကွၢ်ဝဲဒၣ်လၢ ယမိၢ်ယပၢ်စိၤလၢညါခါလီၤ ယမိၢ်ယပၢ်နာ်အီၣ်နၤန့ၣ် တၢ်ဃိသးန့ၣ် ပနာ်အီၣ်နၤတုၤလၢခါအံၤ, အအံၤနၤ တၢ်ကမၣ်တအိၣ်နီတမံၤမံၤ တၢ်ကမူးတအိၣ်နီတမံၤမံၤ နဟဲဆဲးထီၣ်နသးန့ၣ် အံၤနဒွးဘၣ်လံဧါ နဘၣ်ဒီးယခီၣ်ညါသးန့ၣ်, ဖဲန့ၣ်ခါန့ၣ်မးဒီး ပှၤနကဒီးတဂၤန့ၣ် ပှံရၢဘျီဒီး တဲထီၣ်ဝဲဒၣ်, နၤဒုနတကနၣ်စၢၤကလုၢ်ဘၣ်, မုၢ်တနံၤန့ၣ် နသုဒီမါဝၤခံဂၤအံၤ ကဘၣ်သံဆူၣ်သံကၠီၤနဟါ, အိၣ်လီၢ်ကလီၤတဲာ်လၢဒိးကလၤဒ်လံန့ၣ် နမိၢ်သးဃါဆၢဒံးဧါ ယကလဲၤလီၤလီၤဒု, ဖဲန့ၣ်ခါန့ၣ် နကဒီးတဂၤန့ၣ် တကၢထီၣ်ခံစံၣ်မးသၢတူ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 လီၤမၢ်ပ့ၤ, ပှၤနၤ မ့မ့ၢ်လၢဖါတံၢ်စီထံအဂီၢ်ဒုး ကွၢ်ဝဲဒၣ်တမ့ၢ်တၢ်နီတမံၤဘၣ်နီၤ, တၢ်မၤခီဒုးမ့မ့ၢ်လၢပှၤတဝီဖိလၢအနာ်အီၣ်ဝဲဒၣ် နးသရၣ်တဂၤန့ၣ်အဂီၢ်ဒုး ဝဲဒုးတၢ်ကမၣ်ဒုးကလီၤလၢပတဝီပူၤလီၤ, ပှၤလၢအနာ်အီၣ်ဝဲဒၣ်နကဒီးသ့ၣ်တဖၣ်န့ၣ်ဒီးက့ၤပျးဝဲဒၣ်နကဒီးခံလၢာ်ကၠီပျီ, အိၣ်တီၢ်က့ၤဒၣ်ပှၤမုၢ်လံၤမုၢ်ပှၢ်လၢအိၣ်ဒီးအဒံၣ်အဖိလၢကဘၣ်တဖးဃီဒ်သိးဖါဒံဒံၣ်သ့ၣ်တဖၣ်န့ၣ် တမၤဘူးဝဲဒၣ် အတက့ၤပျးဝဲဒၣ်နကဒီးတဂၤန့ၣ်ခံနီတဂၤဘၣ် နးသရၣ်တဂၤန့ၣ်, အိၣ်တီၢ်ဝဲဒၣ်ဒီးဖါတံၢ်စီထံဒီးမုၢ်ဂၤနီၢ်အဲၣ်မူခံဂၤန့ၣ်လီၤ. ဒီမုၢ်ပှၢ်ဧၢ, တမံၤဂ့ၤတမံၤဂ့ၤဒုး, ပမ့ၢ်ကွၢ်တၢ်ကဲထီၣ်သးတခါအံၤဒုး တမ့ၢ်ဖါဒံဒံၣ်တၢ်ကမၣ်နီတကဲးကဲးဘၣ်, ကဲဝဲဒၣ်ဖိခွါဒိၣ်ဖိခွါစံးတၢ်ကမၣ်လီၤယၤ, တၢ်ဒ်သိး ဖိခွါဒိၣ်န့ၣ် နဖိခွါမ့ၢ်တခးဒီးလီၤလ့ဘၣ်န့ၣ် အဝဲကဟဲကျီနဖိခွါလၢဃဲၤဒီး, အံၤနတဲလၢဖါဒံဒံၣ်တၢ်ကမၣ်တဘၣ်ဝဲလဲၣ်, ဝဲဒၣ်နာ်က့ ပဒံၣ်ပဖိနာ်က့ ပှၤမ့ၢ်မၤပတၢ်အံၤန့ၣ် ပကွၢ်မုာ်ကၠိဝဲလဲၣ်, တၢ်ဃိသးန့ၣ်ဒုး ဒ်သိးဝဲဒၣ်တဝီသးပှၢ်တဲဝဲဒၣ်န့ၣ် အဝဲတြီတဒၢလီၤအကစၢ်သးဒုး အကြၢးအဘၣ်လီၤ, တၢ်ဃိသးန့ၣ် တဘၣ်သူၣ်ဆံးသးဆံးတဂ့ၤနဟါ, ဝဲဒၣ်ဒုးပအိၣ်လၢနပူၤလီၤ. ဖဲဘၣ်န့ၣ်ခါန့ၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤ ယကဲန့ၣ်မ့ၢ်ဝံၤဘျီဒီးက့ၤဝဲဒၣ်တဂၤလၢဆံၣ်တဂၤလၢဃီန့ၣ်နီၤ အိၣ်ဒီးဝဲဒၣ်ဖဲန့ၣ်တသီခံသီတနွံဘျီန့ၣ်နီၤ, ပှၤဖိသၣ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ တဟဲလိာ်ကွဲဒီးဖါဒံဒံၣ်နီတဂၤဂၤလၢၤဘၣ်. ဖါဒံဒံၣ်မ့ၢ်လဲၤလၢတဝီပူၤ ပှၤဖိသၣ်တဖၣ်န့ၣ် မ့ၢ်ထံၣ်ထီၣ်ဖါဒံဒံၣ်န့ၣ်နီၤ စံၣ်ဝဲဒၣ်လၢာ်ကၠီပျီ. ဖါဒံဒံၣ်တဲဝဲဒၣ်ဒီး တကိးသ့ၣ်ဧၢ ယအဲၣ်ဒိးလိာ်ကွဲလၢသုက့ဒီး ပှၤတကနၣ်ဃုာ်ဖါဒံဒံၣ်နီတဂၤတဂၤဘၣ် ပှၤစံၣ်သဒၣ်ဝဲဒၣ်လၢာ်ကၠီပျီ. ဘၣ်မနုၤဃိပှၤစံၣ်လဲၣ်န့ၣ်နီၤ တၢ်ဒ်သိးဖိဒံဖိသၣ်လၢတဖးဃီဒ်သိးဖါဒံဒံၣ်သ့ၣ်တဖၣ်န့ၣ်နီၤ အမိၢ်အပၢ်သိၣ်ဃာ်အီၤမး ပှၤတဂၤန့ၣ် မ့ၢ်ဟဲလိာ်ကွဲလၢသုန့ၣ် တူၢ်လိာ်နီတကဲးကဲးတဂ့ၤ. မ့ၢ်ဝံၤလီၤဒီးသုနာ်က့ လဲၤလိာ်ကွဲဒီးဖါဒံဒံၣ်နီတဂၤတဂ့ၤ. ပှၤနၤ တၢ်ဃိသးန့ၣ်ဒီး ပှၤတလိာ်ကွဲဝဲဒၣ်ဒီးဖါဒံဒံၣ်နီတဂၤလၢၤဘၣ်ဒီးလၢဖါဒံဒံၣ်န့ၣ်နီၤ မုၢ်ပၢၢ်ထီၣ်ဂီၤဂီၤဒီးဘၣ်အိၣ်ဖဲဒီးဘၣ်လိာ်ကွဲတဂၤ, မ့ၢ်ဝံၤလီၤဒီးဟါဟါဒီးဘၣ်အိၣ်လၢဒီးဘၣ်လိာ်ကွဲတဂၤနီၤ. ယံာ်ထီၣ်ယံာ်ထီၣ်ဘျီလဲၤလၢအိၣ်တနံၤဘျီန့ၣ်နီၤ မုၢ်ဟါလီၤဘျီဒီးအပၢ်န့ၣ်လဲၤလၢပှၢ်ပူၤဟးက့ၤထံၣ်အီၤဘျီဒီး အမိၢ်ဒီးဖီအီၣ်တ့ၤအီၣ်တၢ်ဃဲဃဲဃဲန့ၣ်နီၤ ဖါတံၢ်စီထံန့ၣ်တဲဝဲဒၣ်, ဖဲလဲၣ်နၤဖိခွါဧၢ, တၢ်တနံၤညါအံၤဒီး အဝဲနမဲာ်သၣ်တဘ့ၣ်အံၤစဲးလိာ်သးတကဲမးလၢ ပှၤဖိပှၤမါပှၤတၢ်အဲၣ်တီမုၣ်ပာ်တီၢ်ပှၤညီလဲၣ်နၤ ဖိခွါဘၣ်ဒီးမနုၤလဲၣ်နၤ. ဒီးပၢ်တဂၤ နကွၢ်စါထံၣ်မး တၢ်အံၤမ့ၢ်အဘၣ်ဒံးဧါ. ယလဲၤလၢတဝီပူၤ ယကလိာ်ကွဲဒီးယတမုၣ်တကိးသ့ၣ်တဖၣ်န့ၣ်အီၤဒီး ပှၤတအဲၣ်နီတဂၤဂၤ, မ့ၢ်လီၤဒီးပှၤထံၣ်ယၤဒီးပှၤစံၣ် ပှၤထံၣ်ယၤဒီးပှၤစံၣ်အဃိသတးန့ၣ် ယကတူၢ်ဘၣ်ဒ်လဲၣ်ပၢ်ဧၢ. ဖိခွါ တၢ်သ့ၣ်တဖၣ်အံၤဒုး မၤတဘၣ်က့ဘၣ်နၤဖိခွါဧၢ. တမံၤဂ့ၤတမံၤဂ့ၤဒုး ဖိခွါ, ပၢ်ကစးနၤတၢ်တမံၤမး, ဒီးစးမးပၢ်. အံၤနလိာ်ကွဲနတမုၣ်တကိးတအိၣ်လၢၤဘၣ်န့ၣ် နတလိၣ်သးဆံးဘၣ်. မ့ၢ်ကဲန့ၣ် ခဲမုၢ်ဆ့ၣ်ပၢ်မ့ၢ်လဲၤလၢပှၢ်ပူၤန့ၣ် နကလဲၤပျးပၢ်ခံက့ဧါ. ဖဲန့ၣ်ခါန့ၣ်မးဒီး ဖါဒ့ဒုန့ၣ် အမဲာ်သၣ်ဟဲထီၣ်ဘၣ်နံၤထီၣ်ဝဲဒၣ်ကမှံကမှံလီၤဒီး သူၣ်ခုသးခုန့ၣ်, ပၢ်, နတဲတပှၢ်တၢၢ်လၢအပၢ်, တဲတပှၢ်တၢၢ်လီၤ, ခဲမုၢ်ဆ့ၣ်န့ၣ် ပၢ်ကလဲၤကိးနၤလၢပှၢ်ပူၤ, ပၢ်, မ့ၢ်ကဲန့ၣ် ယကလဲၤပျးနခံ, တၢ်ဘျုးလီၤပၢ်ဧၢ, ဝဲဒၣ်တၢ်ဘျုးဖးဒိၣ်ကံနီၤ. ကဲနီၤ အဝဲအံၤမ့ၢ်ဝဲဒၣ် အပၢ်ကဲမိၤဆိ အဖိကဲပှၤထိနီၤ, အဝဲဒၣ်ဖါတံၢ်စီထံတဂၤ အတၢ်အိၣ်မူစးထီၣ်အသးနီၤ, အဃိသတးန့ၣ်မ့ၢ်ဝဲဒၣ်အကူာ်တၢ, အဃိသတးန့ၣ်ဒီးတမံၤဂ့ၤတမံၤဂ့ၤဒုနီၤ အကူာ်ခံန့ၣ်နီၤ ကမၤကဒီးအသးယဲယဲလဲၣ်န့ၣ် ဝံသးစူၤအိၣ်ခိးကနၣ်လၢအကူာ်ခံနီၤ, အဝဲဒၣ်မ့ၢ်ဝဲဒၣ်အပၢ်ကဲမိၤဆိအဖိကဲပှၤထိဒုနီၤ အကူာ်တၢဒု ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲဝံသးစူၤအိၣ်ခိးကနၣ်လၢအကူာ်ခံနီၤ, တမံၤတမံၤဒုအကူာ်ခံဒုကမၤအသးယဲလဲၣ်န့ၣ်နီၤ အိၣ်ခိးကနၣ်နီၤ, အဃိသတးန့ၣ်ဒီးတမံၤတမံၤဂ့ၤဒ်သိးကဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤနီၤ မ်သုကမၤန့ၢ်အီၣ်ကဲကိးဂၤဒဲး တၢ်ဘျုးဖးဒိၣ်.